ကဲဂီၤလၢအဂ့ၤ Halloween နံၤလၢအဂ့ၤ နၤလၢအဂ့ၤ ပှၤဒိကနၣ်တၢ်ဖိကိးနံၤနီၢ်ဂၤဒဲးနီၤ, တနံၤညါတိၢ်နီၣ်သး Karen လၢပျၢၤသီဘျီလံ, ဒီပုၢ်ဒီဝဲၢ်မုၢ်ဂၤဖါတံၢ် ဖံဖံဖုဖုကိးနံၤနီၢ်ဂၤဒဲးနီၤ, တနံၤညါန့ၣ် Karen လၢပျၢၤကတဲသုဘၣ်ဃးလၢတၢ်အူတၢ်ပီထီဒုၣ်ထီဒါလိာ်သးတဖျၢၣ်နီၤ, တၢ်အူတၢ်ပီထီဒုၣ်ထီဒါလိာ်သးဒ်အံၤအခိၣ်တီန့ၣ် ပှၤကညီတၢ်အူတၢ်ပီသရၣ်ဒီး ပယီၤတၢ်အူတၢ်ပီသရၣ်နီၤ, ဘၣ်မနုၤဃိ ပှၤကညီဒီးပယီၤတၢ်အူတၢ်ပီသရၣ်အံၤ ထီဒါလိာ်သးဒ်လဲၣ်န့ၣ် ပကတဲဝဲဂ့ၢ်ကျိၤတတီၤ ဘၣ်တတီၤဆီဘၣ်တဆီမးနီၤ, အဃိန့ၣ် တၢ်မံၤမံၤဂ့ၤ ပတမၤယံာ်မၤနီၢ်သးလၢၤဘၣ်နီၤ, ကလဲၤကနၣ်ဝဲလၢတၢ်တဲတဘျီဖိ, ပှၤတၢ်တဲဝဲလၢညါတဘျီနီၤ, တၢ်ဆၢကတီၢ်ဒုးဖးယံာ်ဖိလံနၤတဲဝဲ တဝီဖးဒိၣ်အိၣ်ဝဲတဖျၢၣ်နီၤ, ပှၤတဝီဖးဒိၣ်လၢဒုးလီၤဘီလီၤမုၢ်လီၤ တဲဝဲနီၤ, တလၢၤတအိၣ်က့ၤ, ပှၤကညီတအိၣ်က့ၤ, ပယီၤတအိၣ်က့ၤ, ကီၤလၤတအိၣ်က့ၤနီၤ, ပှၤကညီဒုးစိစိလီၤနီၤ, နာ်သက့ဒ်န့ၣ်နီၤ အိၣ်ဝဲဒၣ်လၢ ပယီၤဒိၣ်စိအတၢ်ပၢလီၤမးနီၤ, သနာ်က့န့ၣ်နၤ တဝီဖျၢၣ်န့ၣ်ပူၤန့ၣ်နၤ အိၣ်ဒီးသရၣ်တၢ်အူတၢ်ပီဖးဒိၣ်တဂၤနီၤ, သရၣ်တၢ်အူတၢ်ပီဖးဒိၣ်တဂၤန့ၣ်နီၤ, ဘၣ်တၢ်ကိးအမံၤလၢ ဖိကၠံ, ဖိကၠံနီၤ, ပှၤပယီၤတလၢၤတၢ်အူတၢ်ပီဖးဒိၣ်မးနီၤ, သရၣ်ဖးဒိၣ်မး နာ်သက့ဒ်န့ၣ် ဆၢကတီၢ်ဖဲန့ၣ်နီၤ တၢ်လဲၤထီၣ်လဲၤထီဒုး အိၣ်ထီၣ်လဲၤထီၣ်လဲၤထီဒံးဘၣ်, မ့ၢ်ဘၣ်တဲန့ၣ် ဘၣ်ဃးလၢလ့ၣ်ဖိလ့ၣ်ကျိၤသဲးဒုးအိၣ်လံမးနီၤ, နာ်သက့ဒ်န့ၣ် သရၣ်တဂၤန့ၣ်နီၤ အိၣ်ဖဲတဝီဖျၢၣ်န့ၣ်ပူၤန့ၣ်နီၤ မ့ၢ်ပှၤတၢ်အိၣ်တၢ်ယၢၤ ပှၤကဲဒိၣ်ကဲပှၢ်တဂၤလီၤတဲဝဲ ဘၣ်မနုၤဃိဝဲကဲဒိၣ်ကဲပှၢ်လဲၣ်န့ၣ်နီၤ အဝဲလုၢ်အီၣ်သးသမူလၢတၢ်အူတၢ်ပီတဲဝဲ, သနာ်က့ကူစါယါဘျါပှၤညီမ့ၢ်ဂ့ၤ, မ့ၢ်ဘၣ်တဲန့ၣ်မးနီၤ မၤန့ၢ်ပှၤထံအူထံပီ ဘၣ်ဃးလၢပကတဲမးအဝဲ လုၢ်ဖိနဲၣ်ဖိနီၤ မၤဝဲသ့ခဲလၢာ်လီၤနီၤ, တၢ်တုၤလၢတၢ်အူတၢ်ပီသရၣ်ဖးဒိၣ်ဒုး မၤဝဲသ့ခဲလၢာ်ဝဲန့ၣ်နီၤ ခဲနံၣ်ဘျီန့ၣ်နၤ ပကတဲဒီးလၢတဝီခိၣ်ထီၣ်တဖျၢၣ်ဒီး တဝီခိၣ်ထီၣ်တဖျၢၣ်န့ၣ်နီၤ တဲဝဲဒၣ်န့ၢ်ဝဲလၢတဝီပှၢ်လၢ်ကျါ, တဝီပှၢ်လၢ်ကျါတဖျၢၣ်န့ၣ်နီၤ အိၣ်ဒီးပှၤကညီတၢ်အူတၢ်ပီသရၣ်တဂၤဒီးယ့ၣ်နီၤ, တၢ်လဲၤထီၣ်လဲၤထီဒုးတအိၣ်ဘၣ်, တဝီလၢပှၢ်ပူၤဒုးမ့ၢ်တဲနီၤ, လ့ၣ်ကျိၤဒီးတအိၣ်ဘၣ်, ကလဲၤလီၤလၢတဝီဖးဒိၣ်ဖျၢၣ်န့ၣ် အဘၢၣ်စၢၤဒီး အိၣ်ကနဲသံဒိၣ်ပှၢ်ဒိၣ်လီၤတဲဝဲ ပှၤကညီတၢ်အူတၢ်ပီသရၣ်တဂၤန့ၣ်နီၤ ဘၣ်တၢ်ကိးအမံၤလၢ ဖုတရဲၣ်, ဖုတရဲၣ်တဲဝဲ, တၢ်လၢဖုတရဲၣ်န့ၣ် တၢ်အူတၢ်ပီမူနီၢ်လီၤနီၤ, ပှၤထံဆးလီၤ သနာ်က့န့ၣ် တပာ်ဒိၣ်သးဘၣ်, တၢ်ပာ်ထီၣ်ထီသးတအိၣ်ဘၣ်, သနာ်က့န့ၣ်နီၤ တၢ်လၢအဝဲ ပှၤဒူဖိတဝီဝဲဝဲ အဝဲအိၣ်ဝဲပှၤကညီတဝီန့ၣ် အါတက့ၢ်လၢအဝဲမုာ်သးမၤကလီဝဲလီၤနီၤ, တဟံးဝဲကျိၣ်ဖိစ့ဖိဒီး အဝဲတမၤဝဲပှဲၤဒိၣ်ဒိၣ်ဘၣ်တဲဝဲ, နွံသ့သဲး နွံပၢၤသဲးအါကတၢၢ်လီၤနီၤ, တအီၣ်ပှဲၤဒိၣ်ဒိၣ်ဘၣ်တဲဝဲ, အဝဲအိၣ်ဝဲဖဲတဝီဖျၢၣ်န့ၣ်ပူၤန့ၣ်နီၤ ဘၣ်မနုၤဃိလဲၣ် တၢ်လၢဖုတရဲၣ်န့ၣ် အိၣ်ဒီးအလံၤခံဂၤလီၤ တဲဝဲနီၤ, အမါဒီးတအိၣ်လၢၤဘၣ်, ဒ်အဖိဒီးတအိၣ်နီတဂၤယ့ၢ်လၢၤဘၣ် တဲဝဲ နာ်သက့တဝီသူၣ်ကံသးပှၢ်ဒီးပှၤဒူဖိတဝီဖိသ့ၣ်တဖၣ်န့ၣ် အါကိးအါထးဘၣ်ဝဲသ့ၣ်ဒီးနီၤ တဘျီတခီၣ်ဟံၣ်ခိၣ်လီၤဖျိမ့ၢ်ဂ့ၤ, တဘျီတခီၣ်ဒီးကဘၣ်သူၣ်ထီၣ်ဟံၣ်လၢအသီမ့ၢ်ဂ့ၤန့ၣ်နီၤ ပှၤဒူဖိတဝီ တဝီသူၣ်ကံသးပှၢ်န့ၣ် မၤစၢၤဝဲသ့ၣ်မူးမူးနီၢ်နီၢ်လီၤနၤ, တၢ်တနံၤနၤ ဖုတရဲၣ်န့ၣ် ကိးထီၣ်သးဒီးအလံၤမးနီၤ, ကဲဖုလံၤဧၢ ပကလဲၤဟးလၢတဝီသးပှၢ်ဟံၣ်တဘျီနၤတဲဝဲ အဝဲသ့ၣ်လဲၤဟးဝဲလၢတဝီသးပှၢ်ဟံၣ်န့ၣ်နီၤ တဲထီၣ်ဝဲဒ်လဲၣ်န့ၣ် ကဲတဝီသးပှၢ်ဧၢ သနာ်က့ဒီး သးကလီၤမၢ်ဒုးနီၢ်တသီခံသီ တဝီသးပှၢ်တဲဝဲ, ဒီးနကလဲၤဒီးဖဲလဲၣ်နၤ ဖုတရဲၣ်နၤတဂၤအံၤ, ဒီးသးကလဲၤထီၣ်လၢမုၢ်ထီၣ်တခီန့ၣ်တဲဝဲ, သနာ်က့ဒီးသးကလဲၤဃုဝဲကသံၣ်သ့ဃံၣ်ဝၣ်စ့မးနီၤ, သနာ်က့သးကသံၣ်သ့ဃံၣ်ဝၣ်စ့တအိၣ်လၢၤဘၣ်တဲဝဲ ဘၣ်ဃးလၢပကတဲမးနီၤ ဒူပူၤတဝီပူၤဒီး ဘၣ်နီၤနီၤဒီး ဖိသၣ်လိၤကိၢ်မ့ၢ်ဂ့ၤ, ဖိသၣ်ဟၢဖၢတမုာ်ဘၣ်မ့ၢ်ဂ့ၤနီၤ, သနာ်က့န့ၣ် တၢ်ဝဲန့ၣ် သးထီၣ်ဃုဝဲကသံၣ်န့ၣ် တၢ်သ့ၣ်တဖၣ်န့ၣ်အဂီၢ်လီၤ. ခံမံၤတမံၤနီၤန့ၣ်နီၤ, မ့ၢ်ဘၣ်ဃးလၢဖိသၣ်ကလၤဟးနီၤ, တၢ်ဝံတၢ်ကလၤ တၢ်ဝံတၢ်နါ တၢ်လၢတဂ့ၤဘၣ်န့ၣ်နီၤ ဘၣ်ကိၢ်ဘၣ်ဂီၤတဂ့ၤ, သနာ်က့သးဘၣ်ကိၢ်ဘၣ်ဂီၤက့ၤတမံၤလၢ ပကတဲမးဖိသၣ်ကသံၣ်သ့ဃံၣ်ဝၣ်စဲအိၣ်လၢၤဘၣ်နီၤ. ပမ့ၢ်ဘၣ်တဲဆၢကတီၢ်ဖဲဖဲန့ၣ်ဒုး မ့ၢ်ဘၣ်တဲန့ၣ်နီၤ တၢ်လဲၤထီၣ်လဲၤထီဘၣ်ဃးလၢတၢ်ဆါဟံၣ်တအိၣ်ဒံးဘၣ်ဒုး ဖုတရဲၣ်တဂၤန့ၣ်နီၤ မ့ၢ်ဝဲဒၣ်ပကတဲမး ဒီကထၢၣ်ဖးဒိၣ်သုနီၤ. က့န့ၣ်ဒီးတဲကျၢၤဘၣ်က့ၤဝဲတဝီသးပှၢ်ယဲဝံၤလီၤန့ၣ်နီၤ တဝီသးပှၢ်န့ၣ် တဲအါတဲပိၢ်တၢ်ဘၣ်နၤ တဲထီၣ်ဝဲအၢဒီးဖုတရဲၣ် တၢ်ခဲလၢာ်ခဲဆ့ဒီးအါကိးအါထါနၤလီၤ. သနာ်က့န့ၣ် ကွၢ်လၢနကလဲၤန့ၣ်မးနီၤ သနာ်က့နဟံၣ်နဃီနတၢ်လီၢ်တၢ်ကျဲဒုးဘၣ်ကိၢ်ဘၣ်ဂီၤတဂ့ၤ, သးအံးထွဲကွၢ်ထွဲနၤလၢလၢပှဲၤပှဲၤလီၤတဲဝဲ. အိ မ့မ့ၢ်ဒ်န့ၣ်ဂ့ၤလံနၤ တဝီသးပှၢ်တဲဝဲ သနာ်က့ဒီးသးတလဲၤတနံၤညါအံၤဘၣ်နီၤ သးဟဲအိၣ်တကိးဒီး တဲကၠိပာ်စၢၤနၤလီၤ. သနာ်က့ခဲမုၢ်ဆ့ၣ်ဒုးဘၣ်သ့ၣ်သ့ၣ်ဒုး သးကဖျိးကဂီၤလီၤမးနီၤ. အၢ လဲၤမုာ်လဲၤလၢအခုၣ်အီၤဖုတရဲၣ်တဲဝဲ ဘၣ်ကိၢ်ဘၣ်ဂီၤတဂ့ၤ. ဖုတရဲၣ်န့ၣ်နီၤ တဲကျၢၤဘၣ်က့ၤဝဲတဝီသးပှၢ်ယဲန့ၣ် ကိးထီၣ်သးဒီဖုလံယဲန့ၣ် ဟဲက့ၤဝဲလၢအဟံၣ်န့ၣ်တဲဝဲ. တၢ်တနံၤန့ၣ် ကတဲာ်ကတီၤထီၣ်ဝဲဒီးမ့ၤတပၢၤဖိယံၤတဲဝဲ တၢ်အီၣ်တၢ်အီတစဲးတမှဲးဖိဃဲဒၣ် ခံလီၤဒီး ဖုတရဲၣ်န့ၣ်နၤ လဲၤပူၤကွံာ်တနံၤနီၤ တုၤလၢမုၢ်ဝါထီၣ်ဂီၤဂီၤလီၤန့ၣ် ထီၣ်လီၤခိၣ်လၢပှၢ်ပူၤန့ၣ် ဖုတရဲၣ်န့ၣ်လဲၤလီၤ. ဖုတရဲၣ်န့ၣ်ထီၣ်ဖဲပှၢ်ပူၤန့ၣ်နီၤ ထီၣ်ဃုဝဲကသံၣ်ကသ့ၣ်ဂံၢ်ဝၣ်ကဲန့ၣ်နၤ လူၤခူၣ်န့ၢ်ဝဲနီၤ သ့ၣ်ဃံၣ်ဝၣ်ဃံၣ်သ့ၣ်ဒိးဝၣ်လၣ်နၤ ပှၢ်ပှဲၤပှဲၤ မၤထၢၣ်ဝံၤလီၤနၤ ပှၢ်လံၤန့ၣ်ကွၢ်လီၤဝဲနၤ ပှၢ်ဖုတဲဝဲနတၢ်ပှဲၤလံသုနၤ အလၤမ့ၢ်ပှဲၤန့ၣ် ဘျးလီၤဖဲသ့ၣ်ကပၤအံၤနီၤ သးကမၤနီၣ်ဃာ် နလဲၤဝံယါဒုး နပံပၢ်ခိၣ်လီၤဘှံးလၢလီၤဖုလံၤဧၢ ဖုကပာ်ဆိလၢတၢ်ကပၤအံၤ ပမ့ၢ်ဟဲက့ၤဘၣ်တီၤဒီး ဟဲက့ၤလူၤကျဲဖဲလီၤ သနာ်က့ဒီးဘၣ်ကွၢ်နီၣ်ကွၢ်ဃာ်တၢ်ယံၤ ခဲန့ၣ်ဒီးအဝဲကၢနီၣ်ဝဲဘျးလီၤဝဲထၢၣ်ဖဲ မၤဝဲသ့ၣ်ဃံၣ်ဝၣ်ဃံၣ်မးနီၤ သ့ၣ်မုၢ်သ့ၣ်ဘိသ့ၣ်တဖၣ်န့ၣ်ဝံၤလီၤဒီး အဝဲဘျးလီၤခဲန့ၣ်ဃဲတဲဝဲ ဒီဖုလံၤခံဂၤန့ၣ်တဲဝဲနီၤ ထီၣ်ဝဲဒၣ်လၢပှၢ်ဖးဒိၣ်န့ၣ်တဲဝဲ လူၤဃုဝဲတၢ်လီၤနီၤ တၢ်လၢအလံၤန့ၣ်နီၤ မၤလိထီၣ်သးသီသီလၢအဖုအိၣ်လီၤ သနာ်က့နၤ အဖုန့ၣ်တဲထီၣ်ယံၤနၤ ဖုလံၤဧၢ ကွၢ်နီၣ်ကွၢ်ဃာ်အီၤ တၢ်လၢ်ဝဲအံၤ သ့ၣ်ဂံၢ်ဝဲအံၤ ဂ့ၤဝဲကသံၣ်ကသီဝဲန့ၣ် အဝဲန့ၣ်နီၤ တၢ်သ့ၣ်တဖၣ်အံၤ နကဘၣ်မၤနီၣ်ဃာ်အီၤ ဖုမ့ၢ်တအိၣ်လၢၤဝဲလီၢ်ခံန့ၣ်နီၤ နကဘၣ်ဟံးထီၣ်ဖီၣ်ထီၣ်မူဒါလၢဖုလီၢ်န့ၣ် တၢ်ဝဲကဲဘျုးလၢပပှၤကညီဖိအဂီၢ်လီၤ ဖုလံၤတဲဝဲ အၢဒီးဖုတဲဝဲ သနာ်က့ဒီးမၤလိထီၣ်သးသီသီလီၤဖုတဲဝဲ သနာ်က့ဒီးသးပိာ်နခံဒီးသးကွၢ်ယံာ်လီၤမုၢ်တဲဝဲ သနာ်က့ဒီးဖုတဲပလီၢ်နၤယဲလီၤ ခဲကိးဘၣ်ယိၣ်လၢနပိာ်ဖုခံယိယိလီၤနီၤ နတကွၢ်နီၣ်ကွၢ်ဃာ်တၢ်ဘၣ်ဒီး ဖုဘၣ်ယိၣ်ဘၣ်ကိၢ်သးယါန့ၣ် ဘၣ်ယိၣ်ဘၣ်ကိၢ်တဂ့ၤဖုဧၢတဲဝဲ ဒ်သိးနမၤအသိးဒီးပိာ်ထီၣ်တခံလီၤတဲဝဲ ဒီဖုလံၤဂၤလဲၤထီၣ်ဝဲဖဲပှၢ်ဖးဒိၣ်န့ၣ် တဲတကိးတၢ်ခီခီနီၤ န့ၢ်ဝဲကသံၣ်သ့ၣ်ဂံၢ်ဝၣ်စၢၤဒီဒူၣ်ညါတဲဝဲ ဖုတရဲၣ်န့ၣ် တုၤလၢကနၣ်ဝဲနီၤ တၢ်ခဲလၢာ်ခဲဆ့ဘၣ်လီၢ်ဘၣ်စးလီၤန့ၣ်နီၤ ထိးလီၤခိၣ်ဒီးဟဲက့ၤက့ၤဝဲလၢအတဝီန့ၣ်နီၤ ဟဲက့ၤတ့ဝဲမၤကမူၣ်ဝဲဖဲန့ၣ် ကၢဝဲကသံၣ်ကိၣ်လိၣ်ဝဲန့ၣ်နီၤ ဘၣ်ဃးလၢသ့ၣ်ဂံၢ်ဝၣ်စၢၤဒုးပှၢ် အိၣ်မးတဘိတဘိတဘိနၤဧၢနီၤ ပှၤမ့မ့ၢ်လၢဖျၢၣ်ဒီး ဖျၢၣ်လၢကၢၢ်နီၤ သ့ၣ်ကမူၣ်ဒ်သိးယီဝဲဒီးထံချီဖီဝဲဒိဝဲလီၤ ကၢလံၤလိၤဝဲဒ်သိးလံာ်ပိၢ်ထိၣ်သဲးထီၣ်န့ၣ်ဧၢနီၤ ပှၢ်မၤပာ်ဝဲဒီဒူၣ်လီၤနီၤ ဖုတရဲၣ်န့ၣ် အိၣ်ဝဲတနံၤဘၣ်တနံၤ တသီဘၣ်တသီနၤ သနာ်က့န့ၣ်နီၤ တၢ်လၢဖုတရဲၣ်တဂၤန့ၣ်တဲဝဲ အဝဲန့ၣ်အိၣ်ဝဲဂ့ၤဂ့ၤဝါဝါလီၤနီၤ ဘၣ်ဃးလၢမၤအၢမၤသီတၢ်ဒုးတအိၣ်နီတမံၤဘၣ် တဲဝဲ တၢ်လၢတၢ်အူတၢ်ပီသရၣ်ဖးဒိၣ် ပကတဲဒီးလၢပယီၤတဂၤန့ၣ်နီၤ ပှၤအဝဲန့ၣ် အဝဲဒိၣ်စိပာ်ဒိၣ်သးနီၤ သးအိၣ်ဝဲဒူပူၤတဝီဝံၤလၢအံၤဒုး ဘၣ်ဃးလၢတၢ်အူတၢ်ပီသရၣ်န့ၣ်နီၤ နၢၤယၤဒုးတအိၣ်နီတဂၤဘၣ်နီၤ သနာ်က့ဒုးသးအဲၣ်ဒိးဟးစးပၠးဝဲတဝီလၢအဂၤအဂၤနီၤ မ့ၢ်ပှၤသ့ပှၤဘၣ်ဒ်သိးယအိၣ်ယၤနၤ ပှၢ် ဝဲပာ်ဒိၣ်ပာ်ထီသးတလီၤဆီလီၤကၠီၤလိၣ်ကၠီၤပၤယံၤဘၣ်တဲဝဲ ခဲန့ၣ်ဘျီတၢ်တနံၤန့ၣ်နီၤ တဲထီၣ်ဝဲအပျဲၢ်အိၣ်ဒီးယဲခံဂၤသၢဂၤဖဲန့ၣ် ကဲပျဲၢ်ဧၢ, အဝဲဒုးနသ့ၣ်ညါတၢ်လီၤမ့ၢ်ယၤနၤ, ပှၢ်တကၠိလီၤနၤ အဝဲပျးလီၤဝဲစွါယံလီၤတဲဝဲ, အဝဲပဒူးပဒ့ၣ်အီၣ်တၢ်တဖျၢၣ်နၤဧၢ, အဝဲနဲၣ်ကၠိဝဲဒၣ်ထံ, ဒ်သိးထံဒဲးနုၢ်တပၢၤဟီၣ်ခိၣ်ပှၤပာ်ဝဲဖဲ ဟံၣ်ကပၤသ့ၣ်တဖၣ်န့ၣ်မ့ၢ်နီၤ, ဟ့, ကိးပသူဂီၢ်ဝဲယဲန့ၣ်ထံၣ်လီၤနၤ ပှၢ်ထံဒဲးနုၢ်လၢသဲဖးဝါခွါ ထံလီၤဆံၣ်မးဝါ, ပှ့ၢ်, အပျဲၢ်န့ၣ်ကွၢ်ဒီးကိာ်ပူၤအီၤယံလီၤနၤ, န့ၣ်သုထံၣ်ညါနၤ ပှၢ်ထံထံသရၣ်ဧၢ, ပှၢ်နတၢ်ဆူၣ်မးနၤသရၣ်တဲဝဲ, ကဲ မ့မ့ၢ်ဒ်န့ၣ်နၤ ပှၢ်သးအိၣ်ဖဲဒူပူၤတဝီဝံၤဒုး သးတဟးဃုသ့ၣ်ညါတၢ်ဘၣ်ဒုး သးတသ့ၣ်ညါအါထီၣ်တၢ်ဘၣ်, သးဝဲဒ်သိးသးတၢ်သ့တၢ်ဘၣ်ကအါထီၣ်, ဒ်သိးသးကသ့ၣ်ညါအါထီၣ်, ဒ်သိးသးတၢ်လဲၤခီဖျိကအါထီၣ်အဂီၢ်ဒုးန့ၣ် သးကဘၣ်ဟးဃုဝဲတဝီလၢအဂၤနီၤနီၤ, မ့ၢ်ပှၤသ့ပှၤဘၣ်ဒ်သိးယအိၣ်ယၤ, မ့တမ့ၢ်ဘၣ်န့ၣ် ပှၤသ့ပှၤဘၣ်မ့ၢ်အိၣ်န့ၣ်နီၤ ယကဘၣ်ပြၢဒီးနၤဧၢ တဲဝဲ. တၢ်လၢပယီၤတလၢာ်သ့ၣ်တဖၣ်န့ၣ် လၢပျၢၤလံၤလံၤလီၤနီၤ, ဘၣ်ဃးလၢဟးမၤနၢၤအီၣ်တၢ်တပၤဒုး နဘၣ်တ့နဘၣ်ဝါလီၤမ့ၢ်နီၤ. ခဲန့ၣ်ဘျီဒီးအပျဲၢ်န့ၣ်နီၤ တတဲအါတဲပှၢ်တၢ်ဘၣ်နီၤ, အပျဲၢ်ခံဂၤသၢဂၤန့ၣ် တဲထီၣ်ဝဲဒ်လဲၣ်နီၤ, ဒီးသရၣ်ဝဲ ပကတဲမးဖိကၠံမ့ၢ်နီၤ, ကိးလီၤဖိကၠံလီၤ ဖုဖးဒိၣ်သ့ၣ်မ့ၢ်နီၤ, ဒီးဖိကၠံတဲဝဲတမံၤတမံၤအံၤဒီး ကွၢ်လၢနၤန့ၣ်နီၤ ပှၤပကဲနပျဲၢ်ဒုး ပကွၢ်လၢနၤလီၤ, နမ့ၢ်လဲၤအကံၢ်ဒီးပလဲၤအကံၢ်လီၤ, နမ့ၢ်လဲၤလိၤန့ၣ်ပလဲၤလိၤလီၤနီၤ, တၢ်တဲအါနၤဒုးတအိၣ်ဘၣ်တဲဝဲ နမ့ၢ်ဝံၤပဝံၤလီၤနၤ. ကဲပျဲၢ်မ့မ့ၢ်ဒ်န့ၣ်ဂ့ၤလံနီၤ, ပှၤ တၢ်လၢဖိကၠံတဂၤန့ၣ် တၢ်န့ၣ်နၤ ဘိၣ်ထီၣ်ဝဲတၢ်ဘိၣ်တၢ်စၢၤနီၤ, ဒီးပျဲၢ်န့ၣ်ကိးထီၣ်သးလီၤန့ၣ်နီၤ, ပှၤဒူဖိတဝီဖိဒီးစးထီၣ်ဝဲယံၤနီၤ, တၢ်အိၣ်ပယီၤကျါယဲန့ၣ်နၤ, ပယီၤအါကိးအါထါအီၤလီၤ မ့ၢ်ဝဲပယီၤတၢ်အူတၢ်ပီသရၣ်လီၤ ပှၤအဲၣ်ဘၣ်ဒီတဝီယံၤတဲဝဲ. ခဲဘျီလၢပှၤသံကွၢ်သံဒိးသ့ၣ်တဖၣ်န့ၣ်နီၤ အဝဲတဲတၢ်နီတမံၤဘၣ်, တဲဝဲလၢသးဃုဝဲတၢ်သ့တၢ်ဘၣ်လီၤနီၤ. ခဲဒုးလီၤန့ၣ် ဝဲညိလီၤဝဲလၢမုၢ်ထီၣ်တခီန့ၣ်နီၤ ဟဲထီၣ်ဝဲယံၤလီၤ, တဲဝဲ ဒီပျဲၢ်ဒီသရၣ်သၢဂၤလွံၢ်ဂၤန့ၣ်ဝဲ လဲၤနၤ လဲၤ လဲၤနၤ, ပှၤလဲၤဝဲန့ၣ်နၤ တချုးတုၤဝဲဖုတြဲၢ်တဝီဒံးဘၣ်န့ၣ်နီၤ တိၢ်နီၣ်ဝဲတဝီဖဲဒီဒူၣ်ညါန့ၣ်ဝဲ, ပှၤကညီတဝီဒီးယ့ၢ်လီၤနီၤ လဲၤလီၤဖဲတဝီပူၤန့ၣ် တဲဝဲဒၣ်သနာ်က့န့ၣ်နၤ ပှၤဒူဖိတဝီဖိသ့ၣ်တဖၣ်န့ၣ်နၤ လီၤဂာ်ဒ်သိးပကတဲမး ပှၤတမှံၤတပျီၤဒုး ပှၤကွၢ်ထံကွၢ်လံၤအီၤအိၣ်ယၤသုနီၤ. သနာ်က့န့ၣ်နၤ တၢ်မုၣ်ပှၢ်အိၣ်တဂၤဒီး တဲဝဲဒၣ်တၢ်ကွၢ်ထံအီၤနီၤ တၢ်ကွၢ်ထံအီၤလီၤန့ၣ် ပှၤမ့ၢ်ဖိယံၤတဂၤန့ၣ် လၢအသူၣ်ကံၢ်သးလဲပူၤဒုးမ့ၢ်အိၣ်ယၤလဲၣ်တဲတဘၣ်ဘၣ်တဲဝဲ. အဝဲပဒိးပဒ့ၣ်အီၣ်တၢ်တဖျၢၣ်ပူၤလီၤ. တၢ်ပိာ်တၢ်မုၣ်ပှၢ်လီၤဂာ်တၢ်ဘ့ၣ်ကီးန့ၣ်တဲဝဲ. ပှၤကၠိတၢ်မုၣ်ပှၢ်န့ၣ် ကိးပသူဝဲန့ၣ် နဝ့ မၤစၢၤက့, မၤစၢၤက့, တၢ်ဘ့ၣ်ကီး, တၢ်ဘ့ၣ်ကီး, တၢ်ဘ့ၣ်ကီးနၤ. ကိးပသူဝဲယၤခံထံၣ်သၢထံၣ်လီၤန့ၣ် ပှၤဖိယံၤန့ၣ် တဲထီၣ်က့ၤဝဲပျဲၢ်ကဲ ပကလဲၤကွၢ်တဝီပူၤအီၤနီၤ တၢ်မုၣ်ပှၢ်ကိးပသူကိးပတီၤဂၤ မ့ၢ်ပျုၢ်ထီၣ်ရီၤထီၣ်တဲတဘၣ်ဘၣ်တဲဝဲ ပကထိလီၤခိၣ်လီၤတဝီပူၤအီၤ. အဝဲသ့ၣ်န့ၣ်ကိးသးဒီးပျဲၢ်န့ၣ် ဘၣ်နၢ်လီၤန့ၣ်နီၤ ထိလီၤခိၣ်လီၤတဝီပူၤန့ၣ်တဲဝဲ သနာ်က့တၢ်မုၣ်ပှၢ်န့ၣ်နီၤ အိၣ်တကၠိၣ်ဒီးဘှ့ၣ်ယုၢ်နီၤ. ပှၤတၢ်မုၣ်ပှၢ်ဘှ့ၣ်ယုၢ်လီၤဒီး ပှၤဒူဖိတဝီဖိတဝီခိၣ်တဝီဃၢၤသ့ၣ်တဖၣ်န့ၣ်နၤ ထံၣ်ထီၣ်ဝဲဒီးလဲၤကွၢ်ဝဲန့ၣ်နီၤ ပျံၤလ့ၣ်မဲာ်ဘှ့ၣ်ထီၣ်တကဲလၢာ်လံနၤတဲဝဲ. ပှၤသံဒီးသံယၤလဲၣ်တဲတဘၣ်ဘၣ်နၤဧၢတဲဝဲ ကိာ်ဘိန့ၣ်ထီၣ်လူၤထီၣ်လါလီၤဂာ်ဒ်သိးတၢ်ဘ့ၣ်အတၢ်ဝဲကျံတ့ၢ်ဂၤန့ၣ် ခီၣ်နၢၣ်ခံန့ၣ်တဲဝဲ. ပှၤကၠိလီၤနၤ ဖိယံၤန့ၣ် လီၤတုၤဝဲတဝီပူၤလီၤန့ၣ်နီၤ သံကွၢ်သံဒိးဝဲပှၤဒူဖိတဝီဖိန့ၣ်နီၤ တဲပှၤကညီဘၣ်ပူၤတိၢ်ပူၤတိၢ်ယ့ၣ်တဲဝဲ. စးထီၣ်ဝဲတဝီသးပှၢ်ဟံၣ်ဝဲလဲၣ် သုတဝီသးပှၢ်အံၤနၤ ပှၤတဝီဒုးနဲၣ်ဝဲတဝီသးပှၢ်ဟံၣ်န့ၣ်နီၤ. ခဲနုာ်လီၤလဲၤလီၤတုၤဝဲတဝီသးပှၢ်ဟံၣ်လီၤန့ၣ်နီၤ တဝီသးပှၢ်န့ၣ်လီၤဂာ်တပာ်ကဲအီၤဒိၣ်ဒိၣ်ဘၣ်မးနီၤ. ခဲန့ၣ်ဖိယံၤန့ၣ်တဲထီၣ်ဝဲဒ်လဲၣ် ကဲ တဝီသးပှၢ်ဧၢ, သးဝဲသးအိၣ်လၢသးဒူသးတဝီတဝီဖးဒိၣ်ဖိညါနီၤ ပှၤပာ်ကဲသးဂ့ၤဂ့ၤလီၤ. သးဟဲနဒူနတဝီဒီးမ့ၢ်နပာ်သးဒ်သိးပှၤတမှံၤယိယိ ပှၤဖှီၣ်ဖိယာ်ဖိ နပာ်ယၤဒ်သိးပှၤတကျၢၤသံတကျါသးတဂၤဒုးမ့ၢ်ဝဲလဲၣ်နၤ. ပှၤတဝီသးပှၢ်န့ၣ် ကွၢ်ဒီးအိၣ်ဒီးဟ့ၣ်ဒီးယ့ၣ်နၤ ပှၤကိာ်ဘိလိၤဒီးဖဲဘိမတၤနီၤ, ပှၤစုဒ့ကိာ်လိၤဒီးပကၠီသ့ၣ်မတၤမူနီၢ်ယ့ၣ်လီၤနၤတဲဝဲ. ခဲနုာ်လီၤဒီးတဝီသးပှၢ်န့ၣ် တဲထီၣ်က့ၤဝဲအၢဒီး ဖုဧၢတဲဝဲ တမံၤတမံၤဒီးဝံသးစူၤနီၤ ပဝဲမ့ၢ်ကဲဝဲဒၣ်ပှၤကညီဖိဒီး ပမၤတၢ်တဘၣ်နီတကၠိၣ်ယ့ၣ်ဘၣ်. ပတအိၣ်ဘၣ်လၢခိပူၤဝ့ၢ်ပူၤဘၣ်နီၤ ပအိၣ်လၢတဝီပှၢ်လၢ်ကျါကစၢၢ်ခိၣ်တဝီလီၤ. ဘၣ်ဃးလၢတၢ်ပာ်ကဲပှၤကညီကဲဒုဒီး ပတခီဖျိဘၣ်နီတဘျီဒီးယ့ၣ်ဘၣ်နီၤ. ပဝဲဒၣ်မ့ၢ်ဒၣ်ပှၤယိယိဖိလီၤနီၤ ပတူၢ်လိာ်ခီဆၢသုဒီးယိယိလီၤနီၤ အီထံဧါအီနိဧါအံၤ မ့တမ့ၢ်ဧါနသုအီၣ်မတၤလဲၣ်နီၤ မ့ၢ်အီၣ်မ့ၤအီထံဝံၤလံဧါနၤ. ခဲန့ၣ်ဖိယံၤန့ၣ် ကွၢ်လီၤဝဲဘျးနၤ, ကဘၣ်အိၣ်ဝဲယၤအံၤသုနၤ, ကဲမ့မ့ၢ်ဒ်န့ၣ်နီၤ, အဝဲတနံၤညါဒီး ပကမံတ့ၢ်ဖဲတဝီလီၤနီၤ သနာ်က့န့ၣ်နၤ, တၢ်မ့ၢ်လီၤတူၢ်လီၤဆီ တၢ်မ့ၢ်ကဲထီၣ်သးတမံၤတမံၤဂ့ၤန့ၣ် ကးထံယၤကိၢ်အီၤတဂ့ၤအီၤ တဝီသးပှၢ်ဧၢတဲဝဲ. ပှၢ်တဝီသးပှၢ်န့ၣ် ကနၣ်ထံယၤတၢ်တဘၣ်နၤဧၢ. ခဲလီၤတဝီသးပှၢ်န့ၣ် မၤတဘၣ်ဘၣ်နၤဧၢ. အၢဒီးဖိယံၤတဲဝဲ မ့တမ့ၢ်အီၤဒီး ပကကနၣ်နကလုၢ်လီၤမးနီၤ. ခဲန့ၣ်တၢ်တနၤန့ၣ် အဝဲမံတ့ၢ်ဝဲတဝီသးပှၢ်ဟံၣ်လီၤဒီး မ့ၢ်ဘၣ်တဲန့ၣ်ဒၣ် ဟူထီၣ်ဝဲလၢတဝီသးပှၢ်နၢ်ကုပူၤန့ၣ် တဲဝဲ ပှၤမုၣ်ပှၢ်လၢကွၢ်ထံဝဲဒၣ် ပ့ၤယီၤဖိယံၤတၢ်အူတၢ်ပီသရၣ်ဂၤန့ၣ်နီၤ သံတဘျီဃီလီၤတဲဝဲ. ခဲလီၤမၤတဘၣ်နီၤ တဝီသးပှၢ်န့ၣ်နၤ တဲကျၢၤဘၣ်က့ၤဝဲဖိယံၤန့ၣ် ကဲဖုဧၢ တမံၤတမံၤဒီး ပာ်န့ၣ်သိးသုကစၢ်ဟံၣ်ကစၢ်ဃီန့ၣ်နီၤ တလိၣ်ဆိကမိၣ်တၢ်နီတမံၤတဂ့ၤ. သးပှၤဒူဖိတဝီမုၣ်ပှၢ်တဂၤနီၤ မ့ၢ်ဘၣ်ယိၣ်မတၤလဲၣ် တဲတဘၣ်ဘၣ်နၤ သးကလဲၤကွၢ်ကွၢ်တဘျးတဲဝဲ. လဲၤကူလဲၤကွၢ်တဂ့ၤ နၤတဂၤအံၤတဝီသးပှၢ်နၤ ဟဲဟးလီၤနအိၣ်ဒီးမ့ၢ်နတၢ်ပာ်သူၣ်ပာ်သးယါလဲၣ်. ပှၢ်တဝီသးပှၢ်န့ၣ် တဲထီၣ်က့ၤဝဲဒ်န့ၣ်တမံၤဒီးယ့ၢ်ဘၣ်နၤ, အဝဲဖုဖးဒိၣ်တဲဝဲ ကလဲၤကွၢ်ကွၢ်တဘျးနီၤ. ဒီးပဒူဖိတဝီပူၤဒီး တၢ်ကဲထီၣ်သးဒီးပှၤဒူဖိတဝီဖိကဲတဝီသးပှၢ်ဒီတဂၤညါဒီး မ့ၢ်မၤယါဒီးကပှၤဒူဖိတဝီဖိဒီးကွၢ်ဝဲဒီးဖျါတဂ့ၤဒီးယ့ၢ်ဘၣ်နၤ. မ့မ့ၢ်ဒ်န့ၣ်ဒီးနလဲၤကွၢ်တဘျးဖိမးနီၤ သနာ်က့ဒီးသးတဲလိာ်ကွဲနၤဒၣ်လီၤတဲဝဲ. တဝီသးပှၢ်န့ၣ်လဲၤဝဲဒၣ်လၢပကတဲမးနီၤ အဝဲတၢ်မုၣ်ပှၢ်တဂၤန့ၣ်နီၤ ဖဲသံန့ၣ် ခဲလီၤဒီးတဝီသးပှၢ်န့ၣ် လဲၤကွၢ်လီၤဝဲဒ်အုးအုးဒီးကၢ်လီၤကီလီၤ. ကိာ်ဘိထီၣ်လူၤထီၣ်လါမဲာ်ဘှဲၣ်နါဘှဲၣ်ပျံၤလံနၤ ပှၤသံဂၤဒုး တထံၣ်ဘၣ်တၢ်နီတဘျီဘၣ်နၤဧၢ သနာ်က့န့ၣ်နၤ ဖုအိၣ်ဖဲန့ၣ်တဂၤဒီးယ့ၢ်နီၤ ကိးဝဲဖုဃဲ ဖုဃဲနၤ ပှၤဖုဃဲတဂၤဒုး ဘၣ်ဃးလၢတၢ်အူတၢ်ပီဒုး န့ၢ်ယ့ၢ်တကဲးနမှဲဖိနီၤ သနာ်က့တဒိၣ်ဘၣ်တဲဝဲ. ခဲန့ၣ်ဘျီန့ၣ် ကွၢ်လီၤဝဲန့ၣ် မူးမူးနီၢ်နီၢ်နီၤ ပှၤသးပှၢ်န့ၣ် ကွၢ်လီၤဝဲန့ၣ် သ့ၣ်ညါဝဲလီၤနီၤ ပှၤမူးနီၢ်အံၤလီၤ လဲၤဖီၣ်ဝဲဃဲနၤ ကွၢ်ထံကွၢ်ဆးဝဲနၤ ပှၤတဝီသးပှၢ်နၤ နတဝီအံၤဒုး မ့ၢ်ပှၤတမှံၤတပျီၤ ပှၤဒူဖိတဝီဖိလၢတဝီဂၤဟဲလီၤဒူၣ်ဒူၣ်ဧါနၤ တဝီသးပှၢ်တဲဝဲ. တဝီသးပှၢ်န့ၣ် တဲဝဲအိၣ်တဂၤမုၢ်နီၤ ဖဲသးဟံၣ်န့ၣ် ဒီးပျဲၢ်ခံဂၤသၢဂၤတဲဝဲ သနာ်က့ပ့ၤယီၤဒီး တမ့ၢ်ပှၤကညီကလုာ်ဘၣ်တဲဝဲ. သနာ်က့ပှၤန့ၣ် သးပှၢ်ဖးဒိၣ်လံနီၤ အိၣ်ဒီးပျဲၢ်အဘီၣ်နီၤ မ့ၢ်ပှၤကဲဒိၣ်ဧါ ပှၤတထံၣ်အဒုးထံၣ်ယၤတဘၣ်ဒီးယ့ၢ်ဘၣ် ပှၤတဂၤန့ၣ်တဲဝဲ. သနာ်က့ဒီးတူၢ်လိာ်အီၤလၢသးဟံၣ်လီၤမုၢ်တဲဝဲ. နတၢ်အံၤဒုး ကဘၣ်လဲၤအိၣ်သကိးတဘျီသုနၤ တဝီသးပှၢ်ဧၢ တဲဝဲ, ဒီးတဲဘၣ်နၤ, ဖုဃဲၤတဲဝဲ လဲၤအိၣ်သကိးကွၢ်မး. ခဲန့ၣ်ဖုဃဲၤန့ၣ်ဒီး တတဲအါတဲပူၣ်တၢ်ဘၣ်နၤ, ခဲန့ၣ် အဝဲ တၢ်တနၤန့ၣ်ဒီး မၤတဘၣ်အီၤနီၤ, ဒ်သိးတဝီပှၢ်လၢ်ကျါအသိးဒီး ပှၤဒူဖိတဝီသ့ၣ်တဖၣ်ထုးထီၣ်ဝဲဂၤစဲးဂၤစဲးလၢကမၤဂ့ၤမၤဝါတၢ်မုၣ်ပှၢ်အဂီၢ်န့ၣ်ဒီး တဝီသးပှၢ်န့ၣ်ကျဲၤဝဲမိၢ်မိၢ်နီၢ်နီၢ်ဒီး ဘၣ်ဂီၢ်ဘၣ်စးအံၤလီၤနီၤ. ဖဲဟါလီၤခီပှၤစိးသီဘျီန့ၣ်နီၤ ပှၤတၢ်လၢတၢ်အူတၢ်ပီသရၣ်ဖုဃဲၤတဂၤန့ၣ်မ့ၢ်နီၤ, သနာ်က့နီၢ်ကီၢ်န့ၣ်နီၤ အဝဲမၤဝဲဒၣ် ဖိယံၤဂၤတန့ၢ်ဘၣ်နီၤ, အဲၣ်ဒိးစးပၠးဝဲနၤဧၢတဲဝဲ. ပှၢ်ပှၤကညီလၢညါန့ၣ် စးပၠးဒီးတၢ်သံတၢ်ဘၣ်ဒီးအါထီၣ်ယဲၢ်နၤတဲဝဲ, တဂၤဒီးတဂၤန့ၣ်နၤ မ့ၢ်မတၤကနၢၤ မ့ၢ်မတၤကနၢၤလဲၣ်ညါန့ၣ်မ့ၢ်နီၤ. ပှၢ်ကၠိဖိလဲၣ်တဲဝဲဒၣ် ဖုဃဲၤန့ၣ် တ့ထီၣ်ဝဲတၢ်ဂီၤဖိတဒုနီၤ, ဘံတ့ၢ်ဝဲဒီးလုၢ်ဝါနၤဧၢတဲဝဲ. မိၢ်မိၢ်နီၢ်နီၢ်လီၤန့ၣ်နၤ ဒိၣ်ဝဲဒၣ်ပနဲန့ၣ်နီၤ, ဘံတ့ၢ်ဝဲဒီးညါသိးဖိတစဲးဖိတဲဝဲ. ပှၢ်ဖုဃဲၤန့ၣ်ရိးလံ, ဖုဃဲၤန့ၣ်ရိးတရိး, ရိးတရိး, ရိးတရိးနၤဧၢ, ဖုဃဲၤန့ၣ်ရိးဝဲကၠိယံၤနၤ, ပှၢ်ကၠိဖုဃဲၤန့ၣ်ပျၢ်လီၤဝဲနၤဧၢ. က့, ဖိခွါဧၢ, လဲၤမၤပျံၤအီၤက့ၤလံနီၤ, မၤစိးအီၤနီတမံၤတဂ့ၤအီၤ, သနာ်က့န့ၣ် လဲၤမၤပျံၤအီၤမ့ၢ်ဝံၤန့ၣ် ဟဲက့ၤနီၤ ဖိခွါတဲဝဲ. လၢအဝဲပျၢ်လီၤဝဲကွံာ်လီၤဝဲဖဲအဟံၣ်ဖဲလာ်န့ၣ်နီၤ, အဝဲရိးထီၣ်တၢ်အူတၢ်ပီလံနီၤ. ပှၢ်ရိးထီၣ်ဝဲတၢ်အူတၢ်ပီတကၠိဖိနၤဧၢ, လၢတၢ်အူတၢ်ပီသရၣ်ပယီၤန့ၣ် သ့ၣ်ညါဝဲလံနၤ, ပှၤကွၢ်ကိးက့ၤတဝီသးပှၢ်မဲာ်သၣ်န့ၣ်နၤ. က့ တဝီသးပှၢ်ဧၢ, နတဲကွၢ်ယၤတီတီဒ်နၤ, ဖဲတဝီအံၤနီၤ ပှၤသ့တၢ်အူတၢ်ပီသရၣ်အိၣ်တဂၤဂၤနၤ. ပှၢ်ခံဘျီဒီးတဝီသးပှၢ်န့ၣ် ထံၣ်ယၤတၢ်တဘၣ်နၤ, ပှၤတဂၤစးတၢ်ခါတလိၤဘၣ်သးနၢ်ဒိၣ်ဒိၣ်လဲၣ်နီၤ, ပှၤတဲတဘၣ်ဘၣ်နၤ, ဖုဧၢတဲဝဲ. သနာ်က့သးကဲတဝီသးပှၢ်ဒုးကဲတဝီသးပှၢ်လီၤနီၤ. ကဟးနၤဝဲပှၤတၢ်အူတၢ်ပီသရၣ်အိၣ်ပှဲၤဂၤအိၣ်ပှဲၤဂၤ, မုၢ်ဂၤသ့တၢ်အူတၢ်ပီသရၣ်လဲၣ်ဒုး သးနဟးစးဘၣ်နီတဘျီယဲၢ်ဘၣ်တဲဝဲ. အိ မ့မ့ၢ်ဒ်န့ၣ်ဂ့ၤလံတဲဝဲ. ခဲန့ၣ်ဘျီန့ၣ်နၤတဲဝဲ, တကၠိန့ၣ်နီၤ အဝဲဒၣ်ဖဲဖုဃဲၤပျၢ်လီၤဝဲအဖိခွါတဂၤန့ၣ်တဲဝဲ. တကၠိန့ၣ် ဟဲဝဲဒၣ်လၢအယံၤန့ၣ်နီၤ, တဝီသးပှၢ်ထံၣ်ဝဲဒ်အ့ၣ်အ့ၣ်ဒီး ယလီၤမုၢ်ဂၤလီၤတဂၤအံၤ အိၣ်မးဝါပဲာ် ဟဲဝဲဘူးထီၣ် ဘူးထီၣ် ဘူးထီၣ်နၤဧၢ, ပှၤတၢ်လၢတၢ်အူတၢ်ပီသရၣ် အဝဲဒၣ်ဖိကၠံတဂၤအံၤမ့ၢ်နီၤ, တဲထီၣ်ဝဲပျဲၢ်နၤ, ဘၣ်ယိၣ်ဘၣ်ဘီတၢ်နီတမံၤတဂ့ၤနီၤ. ပှၤထုးထီၣ်ဝဲလၢထၢၣ်ပူၤနၤဧၢတဲဝဲ. ဘီသိၣ်သူသူတဒုနီၤ, ထုးထီၣ်ဝဲဘီသိၣ်သူသူဒုလီၤ ရိးဝဲကဒံကဒါနၤ, ပှၤတဝီသးပှၢ်ကွၢ်ဝဲဒီး တၢ်အူတၢ်အဝဲပယီၤသရၣ်ယဲလဲၣ် ပဒိးပဒ့ၣ်တၢ်နၤ. ခဲန့ၣ်ဝဲကိးဝံၤလီၤဖဲဟံၣ်မဲာ်ညါန့ၣ်, ကညီၤသီၣ်ထီၣ်ဝဲဒၣ်ဘီသိၣ်ဖးဒိၣ်တဒု တဲဝဲနၤ. ပှၤပှၤဒူဖိတဝီဖိသ့ၣ်တဖၣ်နၢ်ဟူဝဲလီၤ ကိးပသူကိးပတီၤဝဲသု, ဖိသ့ၣ်လံၤသ့ၣ်ဧၢ, ထီၣ်လၢဟံၣ်ပူၤ ပ့ၤက့ၤကြဲ ထိၣ်က့ၤဃီတဲဝဲ. ပှၤပှၤကိးဖိအံၤပှၤဖိအလံၤပလီၢ်န့ၣ်တဲဝဲ တဝီပူၤန့ၣ်နၤ တဂၤမးတသီၣ်လီၤဘၣ်တဲဝဲ. ပှၤသံဟံၣ်မးန့ၣ်နၤ တဲဝဲပှၤပ့ၤက့ၤကြဲပျီနီၤ အူပ့ၤပနဲပျီတဲဝဲ. ခဲန့ၣ်ဘျီန့ၣ်နီၤ ပှၤဘီသိၣ်န့ၣ်နၤ လဲၤဝဲညိဝဲညါကၠိ ကၠိ ကၠိနၤဧၢနီၤ. ပှၤဖုဃဲၤဖိဒုန့ၣ်နီၤ ဟဲဝဲဘူးထီၣ်ဘူးထီၣ်လီၤ ဘီသိၣ်အ့ၣ်ဆ့ဆိဝဲဒ်န့ၣ်, ပှၤဖုဃဲၤန့ၣ် ဘၣ်ဒိတၢ်လၢအကစၢ်မ့ၢ်နီၤ. အကစၢ်န့ၣ်နၤ ပှၤရိးဝဲတၢ်အူတၢ်ပီတကတၢၢ်လၢၤဘၣ်နီၤ, ဘီဝဲဒ်န့ၣ်တဲဝဲ, အ့ၣ်လီၤမၤသွံၣ်န့ၣ်ဟီ အီ အီ, တကၠိဖုဃဲၤအမဲာ်ကျိထီၣ်ဒ့ၣ် ဖုဃဲၤဟဲသံပှၤထံၣ်နီတဂၤဘၣ်တဲဝဲ. ခဲန့ၣ်တၢ်အူတၢ်ပီသရၣ်န့ၣ် ပဒိးပဒ့ၣ်အီၣ်တၢ်ကတၢၢ်လီၤန့ၣ်နၤ ပှၤဝဲန့ၣ်ဝဲ ညီဝဲလဲၣ် ညီဝဲလဲၣ်နီၤ ပှၤတၢ်လၢတၢ်သၣ်ဘီၣ်ဒီးတၢ်သၣ်ပှၢ်မ့ၢ်နီၤ. နထံးသဲဖးဒု တၢ်သၣ်ဘီၣ်ဒုတဘှံးဝဲသုနီၤ တၢ်သၣ်ပှၢ်ဒု နၢၤဝဲသုနၤ, ပှၤ နံၤဆါသးနၤဧၢ, တဝီသးပှၢ်လၢန့ၣ်နီၤ မဲာ်သၣ်လီၤလံဒီးငါဒီးဆီၣ်ဒီးမဲာ်သၣ်လီၤဝါတက့ၤလၢာ်လံနၤ. ပှၤမၤဂ့ၤယါလဲၣ် ကနီၤနီၤကစုကစုနၤဧၢ, ဒီးပှၤပြၢထီၣ်သးသုနီၤ တဝီသးပှၢ်န့ၣ် သ့ၣ်ညါဝဲကယီကယီနၤ. ခဲန့ၣ်ဘျီန့ၣ်နၤ တၢ်အူတၢ်ပီသရၣ်န့ၣ်နၤ နံၤထီၣ်ဝဲယါန့ၣ်ဝံၤလီၤန့ၣ်နီၤ က့ၤရိးပျၢ်က့ၤဝဲထံၣ်ကထံၣ်လီၤန့ၣ်နီၤ ပှၤလၢအစုညါသးအိၣ်န့ၣ် ဟဲက့ၤလီၤတဲာ်ဝဲပာ်နၤ, ပှၤ ဘီသိၣ်မ့ၣ်အူတဒုတဲဝဲနီၤ, ကပာ်လီၤညါမျးနၤ ကဲမ့ၣ်အူအ့ၣ်န့ၣ်တဲဝဲ. တၢ်အူတၢ်ပီသရၣ်ပယီၤန့ၣ် ဆူလီၤဝဲထၢၣ်ပူၤဃဲနၤ, ပှၤတဝီသးပှၢ် ထံၣ်ဘၣ်လံတမ့ၢ်ယၤအံၤ, ထံၣ်ဘၣ်လံဖုဧၢ, ထံၣ်ဘၣ်လံ ထံၣ်ဘၣ်လံနၤ, ပှၤဝံသးစူၤလီၤဖုဧၢ, မၤဘၣ်ယၤနီတမံၤတဂ့ၤ ဒီးယပှၤဟံၣ်ဖိဃီဖိတဲဝဲ. သနာ်က့ဒီး နမ့ၢ်ထံၣ်ဘၣ်န့ၣ်ကဲလံ, နသုဒုးပှၤကညီလၢတမၤယၤဘၣ်န့ၣ် ယတမၤဘၣ်နီၤ. ခဲန့ၣ်ဘျီန့ၣ်နီၤ ပှၤတဝီသးပှၢ်န့ၣ်မၤတဘၣ်လီၤနီၤ, ခဲန့ၣ် ကနၣ်ဝဲဒီးတၢ်လီၤတူၢ်လီၤဆီတအိၣ်နီတမံၤလီၤဒီး တဲထီၣ်က့ၤဝဲဖိကၠံန့ၣ်, ကဲဖုဧၢ တဲဝဲ သးကလဲၤလၢပှၤသံဟံၣ်တဘျီဖိဒီး မ့ၢ်ကမၤလီၤယဲလဲၣ် တဲတဘၣ်ဘၣ်နီၤ, တၢ်လီၤတူၢ်လီၤဆီကဲအီၤသးယဲအံၤ. မ့မ့ၢ်ဒ်န့ၣ်ဂ့ၤလံ, ဟးတဲဘၣ်ပှၤဒူပှၤသဝီဖိနီတဂၤတဂ့ၤအီၤနၤ, သးတတဲဘၣ်ဘၣ်နၤ ဖိယံတဲဝဲ. တဝီသးပှၢ်န့ၣ်ဖုလီၤလီၤန့ၣ်လဲၤနၤ, တဝီသးပှၢ်န့ၣ်လဲၤဝဲန့ၣ်ကၠိဝဲယံၤနၤ, ဖိယံၤဒီးပျဲၢ်ယၤန့ၣ် ခံဂၤသၢဂၤန့ၣ်နၤ ပှၢ်ထီၣ်ခးယၤသရၣ်န့ၣ် ပှၢ်နံၤတိၢ်နံၤတဲတဲဝဲ. ခဲန့ၣ်ဘျီန့ၣ် အဝဲန့ၣ် ကွၢ်ဝဲတဝီသးပှၢ်မ့ၢ်တၢ်ပာ်သူၣ်ပာ်သးယဲလၢတဲတဘၣ်ဘၣ်ဖိယံၤဂၤတဲဝဲဒၣ်. အဝဲရိးထီၣ်ဝဲတၢ်အူတၢ်ပီတဖျၢၣ်ဝဲယံၤနီၤ, တ့ဝဲဒၣ်တၢ်ဂီၤဖိတဒုဒီးယံၤဒီးဝဲဖိယံၤဂၤန့ၣ် တ့ထီၣ်ဝဲမူနီၢ်နီၢ်လီၤန့ၣ်နီၤ ပျၢ်လီၤဝဲနီၤ. ပျၢ်လီၤဝဲဒ်လဲၣ်န့ၣ် တဲထီၣ်ဝဲလဲၤဒၢးဝဲပှၤမုၣ်ပှၢ်သံတဂၤယိၤနီၤ. လဲၤဒၢးဝဲပှၤမုၣ်ပှၢ်သံတဂၤလီၤန့ၣ်နၤ ပှၤခဲန့ၣ် အဲၣ်ဒိးမၤဒိၣ်ထီၣ်မံၤဒိၣ်ထီၣ်သၣ်ယါန့ၣ်မ့ၢ်နီၤ. ဝဲပျၢ်လီၤဝဲလီၤဒီးတၢ်ဂီၤဖိန့ၣ်လဲၤနီၤ, တၢ်ဂီၤဖိန့ၣ်လဲၤဝဲန့ၣ်နၤ ခဲန့ၣ် ပှၤဒိၣ်ဝဲထီၣ်ဝဲပှၤသံတဂၤမ့ၣ်အူလီၤဒီး ပှၤကနၣ်လၢတၢ်လီၤတူၢ်လီၤဆီတအိၣ်နီတမံၤလၢၤဘၣ်. ပှၤဒူဖိတဝီဖိနာ်က့သ့ၣ်န့ၣ် ကၠီၣ်ထံသးယံၤနီၤ, ဘီသူၣ်ကိးထီၣ်တဝီဝံၤယါထံယါတဘၣ်မးနၤ, ပျံၤတၢ်ဒီတဝီန့ၣ်တဲဝဲ. ခဲန့ၣ်ဘျီဒီးဒွဲၣ်ထီၣ်မ့ၣ်အူဖးဆါဝံၤလီၤန့ၣ်နီၤ, ပှၤတဝီသးပှၢ်ဒီးပှၤဒူဖိတဝီဖိန့ၣ်နၤ စိာ်သီဝဲဖဲန့ၣ်ကၠိဝဲယံၤနၤ တဲဝဲဘီသူၣ်ကိးသီၣ် ပကတဲမးတၢ်ဂ့ၢ်တၢ်ကျိၤန့ၣ်မ့ၢ်နီၤ. သနာ်က့အနီၢ်ကီၢ်န့ၣ် တဝီသးပှၢ်ထံၣ်ထွဲဝဲသ့ၣ်ညါဝဲခဲလၢာ်လီၤနီၤ, တဲပျးဝဲတဘူၣ်ဘၣ်နီၤ, ပျံၤဘၣ်ဝဲဖိယံၤတဲဝဲ. ခဲန့ၣ်ဘျီန့ၣ်နၤ ပှၤကၠိလီၤနီၤ, တၢ်မုၣ်ပှၢ်လၢအသံဂၤဂဲၤထၢၣ်ဝဲရီနၤ ဟ့ ပှၤလၢဟ့ၣ်လီၤန့ၣ် တဝီသးပှၢ်ပှၤဒူဖိတဝီဖိန့ၣ် ဒီးယလီၤ ပှၤသံသံလံဒီးဂဲၤထၢၣ်ဒီးယါလဲၣ်နၤ, ပှၢ်နၤညိလီၤဟံၣ်ပူၤ ညါညိလီၤဟံၣ်ပူၤနီၤ, ပှၢ်တွံၢ်ဖိတွံၢ်လံၤတချုးဘၣ်တဲဝဲ. ပှၤတကၠိဒီးပှၤသံဂၤန့ၣ် တဲဝဲဒၣ်လဲၤဝဲဒၣ်လၢဖးကပူၤန့ၣ်နီၤ, အီၣ်မတၤလဲၣ်န့ၣ် အီၣ်ဝဲပှၤဖီဆီညါနီၤ. ဘၢလီၤဝဲမ့ၤန့ၣ် တဲဝဲအီၣ်တအီၣ် အီၣ်တအီၣ် အီၣ်တအီၣ်နၤ, ပှၤအီၣ်ဝဲမ့ၤဖျါဝဲယံၤနၤ, ခံဘျီန့ၣ်နၤ ဖိယံၤန့ၣ်နီၤ, အဝဲဒၣ်စံၣ်လီၤဝဲနီၤ, အဲၣ်ဒိးမၤဒိၣ်ထီၣ်အမံၤဖဲတဝီဖျၢၣ်န့ၣ်အဃိန့ၣ်နီၤ, ခဲန့ၣ်ဒီးအဝဲလီၤဂာ်ဒ်သိးအဝဲတဲတဝီသးပှၢ်ဒီးပှၤဒူဖိတဝီဖိသ့ၣ်တဖၣ်န့ၣ်တဲဝဲ, ဒီးပျဲၢ်ခံဂၤသၢဂၤန့ၣ် ပိာ်လိာ်သးခံန့ၣ်, ပှၤတမ့ၢ်ဘၣ် တဝီသးပှၢ်နၤ ပှၤဒူဖိတဝီဖိနၤ, ဒီးသုအိၣ်လၢပှၤသံဟံၣ်ပူၤနီၤ သုညိလီၤမးကျိးကျးကျိးကျးတယၤတဘၣ်လဲၣ်တဲဝဲ. ပှၤတမ့ၢ်ဘၣ်ဖိယံၤဧၢနီၤ, မၤစၢၤမ့ၢ်သံဒီးမၤစၢၤပှၤထံၣ်ဘၣ်လဲၣ်, ဒီးပှၤသံသံဒီးဂဲၤထၢၣ်တထံၣ်နီတဘျီလဲၣ်နၤ. အိ မ့ၢ်ဧါတဝီသးပှၢ်, ကဲ မ့မ့ၢ်ဒ်န့ၣ် ပျံၤတၢ်ဖုးတၢ်တဂ့ၤ ပိာ်ထီၣ်အခံတဲဝဲ. ပှၤဖိယံၤန့ၣ် လဲၤဝဲဘူးဒီး ဘူးဒီးဘူးဒီးလီၤန့ၣ်နၤ, ဖိယံၤန့ၣ် ဒုးနဲၣ်ဝဲဒီးစုန့ၣ်တဲဝဲ, ပဒိးပဒ့ၣ်အီၣ်တၢ်တဖျါဝဲယံၤနၤ. ဟ့ မံနီၤမံနီၤ ဟးထီၣ်က့ၤ, ပှၤတကၠိတၢ်မုၣ်ပှၢ်တဂၤလီၤဂာ်သ့ၣ်ညါတၢ်, တဲဝဲနီၤ, အီၣ်ဝဲမ့ၤန့ၣ်တလၢာ်ဘၣ် တဲဝဲ. က့ၤမံနီၤဖဲအလီၢ်န့ၣ် ပှၤဒုးလိာ်အီၣ်ဒီးယၣ်ထးဝါဝါတဘ့ၣ်န့ၣ်နီၤ, ဝဲလိာ်အီၣ်ယၣ်ထးဃဲး. ခဲန့ၣ်ဘျီန့ၣ် တဲဝဲဝဲသံလီၤနီၤ. ပှၤတကၠိလီၤဒီးဖိယံၤန့ၣ်နီၤ, တၢ်မုၢ်နၤတၢ်ခံးယါန့ၣ် ပှၤကွၢ်ဖျါတလၢာ်ယံၣ်ဘၣ်တဲဝဲ, ဖိယံၤန့ၣ် ဆူလီၤဝဲဒၣ်လၢအထူၣ်န့ၣ်ဃဲး, ဆူလီၤမတၤလဲၣ်တဲတဘၣ်ဘၣ်တဲဝဲ. ခဲန့ၣ်ဘျီန့ၣ်နၤ ပှၤဒူဖိတဝီဖိနၤ, တဝီသူၣ်က့သးပှၢ်န့ၣ် ထံၣ်ထီၣ်ဝဲလၢသရၣ်တဂၤမူနီၢ်မုၢ်နီၤ, အ့ၣ်ပှၤသံနီၤ, တၢ်တဂ့ၤတဝါဘၣ် ဖိလိာ်တၢ်ဝံတၢ်ကလၤ တၢ်ဝံတၢ်နါဒၢးဝဲတဘၢဘၢအံၤနီၤ. ပှၤဝဲမၤဝဲန့ၣ်န့ၣ်နီၤ, ခံဘျီဒီး ပှၤဒူဖိတဝီဖိသ့ၣ်တဖၣ်န့ၣ်နၤ, သ့ၣ်ညါဝဲလံနီၤ, သရၣ်ဝဲတမ့ၢ်သရၣ်ကဘၢမုၢ်နီၤ. ပှၤဘၣ်နီၤနီၤဒုနၤဧၢနီၤ, နၤဟဲကွၢ်ဒီးယၤဟဲကွၢ်ဒီး တဲဝဲ. ပှၤဖိယံၤန့ၣ်သ့ၣ်ညါဝဲဒၣ်လၢ ပှၤဒူဖိတဝီ တဝီသူၣ်က့သးပှၢ်တဘျီညါအံၤ ပာ်ကဲအီၤလံဘျီန့ၣ်နီၤ. တဲထီၣ်ဝဲကဲကဲ ဖိသ့ၣ်လံၤသ့ၣ်ဧၢနီၤ, ဘၣ်ကိၢ်ဘၣ်ဂီၤတဂ့ၤနီၤ, က့ၤထီၣ်က့ၤဖဲပှၤသံဂၤဟံၣ်ဖျၢၣ်န့ၣ် တဘၣ်နီတမံၤလၢၤဘၣ်. သနာ်က့ဒီးဖုနာ်က့သ့ၣ်န့ၣ်နီၤ, ကက့ၤက့ၤလၢတဝီသးပှၢ်ဟံၣ်လီၤ, ကဲတဝီသးပှၢ်တဘၣ်နီတမံၤတဂ့ၤနီၤ, ဘၣ်ကိၢ်ဘၣ်ဂီၤတဂ့ၤ, တၢ်ဝဲဝံၤလံတဲဝဲ. ပှၤစံးဘျုးစံးဖှိၣ်အီၤနၤ, ပှၤစံးထီၣ်ပတြၢၤလီၤန့ၣ်နၤ, ပှၤဖိယံၤန့ၣ် ပှၤမံအီၣ်လီၤယါန့ၣ် ပှၤတလီၤဆီဒီး ပှၤဒွဲၣ်ထီၣ်မ့ၣ်အူအ့ၣ်ဘၣ်နီၤ, ပှၤဒွဲၣ်ထီၣ်ဝဲမံပိအ့ၣ်ဘၣ်တဲဝဲ. ပှၤဆိးထီၣ်မံပိထီၣ်လီၤယါန့ၣ်ဧါ, ပှၤမံအီၣ်ယါန့ၣ် ပှၤကစၢ်ပာ်ဒိၣ်သးကဲကၠီၤပၤန့ၣ်တဲဝဲ. ခဲန့ၣ်ဘျီဒီး ဝဲက့ၤတုၤဝဲဒၣ်လၢတဝီသးပှၢ်ဟံၣ်လီၤန့ၣ်နီၤ, လဲၤပူၤကွံာ်သးတနံၤနီၤ, လဲၤပူၤကွံာ်သးနံၤဒီး ပှၤလဲၤခူၣ်ထီၣ်ဝဲတၢ်မုၣ်ပှၢ်တဂၤန့ၣ်နီၤ, sorry, ပှၤလဲၤခူၣ်လီၤက့ၤဝဲတၢ်မုၣ်ပှၢ်တဂၤန့ၣ် ပှၤမၤဂံၢ်မၤဝါဝံၤလီၤန့ၣ်နီၤ, ခဲဘျီဒီးတၢ်လၢဖိယံၤတဂၤန့ၣ်နီၤ, ကဟးစဲးလဲၤဝဲတဝီလၢအဂၤလီၤမ့ၢ်နီၤ. ခဲန့ၣ် ကွၢ်လီၤက့ၤဝဲဒၣ်ဖဲတဝီဖျၢၣ်န့ၣ်နီၤ, တၢ်လီၤတူၢ်လီၤဆီတအိၣ်နီတမံၤအလီၢ်ဒီး ဖိယံၤန့ၣ်ဖျိး, တဲဝဲ ဖိယံၤန့ၣ်ဖျိး ဖိယံၤတလၢထီၣ်လီၢ်ခံလီၤန့ၣ် တဲဝဲ တၢ်လၢဖုဃဲၤတဂၤန့ၣ်မ့ၢ်နီၤ, အဝဲအိၣ်ဒီးတဂၤဒီးယ့ၢ်လီၤနီၤ, မ့ၢ်ကၠီပှၢ်တဲတဘၣ်ဘၣ်နီၤ, မ့ၢ်အမါအိၣ်ဧါ မ့ၢ်အမါသံသဒၣ်ဧါ တဲတဘၣ်ဘၣ်ဒီး အိၣ်ဝဲလၢဒဲဃးပြဲးအပူၤဒီးယ့ၢ်လီၤတဲဝဲ. ခဲန့ၣ်ဘျီန့ၣ်နၤ ပှၤဒူဖိတဝီဖိန့ၣ် ကနၣ်ထံတၢ်နၤဧၢ, ဖုဃဲၤတဂၤအံၤ တၢ်တကၠိဖိအံၤဒီး ထံၣ်ဖုဃဲၤပၢၢ်ထီၣ်နီတထံၣ်နၤ, ဖဲပှၤသံသီသီခါဒုးထံၣ်ဝဲပၢၢ်ထီၣ်တထံၣ်, သနာ်က့ဒီးပှၤတဂၤအံၤဒီး မ့ၢ်ဒီးလဲၤဖဲလဲၣ်က့ၤဖဲလဲၣ်, သနာ်က့လၢပူၤက့ၤတိစၢၤမၤစၢၤပှၤဒူဖိတဝီဖိတၢ်ဂ့ၤမး. ပှၤဒူဖိတဝီဖိသ့ၣ်တဖၣ်နၤ ဟံၣ်ဃီဘူးဒီးတဘူးတယံၤသ့ၣ်တဖၣ်န့ၣ် ပှၤလဲၤကွၢ်ဝဲန့ၣ်နီၤ, ပှၤလဲၤကိးဝဲနၤ, အၢဖုဧၢ, အၢဖု, ဒီးမၤယလီၤဖုတဲဝဲ, မ့ၢ်ဖုအိၣ်ဟံၣ်အိၣ်ဃီနၤ. ပှၢ်တကၠိဖိနၤဧၢ, ထံၣ်ဝဲဒၣ်လၢဟံၣ်ဖဲလာ်န့ၣ်နီၤ တၢ်သွံၣ်လီၤတချၢး တဲဝဲ, တၢ်သွံၣ်လီၤတချၢးန့ၣ်ဘၣ်ဒုး ဘၣ်ဒီးဒုး ဃ့ထးဒီးအိၣ်တနီၤယ့ၤနီၤ, ဘၣ်မနုၤအဃိလဲၣ် အိၣ်မးဂီၤအိၣ်နၤတဲဝဲ. ပှၢ်က့ၤလီၤနၤ တၢ်မုၣ်ပှၢ်တၢ်ဖုပှၢ်သ့ၣ်တဖၣ်န့ၣ်နၤ လဲၤအိၣ်ကိးဝဲဖုဃဲၤန့ၣ်နၤ ဆိးမးလီၢ်ခံရီၤနီၤ, ဝ့ၢ် တၢ်ကဲထီၣ်သးဒီးဖုဃဲၤန့ၣ်မံၤမံၤဧါဒုးဒၣ်ဝဲအံၤ, ပှၢ်လဲၤဘူၣ်ဘၣ်ပှၤမုၣ်ပှၢ်ဧၢ လဲၤကိးတဝီသးပှၢ်လီၤ. ပှၢ်အမါဒီးဝၤက့ၤလဲၤစံၣ်ဝဲတဝီသးပှၢ်ဟံၣ်န့ၣ်နၤ, ဝ့ၢ်တဝီသးပှၢ်, ဝ့ၢ်တဝီသးပှၢ်နၤ, ပှၢ်ကိးစူၤဝဲတဝီသးပှၢ်န့ၣ်လီၤ, တဝီသးပှၢ်န့ၣ်ကိးဆၢဝဲန့ၣ်နၤ, ဝ့ၢ်ဘၣ်လီၤ ဒိၣ်မုၣ်ပှၢ်ဒိၣ်ဖုပှၢ်သ့ၣ်နၤ, ပှၢ်တမ့ၢ်ဘၣ်တဝီသးပှၢ်ဧၢ, နလဲၤကွၢ်ကွၢ်တဘျီ လၢဖုဃဲၤဟံၣ်န့ၣ်နၤ, ဖုဃဲၤဂၤနပာ်သူၣ်ပာ်သးယၤတထံၣ်ဘၣ်နၤ န့ၢ်တကၠိဖိတတဲာ်တီၤဖိလံတဲဝဲ, ဒီးကၢ်လီၤကလီၤတဲတဘၣ်ဘၣ်နၤ လဲၤကွၢ်လၢအဟံၣ်န့ၣ်နၤ, ကိးအီၤဒီးပှၤတကိးဆၢတၢ်လီၤဂာ် ပှၤတအိၣ်နီတဂၤဘၣ်, လၢအဟံၣ်ဖဲလာ်န့ၣ်နၤ အိၣ်မးတၢ်သွံၣ်တချၢးနၤ ဃ့ထးဝဲန့ၣ်နၤ, သနာ်က့န့ၣ် နလဲၤကွၢ်ကွၢ်တဘျီ တဝီသးပှၢ်ဧၢ, မ့ၢ်တၢ်ကဲထီၣ်သးဒီးဖုဃဲၤတမံၤမံၤဧါ တဲတဘၣ်ဘၣ်နၤ. ပှၢ်တၢ်မုၣ်ပှၢ်တၢ်ဖုပှၢ်ဒီမါဝၤခံဂၤန့ၣ်နၤ ကနီၤနီၤကစုစုမးယံာ်လီၤတဲဝဲ. ပှၢ်တဝီသးပှၢ်န့ၣ် ကွၢ်ခိၣ်ကွၢ်နၢ်မးယံာ်လီၤနၤ, မ့ၢ်ဧါနၤ ဒိၣ်မုၣ်ပှၢ်ဒိၣ်ဖုပှၢ် သုတဲနံၤယၤတဲပျံၤယၤဟီၣ်မ့ၢ်ဝဲလဲၣ်, အလၤတဝီသးပှၢ်နၤတဂၤအံၤ အိၣ်ဝဲဒူသဝီဝံၤဒီး လံၣ်အီၣ်တၢ်မၢအီၣ်တၢ်တဘျဲတမ့ၢ်ဘၣ် တဝီသးပှၢ် ကဲကဲကဲ ပဒံပဒံ. ပှၢ်ကိးသးတဝီသးပှၢ်ဒီးလဲၤန့ၣ်နၤ, လဲၤတုၤဝဲဖုဃဲၤဟံၣ်ကိးလီၤဝဲဒ်န့ၣ် အ့ၣ်အ့ၣ်ဒီးတဝီသးပှၢ်န့ၣ် ဆိးမးလီၢ်ခံရီၤနၤ, အၢဖုဃဲၤ, အၢဖုဃဲၤ, ပှၢ်တကၠိလဲၤထီၣ်ညိဝဲဟံၣ်ပူၤန့ၣ် ကွၢ်ဒ်ဂၤကၢဧၢ, ဖုဃဲၤန့ၣ် ပျံၤလ့ၣ်နၤဧၢ, ထးခိၣ်နၤဧၢ ဒီးဖဲ ဖုဒါန့ၣ် ဒီးသွံၣ်ဒီးသွံၣ်အိၣ်မးဂီၤပာ်န့ၣ်ဝဲ. ပှၢ်တဝီသးပှၢ်န့ၣ် ဂ့ၤဂ့ၤမးခိၣ်ယံာ်လီၤ, ဖုဃဲၤဂၤမ့ၢ်တၢ်ကဲထီၣ်သးဒီးယၤလဲၣ်ပှၤတဂၤအံၤ. ပှၢ်တဝီသးပှၢ်န့ၣ် ဆိကမိၣ်နၢ်ကယီကယီကယီနီၤ, ကဆိကမိၣ်ကမၣ်လၢသရၣ်ပယီၤတဂၤနာ်က့သ့ၣ်နၤ ပှၢ်ထံၣ်ယၤတၢ်တဘၣ်နီတယံာ်ဘၣ်နၤဒၣ်အံၤ. မၤတဘၣ်ဘၣ်နီၤ, အိၣ်တဝီဒီးတဝီဖှီၣ်ဝဲ, တဝီန့ၣ်လၢပှၢ်လၢ်ကျါယၤအံၤ ပှၢ်မၤဟူးသးတဘူၣ်ဘၣ်နၤ. မၤတဘၣ်လၢၤဘၣ်နီၤ, ခဲန့ၣ်ဒီး အဝဲသ့ၣ်န့ၣ် ကိးဖှိၣ်ထံဖှိၣ်လိာ်သးလီၤန့ၣ်နီၤ, ပှၤစိာ်သီဝဲဖုဃဲၤတနၤနီၤ, တုၤလၢမုၢ်ဆ့ၣ်ဝါလီၤ ပှၤလဲၤထီၣ်ခူၣ်လီၤဖုဃဲၤန့ၣ်လီၤနီၤ. ပကတဲဒီးလၢတၢ်အူတၢ်ပီသရၣ်ပယီၤန့ၣ်နီၤ, လဲၤတုၤဖဲလဲၣ် လဲၤတုၤဖဲလီၤဒုး အဂ့ၢ်အကျိၤနီတကျိၤဘိဒီးဘၣ်ကဖျါထီၣ်မးနီၤ. ပကတဲဒီးလၢအဝဲဒၣ် ပကတဲအဝဲ တၢ်အူတၢ်ပီသရၣ်ဖးဒိၣ်လၢပှၤကညီနီၤ, ဖုတရဲၣ် ဖုတရဲၣ်နၤ ဖုတရဲၣ်န့ၣ်နီၤ, ပှၤတၢ်တနံၤနၤ တဲဝဲနီၤ, အိၣ်ဝဲန့ၣ် တၢ်ကၢၣ်တၢ်ကျူအသးနီၤ, ဘၣ်မနုၤအဃိလဲၣ် တဝီဖဲတဝီသးပှၢ်တဝီန့ၣ်နီၤ, ဖုဃဲၤတဝီန့ၣ်တဲဝဲ, အဝဲသ့ၣ်ညါသ့ၣ်ခိးသးဖုဃဲၤန့ၣ် မူးမူးနီၢ်နီၢ်လီၤမးနီၤ, သနာ်က့သးတယုၢ်ဘၣ်ဖုဃဲၤယံၤတဲဝဲတဘျီတခီၣ်န့ၣ်, ခဲလီၤဒီးကိးထီၣ်သးဒီးအလံၤန့ၣ်နၤ, ကဲဖုလံၤဧၢတဲဝဲ, တနံၤညါဒုးကလဲၤဟးလၢနဖုဃဲၤအိၣ်တဘျီဘၣ်ဝဲ သနာ်က့ပှၤတဂၤမ့ၢ်အိၣ်မုာ်ဧါ အိၣ်ဆူၣ်အိၣ်ချ့ဧါနၤ တဲတဘၣ်ဘၣ်နၤ, သးမံမီၢ်တမုာ်ဘၣ်ဒုးန့ၣ်တဘျုးနၤလံနၤဖုလံၤတဲဝဲ. ပှၤတဂၤဒီးအိၣ်ဒီးတဂၤဒီးယ့ၢ်လီၤနီၤ, မၤတဘၣ်ဘၣ်ဒ်သိးဖုယ့ၢ်လီၤတဲဝဲ. ပှၤလၢပူၤကွံာ်ဒုး အီဒီးဖုန့ၣ်ဖုလံၤ အီသံးဆူၣ်တပှၢ်လီၤနီၤ, မ့ၢ်အီသံးန့ၣ် ပှၤပြၢလိာ်သးတၢ်သ့တၢ်ဘၣ်ယံၤ, သနာ်က့ဖုဃဲၤန့ၣ်နီၤ, အပြၢတၢ်သ့တၢ်ဘၣ်နာ်က့သ့ၣ်န့ၣ်နီၤ အ့ၣ်ဖုတန့ၢ်ဘၣ်, ဘၣ်မနုၤအဃိလဲၣ် တၢ်သ့တၢ်ဘၣ်လၢန့ၢ်ဝဲသ့ၣ်တဖၣ်အံၤနီၤ ဖုသိၣ်လိနဲၣ်လိအီၤလီၤဖုလံၤတဲဝဲ. အီမ့ၢ်ဧါ ဖုလဲၤသုတဲဝဲ, သနာ်က့ဒုးသးသးတယုၢ်ဘၣ်အီၤယဲၢ်တဲဝဲ. ဒီဖုလံၤခံဂၤန့ၣ်နီၤ တဲလိာ်သးဘၣ်နၢ်ဘၣ်နၢ်လီၤန့ၣ်နၤ, ဝံထီၣ်ဝဲတၢ်ဘူၣ်တၢ်စၢၤလီၤဒီး လဲၤလီၤဝဲတဝီလၢဖုဃဲၤတဝီန့ၣ်နီၤ, သနာ်က့အဝဲသ့ၣ်ကဘၣ်လဲၤလီၤဝဲဟီဖုဃဲၤတဝီန့ၣ်တဲဝဲ. အဝဲသ့ၣ်လဲၤလီၤဝဲဖုဃဲၤတဝီန့ၣ်နၤနီၤ, သနာ်က့နၤ တၢ်အူတၢ်ပီသရၣ်ဒီးပယီၤန့ၣ် ဘူၣ်ကတိၢ်နီၣ်သးတဲဝဲ. သနာ်က့လွဲသးန့ၣ် အိၣ်ဝဲပှၢ်ဖိတက့ၢ်လီၤ တဲဝဲနီၤ, သနာ်က့တဘၣ်ဝဲဒၣ် ဖုတရဲၣ်တဝီဘၣ်နီၤ, ကဘၣ်ဝဲတဝီလၢတဝီ ပကတဲမးကျးဒးယံလီၤမးနီၤ. ဖုဃဲၤန့ၣ် ထိလီၤဝဲခိၣ်န့ၣ်လိၤလိၤ ဖဲပကတဲမးအဝဲ ဖုဃဲၤတဝီန့ၣ်မးနီၤ, တၢ်လၢအဝဲ ဖုတရဲၣ်န့ၣ် သ့ၣ်ညါတၢ်တမံၤယံၤနီၤ. အဝဲလဲၤဘၣ်ဝဲဒၣ်တၢ်အူတၢ်ပီသရၣ်န့ၣ် အလီၢ်လီၤန့ၣ်နီၤ, ပှၤဖုတရဲၣ်န့ၣ် ကနၣ်တၢ်ယၢ်ခီ ယၢ်ခီ ယၢ်ခီနၤ, ပှၤဂဲၤဟးဂဲၤတၢ်အူတၢ်ပီလၢတဂ့ၤတဝါဘၣ်မုၢ်နီၤ, ဖုဃဲၤအိၣ်လၢသးပူၤဃဲၤ, sorry နီၤ, ဖုတရဲၣ်အိၣ်လၢသးပူၤနီၤ. အဝဲအိၣ်လၢအသးပူၤအဆၢကတီၢ်န့ၣ်နၤ မၤသးဒ်သိးအဝဲပၢၤဝဲတန့ၢ်ဘၣ်တဲဝဲ, လီၤဂာ်ဒ်သိးအဝဲတဲဖျိးထီၣ်ဘၣ်ဝဲလၢခိယါန့ၣ်မးနီၤ. ပှၢ်လံၤခွါနၢ်ဟူလီၤနၤ, လံၤခွါန့ၣ် ကွၢ်လီၤဘျးနၤ, ပှၢ်တမ့ၢ်ဘၣ်ဟံၣ်ဖုတဲဝဲ နတဲမနုၤလဲၣ်, နတဲတၢ်ခဲပှၤလီၤဂာ်ဒ်သိးသးခိၣ်ကဖီထီၣ်ရၤရၤရၤလဲၣ်. အိ တမ့ၢ်ဘၣ်ဖုလံၤ, တၢ်လၢပှၤဟီၣ်ခိၣ်ဖိအံၤနီၤ, အိၣ်ဒီးဟးဟံးတၢ်စိတၢ်ကမီၤယဲၢ် အိၣ်တနီၤယမုၢ်နၤ, ပှၤတညီဘၣ် တညီဘၣ်နၤ. ပှၢ်ဒီးလံၤန့ၣ် ကနၣ်တၢ်နၤ ထံၣ်ယၤတၢ်တဘၣ်နၤဧၢ, ပှၤဖုနတဲကွၢ်စ့စ့ပျီပျီဒ်နၤ ဖုအဲၣ်ဒိးသ့ၣ်ညါနၤဒၣ်အံၤ. ပှၢ်တဲနၤဒံးဘၣ် ဖုလံၤတဲဝဲ နညၣ်ဘီၣ်ဒံး ကဲကဲကဲ ပိာ်ထီၣ်ဖုခံ မၤယံာ်မၤနီၢ်သးတဂ့ၤနၤ. ဒီဖုလံၤခံဂၤန့ၣ် ကိးလိာ်သးလီၤန့ၣ် လီၤလီၤလီၤနၤ ပှၤမုၢ်လီၤယွဲၢ်ဘီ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 နၤ ကွၢ်ကၠိတဝီဖျါလံနီၤ. လဲၤတုၤဒီးမုၢ်ဟါအံၤလၢၤဝဲ လဲၤတုၤမုၢ်ဟါလီၤ ပှၤထံၣ်လၢဖုတရဲၣ်ဟဲလီၤလီၤလံနၤ ဝ့ဖုတရဲၣ်ဟဲလီၤလံ ဖုတရဲၣ်ဟဲလီၤလံနၤ ပှၤသ့ၣ်ညါဒီတဝီယ့နၤတဝဲ. ပှၤဖုတရဲၣ်ဟဲလီၤလီၤဒီးဘၣ်လၢ ပှၤအိၣ်လၢတၢ်သွၣ်ခိၣ်န့ၣ် ပှၤဟးက့ၤနီၤတဒူၣ်ဒီးယ့တဲဝဲနီၤ. ပှၤက့ၤတဒူၣ်ဒီးလီၤဒီးမၤယဲလဲၣ် တဲတဘၣ်ဝဲတဝီသးပှၢ်ဒီး ပှၤဒူဖိတဝီဖိသ့ၣ်တဖၣ်န့ၣ် လီၤဂာ်မဲာ်တမုာ်နါတမုာ်ဘၣ်နီၤ. ခဲန့ၣ်အဝဲသ့ၣ်န့ၣ်နၤ တဲဝဲတုၤလၢထံၣ်ထီၣ်ဝဲဖုတရဲၣ်လီၤန့ၣ် အ့ ဒီးဖုတရဲၣ်လီၤလံနၤ တဝီသးပှၢ်န့ၣ်တဲထီၣ်ဝဲ ပှၤနၤလဲၤကံၣ်ယၤလဲၤကံၣ်နၤဧၢနီၤ ဒၢဖျီၣ်ဖုတရဲၣ်တဲဝဲအံၤ အ့ ဖုတရဲၣ်ဧၢ တၢ်သီခံသီအံၤတဲတဂ့ၤ ဖုတရဲၣ်တဲဝဲ ပျံၤတၢ်ဖုးတၢ်ဒိၣ်မးနၤ. ဒီးဘၣ်မတၤလဲၣ်နၤ ဖိသ့ၣ်လံၤသ့ၣ်နၤတဂၤအံၤ မတၤဒုးတၢ်ပျံၤတၢ်ဖုးအိၣ်လဲၣ်နၤ ဖုတရဲၣ်န့ၣ်သ့ၣ်ညါဝဲတဘျီဃီလီၤမးနီၤ. သနာ်က့ပှၤကညီလၢအဝဲဟးလူၤဂုာ်ဝဲတၢ်စိတၢ်ကမီၤ ဘၣ်ဃးလၢတၢ်အူတၢ်ပီတပၤန့ၣ် အိၣ်တဂၤနီၤ ဖုတရဲၣ်တတဲဝဲဒံးဘၣ်နီၤ. သနာ်က့ဒီး တၢ်တမၤနီတမံၤယါန့ၣ် ဖုတရဲၣ်န့ၣ် တမၤဆိပှၤညီမးနီၤ. ခဲမုၢ်ဒီးတဝီသးပှၢ်န့ၣ် တဲထီၣ်ကဲမ့မ့ၢ်ဒ်န့ၣ်နီၤ ဖုတရဲၣ်က့ၤက့ၤထီၣ်ဘှံးလၢသးဟံၣ်သးလီၢ်သးကျဲတဘျးဖိတဲဝဲ. ခဲန့ၣ်ပှၤဒူဖိတဝီဖိန့ၣ် ကိးထီၣ်သးလီၤဒီးလဲၤအိၣ်သကိးဝဲတဝီသးပှၢ်နီၤ ဒီးဖုတရဲၣ်ဒီးလံၤန့ၣ်ဆ့ၣ်နီၤဃဲနၤ. ဖုတရဲၣ်န့ၣ် ဖဲကဆ့ၣ်နီၤဝဲဒၣ်ဖဲ ပကတဲမးနီၤ တဝီသးပှၢ်ဟံၣ်ပူၤအခါန့ၣ်နီၤ သနာ်က့န့ၣ် ဒၣ်တၢ်န့ၣ် ဘၣ်ဝဲဒၣ်ဖဲတၢ်အူတၢ်ပီသရၣ်ပယီၤန့ၣ်အလီၢ်. သနာ်က့ဖုတရဲၣ်န့ၣ် ကွၢ်လီၤဝဲတဝီသးပှၢ်န့ၣ်နီၤ ကဲတဝီသးပှၢ်ဧၢနီၤ ဟံးန့ၢ်ယၤထံနီတဘျၢၣ်ခံဘျၢၣ်တဲဝဲ. သးကသဲဃၢၤကၠီက့ၤဝဲန့ၣ် ဟံၣ်သၣ်လၣ်ဝံၤစဲးဖိနီၤ တၢ်တဂ့ၤတဝါဒုး အစိကမီၤဘုးတံၢ်ဘုးတၢ်သးမးနီၤ. ခဲန့ၣ်လီၤဒီး တၢ်လၢအဝဲတဝီသးပှၢ်န့ၣ် ထံၣ်ယၤတဘၣ်အီၤမး ထံၣ်ယၤတဘၣ်လီၤဒီး အဝဲလဲၤဘျၢၣ်န့ၢ်ဝဲထံန့ၣ်တဲဝဲ. လဲၤဘျၢၣ်န့ၢ်ဝဲထံဒီးခဲန့ၣ် သဲဃၢၤဝဲကၠီကၠီဝံၤလီၤန့ၣ်နီၤ တဲထီၣ်ဝဲကဲတဝီသးပှၢ်ဝဲဒုးကၠီလံနီၤ ကဘၣ်ဆ့ၣ်နီၤအိၣ်ဘှံးအိၣ်သါလီၤတဲဝဲ. ပှၢ်တမ့ၢ်ဘၣ်အံၤနၤ တၢ်လၢသးဒိၣ်ဖုဖုဃဲၤတဂၤအံၤယဲတဲဝဲ ဒီးသးဟဲလီၤဝဲတဝီဝံၤဒီး တဘျီတဘျီမ့ၢ်တိသး တဘျီတဘျီမ့ၢ်နၢ်ဟူလၢပှၤဒူဖိတဝီဖိတဲထီၣ်ဝဲအံၤ အါတက့ၢ်လၢအဝဲဟဲအိၣ်လီၤတဲဝဲ. ဒီးပှၤတဂၤတပၢၢ်ထီၣ်လဲၣ်နၤ တဝီသးပှၢ်ဖုဃဲၤတဂၤမ့ၢ်အိၣ်ဆူၣ်အိၣ်ချ့ဧါပှၤတဂၤအံၤ. ပှၤတဝီသးပှၢ်န့ၣ် ဂ့ၤဂ့ၤဃိသးဃ့မဲာ်တမုာ်နါတမုာ်နီၤ တဲထီၣ်က့ၤဝဲဒ်လဲၣ်န့ၣ်နၤ. ပှၤကတဲနၤတီတီလီၤနီၤ ဖုတရဲၣ် သနာ်က့န့ၣ်နၤ တၢ်မၤဟါတတီၤန့ၣ်မ့ၢ်ကလဲၣ်ခီလဲၣ် တဲတဘၣ်ဘၣ်တဲဝဲ. တဲပျးဝဲတၢ်ကဲထီၣ်သးဒီးဖုဃဲၤန့ၣ်မးနီၤ တတီၤဘၣ်တတီၤ တတီၤဘၣ်တတီၤန့ၣ်နၤ ပှၤ ဖုတရဲၣ်န့ၣ် ဆဲးနီၣ်နၢ်ကုလံနၤဧၢ. ကဲကဲ မ့မ့ၢ်ဒ်န့ၣ် တဝီသးပှၢ်ဧၢနီၤ လဲၤ ပကလဲၤလၢဖုတရဲၣ်ဟံၣ်တဘျးအိၣ်တဲဝဲ. အဝဲသ့ၣ်န့ၣ်တဲသးဘၣ်နၢ်ဘၣ်နၢ်လီၤန့ၣ် လဲၤဝဲလၢဖုတရဲၣ်ဟံၣ်န့ၣ်နီၤ. Sorry, အဝဲသ့ၣ်န့ၣ်တဲသးဘၣ်နၢ်ဘၣ်နၢ်န့ၣ် လဲၤဝဲဒၣ်ဖုဃဲၤဟံၣ်န့ၣ်နီၤ ဖုတရဲၣ်န့ၣ်လဲၤတုၤလီၤန့ၣ် ဖုတရဲၣ်န့ၣ် ဟံးန့ၢ်ဝဲဟီၣ်ခိၣ်ကမူၣ်တစှီၤန့ၣ်ဝဲဒၣ် ဖဲပယီၤတၢ်အူတၢ်ပီသရၣ်မၤသံဝဲဖုဃဲၤန့ၣ်မးနီၤ. သနာ်က့ဖုတရဲၣ်သ့ၣ်ညါဝဲလံ ဟံးန့ၢ်ဝဲဟီၣ်ခိၣ်တစှီၤလီၤန့ၣ်နီၤ ဘိၣ်ထီၣ်ဝဲမူးမူးနီၢ်နီၢ်တဲဝဲ ကဲန့ၣ်ဃဲၤဆူလီၤထၢၣ်ပူၤန့ၣ် ကဲတဝီသးပှၢ်ဧၢ, ဖုဃဲၤဟံၣ်လၢာ်ဒုးခဲမုၢ်ဆ့ၣ်န့ၣ် ဒွဲၣ်ထီၣ်က့ၤဘၣ်လံမးနီၤ. သနာ်က့ဒီး ပကတဲမးအဝဲအကစၢ်အိၣ်အယၢ်န့ၣ် ပာ်ယၢ်တသ့ဘၣ်တဲဝဲ. ခဲန့ၣ်ပှၤကနၣ်ဝဲဖုတရဲၣ်ကလုၢ်န့ၣ်နီၤ ခဲလီၤဒီးဟဲက့ၤအိၣ်သကိးက့ၤဝဲတဝီသးပှၢ်ဟံၣ်န့ၣ် တၢၣ်ပီၣ်တၢၣ်ပီဝဲနီၤ. ဖုတရဲၣ်န့ၣ်သ့ၣ်ညါဝဲလံ တတဲပျးဝဲတဝီသးပှၢ်ပှၤဒူဖိတဝီဖိဘၣ်. ခိးကနၣ်ကွၢ်တကၠိၢ်တလီၢ်တတဲာ်တတီၤဖိမးနီၤ. ခဲန့ၣ်တုၤလၢအဝဲမုၢ်ဝါထီၣ်တနံၤလီၤန့ၣ်နၤ ဖုတရဲၣ်တဝီသးပှၢ်ကိးထီၣ်သးဘၣ်နၢ်ဘၣ်နၢ်လီၤန့ၣ်နီၤ အဝဲသ့ၣ်လဲၤဒွဲၣ်ထီၣ်က့ၤဝဲဒၣ် ဖုဃဲၤဟံၣ်န့ၣ်ခဲလၢာ်နီၤ ဒီးတၢ်ကူတၢ်ကၤဒီးဆံးဒီးယၣ်ပျီၣ်တဲဝဲ. ပှၤတုၤလၢတၢ်ခဲလၢာ်ခဲဆ့ဘၣ်လီၢ်ဘၣ်စးလီၤန့ၣ်နီၤ ဖုတရဲၣ်န့ၣ် အိၣ်ဝဲဖဲန့ၣ် တဝီသးပှၢ်ဟံၣ်န့ၣ်နၤတဘျုးသီညါနီၤ ခိးကွၢ်ဝဲဒ်နီၤ ပှၤတဂၤမ့ၢ်ဟဲက့ၤကခိၣ်ကလူးဖဲဒံးဧါ. ဖုတရဲၣ်အူခိးန့ၣ် တဝဲတဘျုးသီညါနီၤ တထံၣ်အီၤလီၤန့ၣ်နီၤ ခဲလီၤဒီး ဖုတရဲၣ်တဲဝဲကဲတဝီသးပှၢ်ဧၢ တၢ်လီၤတူၢ်လီၤဆီဒုတအိၣ်နီတမံၤလၢၤဘၣ်. နာ်သက့န့ၣ် ပှၤတဂၤအံၤမ့ၢ်ဟဲက့ၤနီတဘျီဒီးနီၤ မ့ၢ်ကဲထီၣ်သးဒ်သိးအလီၢ်လီၢ်အံၤန့ၣ် မၢလီၤပှၤဒူဖိတဝီဖဲအံၤနီတဂၤမးနီၤ. မၢလီၤပှၤဒူဖိတဝီဖဲနီတဂၤန့ၣ် သနာ်က့န့ၣ် လဲၤထီၣ်ကိးသးမ့ၢ်ချ့နီၤ ဖုတရဲၣ်တဲထီၣ်ဝဲနၤ. ခဲန့ၣ်တဝီသးပှၢ်န့ၣ်တဲထီၣ်ဝဲနၤဧၢ နပှၤဖုတရဲၣ်ဧၢ တၢ်ဂ့ၢ်တၢ်ကျိၤဂၤဒုး နသ့ၣ်ညါလီၤ သနာ်က့တလိၣ်တဲပျးနၤဘၣ်မးနီၤ. သနာ်က့ဒုးသးဒုး အဝဲမ့ၢ်ဟဲက့ၤဒုး ကအိၣ်ဘှံးဆိဒုးလၢသးဟံၣ်လီၤနီၤ ဒ်သိးသးမ့ၢ်ဝဲတဝီသးပှၢ်ခိၣ်နၢ်တဂၤအသိးန့ၣ် သနာ်က့ဒုးပှၤသးလဲၤကိးနၤ သးလဲၤမၢနၤတဘူၣ်ဘၣ် သနာ်က့တဲပလီၢ်ပာ်စၢၤလၢပှၤဒူဖိတဝီလၢအကျါနီတဂၤ သနာ်က့သးဒုး သးမ့ၢ်လ့ၣ်ထီၣ်လ့ၣ်လိၤမ့ၢ်ဂ့ၤ သးမ့ၢ်လဲၤတၢ်တပူၤဂ့ၤတပူၤဂ့ၤန့ၣ်နီၤ အဝဲကွၢ်ထံသးခီၣ်ခါနီၤ သနာ်က့ဒီးအဝဲသ့ၣ်ညါဝဲခဲလၢာ်လီၤတဲဝဲ. ခဲန့ၣ် ဖုတရဲၣ်န့ၣ် တဲနီၣ်က့ၤဝဲမ့မ့ၢ်ဒ်န့ၣ်ဂ့ၤလံနီၤ ကဲ ဖိသ့ၣ်လံၤသ့ၣ်နီၤ မုၢ်ဂၤကလဲၤထီၣ်ကိးယၤလဲၣ်နီၤ. ခဲန့ၣ်လၢအကျါတဂၤဒီးယ့နီၤ တၢ်ဖိဒိၣ်ခွါန့ၣ် တဲထီၣ်ကဲဖုဧၢ မ့မ့ၢ်ဒ်န့ၣ် သးကလဲၤနီၤ သးမ့ၢ်ထံၣ်တၢ်လီၤတူၢ်လီၤဆီယါလီၤဒီး သးတဲအါတဲပိၢ်တၢ်နီတကၠိၢ်ဘၣ်နီၤ တဘျီဃီန့ၣ် သးကလဲၤထီၣ်ကိးနၤလီၤတဲဝဲ. ကဲ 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 မ့ၢ်ဒ်န့ၣ်ဂ့ၤလံနီၤ ကဲ အိၣ်မုာ်မုာ်နီၤ ပာ်သူၣ်ပာ်သးမုာ်မုာ်ဖုတဲ ဘၣ်နီတမံၤဘၣ် ဖုက့ၤထီၣ်ပာ်စၢၤလီၤတဲဝဲ. ဟံးနုာ်လီၤဒီး ပကတဲမ့ၢ်နီၤ ဖုတြဲၣ်န့ၣ် ကိးထီၣ်လိာ်သးဒီးအလံာ်ဘၣ်နၢ်ဘၣ်နၢ်လီၤန့ၣ်ဒီး ထိၣ်လီၤခိၣ်က့ၤထီၣ်က့ၤဝဲလၢအကစၢ်သဝီပှၢ်ယီၤပူၤန့ၣ်လီၤ. ဒီပုၢ်လံၤဂၤန့ၣ်က့ၤလံနၤ, က့ၤ က့ၤ က့ၤနၤ ပှၤမုၢ်လီၤယဘီ ဘီဘီဘီတုၤသဝီအံၤလီၤနီၤ. ဖုတြဲၣ်န့ၣ်က့ၤလီၤတုၤဝဲကစၢ်သဝီဘျီန့ၣ်နီၤ တဲထီၣ်က့ၤဝဲအလံာ်ဒ်လဲၣ်န့ၣ်နၤ, ကဲဖုလံၤဧၢ, က့ၤဆိပာ်စၢၤလၢဟံၣ်န့ၣ် က့ၤဒိထီၣ်မ့ၤဒိထီၣ်ထံန့ၣ်နၤဝဲ, ဖုကလဲၤအိၣ်သကိးသဝီသးပှၢ်တဘျီဖိတဲဝဲ. ပှၤက့ၤဘူးဧါဖုတဲဝဲ, ဒီးနသဝီဒီးနကစၢ်ဒီးနက့ၤတဘူၣ်လီၤယဲလဲၣ်, မ့ၢ်မၢနၤန့ၣ်နၤ, ဝံခိၣ်ဒိၣ်ဃၢယဲန့ၣ်က့ၤ က့ၤန့ၣ်က့ၤ က့ၤန့ၣ်က့ၤ ဖုကလဲၤလၢသဝီသးပှၢ်ဟံၣ်တဘျီ. ပှၤဒီးမၤတဘၣ်ဘၣ်နီၤ, ဖုအ့န့ၢ်အီၤယလီၤက့ၤဝဲသဝီ အဝဲက့ၤလၢဟံၣ်န့ၣ်နီၤ, က့ၤဖီမ့ၤဖီထံနၤ, ဘၣ်ဒီးကသ့ၣ်ညါဝဲကယီကယီအံၤနၤ, ဖိသၣ်န့ၣ်ပျံၤတၢ်ဖုးတၢ်လံနၤ. ခဲန့ၣ်ဘျီန့ၣ်တဲဝဲ, ဖုတြဲၣ်န့ၣ် ထိၣ်လီၤခိၣ်လၢသဝီသးပှၢ်ဟံၣ်န့ၣ်လဲၣ်နၤ. လဲၤတုၤဝဲသဝီသးပှၢ်ဟံၣ်လီၤဒီး သဝီသးပှၢ်ဒီးအဖိမါန့ၣ် ဘၣ်လၢအီၣ်မ့ၤအီထံဝံၤဒီး ဆ့ၣ်နီၤတဲသကိးတၢ်နီၤ, ဒီးဖိဒီးလံၤကြးပၠးဟုဧါ ဟုဧါနၤ. တကၠိလီၤနၤဧၢ, အမါန့ၣ်ထံၣ်ကၠိဝဲနီၤ, ပှၤတမ့ၢ်ဘၣ် ပှၤဖုပှၢ်ကွၢ်ကွၢ်လၢတၢ်မဲာ်ညါလိၤလိၤန့ၣ်နီၤ, တၢ်တဂၤန့ၣ် ဖုတြဲၣ်တမ့ၢ်ယၤတဲဝဲ. သဝီသးပှၢ်န့ၣ်နၤ ပာ်လီၤဝဲလံာ်ဃဲနီၤ, ကွၢ်စုၣ်ဃီၤတၢ်န့ၣ်နၤ, အၢ ဒီးဖုတြဲၣ်မုၣ်, ဒီးမုၢ်နၤတၢ်ခံးဒီးတၢ်လိၣ်ဒီးယၤမ့မ့ၢ်ဧါ တဲတဘၣ်ဘၣ်နၤ. ကဲကဲကဲ ဖိသ့ၣ်လံၤသ့ၣ်ဧၢ, က့ၤဂဲၤလိာ်ကွဲက့ၤလၢသးလၢ်ပူၤနီၤ, လၢဒၢးပူၤကတီၢ်တၢ်ကတီၢ်ထဲအံၤတဲဝဲ, သနာ်က့ဖုတြဲၣ်အိၣ်သကိးပှၤတဲတဘၣ်ဘၣ်. ခဲန့ၣ်ဖုတြဲၣ်ဟဲလဲၤတုၤဝဲသဝီသးပှၢ်ဟံၣ်လီၤန့ၣ်နီၤ, သဝီသးပှၢ်န့ၣ်နၤ, ဖုတြဲၣ်န့ၣ်နၤ တဲထီၣ်က့ၤဝဲနၤ, ဒီးပလီၢ်သဝီသးပှၢ် ဆိကမိၣ်သးလၢနမံလံနၤ ဖုလံၤ, အၢ မံတဘၣ်ဖုတဲဝဲ. ဒီးဟဲထီၣ်အိၣ်ဘှံးအိၣ်သါလံဖုတဲဝဲ, အီထံအီနိအီတဘျုးတၢ်ယါနၤ, ဒီးနလဲၤအိၣ်သကိးဒီးသဝီလၢအဆၢလၢ်န့ၣ်မ့ၢ်နီၤ, နလဲၤအိၣ်သကိးမၤယဲလဲၣ်နၤ, ဆိကမိၣ်သးနကလီၤမၢ်ယါဒီဒီလါယါနၤ, တၢ်အံၤဒီးတနွံတအိၣ်ဒီး သနာ်က့ဒုး သးကရီတၢ်ယဲၢ်သဝီသးပှၢ်, သနာ်က့သးတၢ်ဖံးတၢ်မၤခါအံၤဒုး, သးတၢ်ဖံးတၢ်မၤဝဲလဲၣ်နီၤ, သးတၢ်တဲဒီးနၤအိၣ်တစဲးသဝီသးပှၢ်ဧၢတဲဝဲ. အိ သ့ဝဲသုနၤ တဲဝဲဖုတြဲၣ်နၤတဂၤအံၤ, ဖုတြဲၣ်န့ၣ် လဲၤထီၣ်ဆ့ၣ်နီၤဝဲသုးဘူးသးသဝီသးပှၢ်ဒီးအမါအိၣ်န့ၣ်ဃဲနီၤ, အီၣ်ဝဲတဘျုးတၢ်ယါနၤတမီ, အီထီၣ်ဝဲမိၤထူတခွံလၢ်တဖဲယါ ခံဖဲယါနၤ, ပှၤဆိကမိၣ်တၢ်ဒုးဘၣ်လီၤလဲၤတဘိးဘၣ်နၤ. တဲထီၣ်ဝဲ သဝီသးပှၢ်ဒ်အံၤလီၤနီၤ, တဲပျးဝဲဘၣ်ဃးလၢသဝီဆၢလၢ်တၢ်ကဲထီၣ်သးန့ၣ်မ့ၢ်နီၤ, တဲပျးဝဲတတီၤဘၣ်တတီၤ တတီၤဘၣ်တတီၤလီၤန့ၣ် ပှၤသဝီသးပှၢ်ဒီးအမါန့ၣ် မ့ၢ်သးဂ့ၤကျိထီၣ်မးယံာ်လီၤနၤ. ပှၤဖု, မ့မ့ၢ်ဒ်န့ၣ်မၤက့ၤယါလဲၣ်, ပသဝီအံၤဒီးပှၤတဂၤန့ၣ် မ့ၢ်ဟဲဘၣ်ဖုးဖဲသဝီဒုးညီဝဲလဲၣ်နၤအံၤ. သနာ်က့န့ၣ် တၢ်ဝဲဒုးတမ့ၢ်တၢ်ဂ့ၢ်ကီဘၣ်ဖုတဲ, ဘၣ်ကိၢ်ဘၣ်ဂီၤတဂ့ၤ. အံၤန့ၣ် မ့ၢ်ဟဲလီၤဖဲနဒူနသဝီအံၤန့ၣ်နီၤ, တၢ်မ့ၢ်လီၤတူၢ်လီၤဆီဘၣ်န့ၣ်နီၤ, သနာ်က့သီၣ်သဲတဂ့ၤနီၤ. သနာ်က့ခံမံၤတမံၤလီၤန့ၣ် ပှၤဝဲမ့ၢ်ဟဲဃ့အိၣ်ဖဲသဝီပူၤဒုး ပတတူၢ်လိာ်ဘၣ်, တူၢ်လိာ်အီၤလ့ၤဂ့ၤ တူၢ်လိာ်အီၤတဂ့ၤ, ပာ်အီၤလၢသဝီဃၢၤန့ၣ်နီၤ. တဲအီၤဒ်လဲၣ်န့ၣ် တဲအီၤလၢ ပဒူပသဝီအံၤနီၤ မ့ၢ်ဝဲပှၤကစၢၢ်ခိၣ်သဝီလီၤ, ပအိၣ်ဒီးပတၢ်ဒုၣ်ပတၢ်ထု. ပှၤတမှံၤတပျီၤလၢ ပမ့ၢ်တသ့ၣ်ညါသ့ၣ်ခိးဘၣ်န့ၣ်နီၤ, ဟဲလီၤဒုးပကဘၣ်ပာ်လၢသဝီကတီၢ်ထံးတနၤ. ပပာ်လၢသဝီကတီၢ်ထံးတနၤမ့ၢ်ဝံၤမးန့ၣ်နီၤ, မ့ၢ်ဘၣ်တူၢ်လိာ်အီၤလၢသဝီပူၤဒီး ပတူၢ်လိာ်အီၤသုလီၤ. တဲအီၤယါန့ၣ်ဝံၤလီၤ ဖုလံၤနၤဝဲဖုတဲ ပှၤကဘၣ်မ့ၢ်တၢ်တကွဲးန့ၣ်လီၤဖုဧၢဒီး, သနာ်က့ဒီးဒီးထံဒီးဆးနၢ်ယံၤဖု, ပှၤတဂၤမ့ၢ်ကပၢၢ်ထီၣ်စံးလဲၣ်စံးလဲၣ်ဒုးတဲတဘၣ်ဘၣ်နၤ. ပှၤဒုးဘၣ်နီၤ ယကနၣ်ဒုးတၢ်သ့တၢ်ဘၣ်ဒုးကဖးဒိၣ်နၤဖုတဲဝဲ. ဒိၣ်ဧါတဒိၣ်ဧါဒုးတဲတဘၣ်ဘၣ်ဖုတဲ, သနာ်က့ဒီးအိၣ်ခိးကနၣ်ဝဲယၤနၤ. ပှၤက့န့ၣ် ဖုဃဲၤ ဖုဃဲၤဝဲလဲၣ်နီၤ, ထးခိၣ်ယီၢ်စဲးမးမးဒ်ပှၤက့ဘျီဒီး အဝဲဖုတြဲၣ်တဲထီၣ်က့ၤဝဲဒ်လဲၣ်န့ၣ် ကဲ, မ့မ့ၢ်ဒ်န့ၣ်ဒီးဖုဒီး ကက့ၤဆိပာ်စၢၤတပဲာ်ဘီ, ဒ်သိးဖုမၢလီၤနၤန့ၣ် နမၤန့ၢ်လီၤမ့ၢ်ယၤ, သနာ်က့န့ၣ် ဖုန့ၣ်တဲအါတဲပိၢ်တၢ်လၢၤဘၣ်, ဖုကကွၢ်က့ၤဒ်ပှၤတဂၤမ့ၢ်မုၢ်နံၤမုၢ်သီလၢကခီလီၤဖဲပသဝီပူၤအံၤ မ့ၢ်မုၢ်နံၤမုၢ်သီနီၤ ဖဲလဲၣ်, သနာ်က့ဒီး မ့ၢ်ခီလီၤဘၣ်ဒုးဒ်သိးသးတဲတ့ၢ်နၤအသိးလီၤတဲဝဲ. ပှၤမ့မ့ၢ်မ့ၢ်ဖုဧၢ, တိစၢၤမၤစၢၤကွၢ်ဒ်နၤ, နၤဒုးအါကိးအါထါနၤလီၤဖုဧၢတဲဝဲ. ကဲလီၤမၤတဘၣ်ဘၣ်နီၤ ဖုဃဲၤန့ၣ် ဖုတြဲၣ်န့ၣ်တဲဝဲ ထိၣ်လီၤခိၣ်က့ၤလၢဟံၣ်နီၤ. က့ၤတုၤဒီးလံၤခွါတဂၤန့ၣ် ဖီမ့ၤဖီထံဒီးမံထီၣ်ယံၤတဲဝဲ, အီၣ်မ့ၤအီထံမတၤဝံၤလၢာ်လီၤ ဒီဖုလံၤဂၤမံနီၤ. ဒီဖုလံၤခံဂၤန့ၣ်မံလီၤန့ၣ် တဲဝဲနီၤ ပှၤပကတဲလီၤလၢ သဝီသးပှၢ်ဝဲလဲၣ်နီၤ ပယီၤတၢ်အူတၢ်ပီသရၣ်တဂၤန့ၣ်ဝဲ ဝဲလဲၤဝဲန့ၣ်နၤ, သနာ်က့န့ၣ်တဘျုးသီယံာ်ညါနီၤ, တၢ်န့ၣ်ကွၢ်ကၠိဝဲသဝီန့ၣ် ဖျါဖးဒိၣ်လီၤဒီးယံာ်တဲဝဲ. ပှၤကညီသဝီအိၣ်လၢန့ၣ်ဖျၢၣ်လၢန့ၣ်ဖျၢၣ်အါမးတဲဝဲ, အဝဲသ့ၣ်သဝီတၢ်တဘိတယံၤမ့ၢ်နီၤ. အဲၣ်ဒိးဟးမၤသ့တၢ်သ့တၢ်ဘၣ်, တၢ်အူတၢ်ပီသရၣ်လၢမ့ၢ်အိၣ်မ့ၢ်အိၣ်န့ၣ်နီၤ, အဲၣ်ဒိးဟးမၤလီၤတိၤက့ၤဝဲတဲဝဲ. ဘၣ်မနုၤအဃိလဲၣ် အဝဲန့ၣ်နၤ တၢ်သ့တၢ်ဘၣ်တၢ်စိတၢ်ကမီၤဆူၣ်အဃိန့ၣ်, အဲၣ်ဒိးမၤနၢၤတၢ်လၢဆံးသ့ၣ်တဖၣ်ညါန့ၣ်မ့ၢ်နီၤ. အဝဲလဲၤဝၢ်လီၤဝဲဒၣ်သဝီဖးဒိၣ်လၢတၢ်ကတီၢ်ထံးန့ၣ်ဘျီန့ၣ်တဲဝဲ, သနာ်က့န့ၣ်နၤ, ပှၤဘၣ်ဒီးသ့ၣ်ညါတၢ်နၤဧၢ, ဝၢ်တကၠိလီၤနၤဧၢ, အပျဲၢ်ဂၤန့ၣ် ခီၣ်ဝ့ထီၣ်တဖျၢၣ်နီၤ, သတူၢ်ကလာ်န့ၣ်နၤ, ပှၤ ခိၣ်ထီတအိၣ်ဘၣ်နၤ ဝံထီၣ်ဂီၤကၠီနီၤ, အခီၣ်ဆါ ဆါနၤဧၢ အခီၣ်န့ၣ်ဝံထီၣ်ကစၢ်တနီၣ်သးဘၣ်တဲဝဲ, သနာ်က့န့ၣ် တကၠိၣ်ဒီးဝဲကွၢ်လီၤဝဲခီၣ်န့ၣ် အံၤဝဲဖုးမးဆၢဖုးတချ့မးတဲဝဲ, ခဲန့ၣ်ဘျီန့ၣ် အဝဲကွၢ်ဃီၤဝဲအသရၣ်န့ၣ် ဖိကံ ဖိကံ, အံၤနကွၢ်ကွၢ်သးခီၣ်တပၤအံၤ ဘၣ်မတၤလဲၣ်, ဒီးဟဲဂီၢ်လီၤဖဲတဝီကတီၢ်ထံး ကဝးလီၤတဝီပူၤလီၤဒီးတဲဝဲ, ဒီးသးခီၣ်ဖျၢၣ်န့ၣ်ကွၢ်ဝဲဒ်နၤ, ပှၢ်ဖိကံန့ၣ်ကွၢ်လီၤဝဲဘျးနၤ, ပှၤသ့တၢ်အူတၢ်ပီတဝီဖျၢၣ်ဒုး မုၢ်မနီၢ်နီၢ်န့ၣ်အိၣ်တဂၤဒီးယ့နီၤ, ဖိကံတတဲပျးဝဲသ့ၣ်ဘၣ်တဲဝဲ ခဲန့ၣ်ဘျီန့ၣ် မ့ၢ်ဘၣ်တဲလၢအဖုၣ်န့ၣ်မ့ၢ်နီၤ အဝဲ တၢ်လၢဖိကံအပျဲၢ်န့ၣ်နီၤ အဝဲနုာ်လီၤန့ၣ်နၤ ပှၤတၢ်ဂဲၤအီၤဘၣ်တဂၤတဲဝဲ, တၢ်ဂဲၤအီၤဘၣ်တဂၤန့ၣ်နီၤ ဘၣ်ဖဲတၢ်ဝ့ၢ်န့ၣ်မ့ၢ်နီၤ, သနာ်က့ဒီးပှၤကညီလၢညါက တၢ်အူတၢ်ပီသရၣ်နာ်က့သ့ၣ်ဒီး အိၣ်ဒီးသူၣ်အၢသးအၢဒီးအိၣ်တနီၤဒီးယ့ၣ်တဲဝဲ, တချုးဝဲနုာ်လီၤတဝီပူၤဒံးဘၣ်န့ၣ်နီၤ အဝဲခိးဒိးဝဲညီအိၣ်တနီၤနီၤ ပှၤမ့ၢ်လဲၤဝဲလီၤတဝီပူၤန့ၣ်နၤ, မ့ၢ်ပှၤဟၢဖၢဆါ, မ့ၢ်ပှၤဆိးက့ဧါ, မ့ၢ်ပှၤခီၣ်ဝ့ဧါနီၤ, မ့ၢ်တၢ်ကဲထီၣ်သးပှၤညီန့ၣ် အၢအၢသီသီတမံၤမံၤတမံၤန့ၣ်မ့ၢ်နီၤ, သနာ်က့န့ၣ် တၢ်သ့ၣ်တဖၣ်န့ၣ် အဝဲသ့ၣ်ညါပာ်ပနီၣ်ဃာ်လၢပှၤဝဲမ့ၢ်ဒၣ်ပှၤတမှံၤလီၤမ့ၢ်နီၤ ခဲန့ၣ်ဘျီန့ၣ်နၤ ပှၤ တၢ်လၢပဝဲပကတဲမး တၢ်အူတၢ်ပီသရၣ်ဖိကံတဂၤန့ၣ်နီၤ, အဝဲရိးထီၣ်ဝဲတၢ်အူတၢ်ပီလီၤန့ၣ် တဲဝဲနီၤ အဝဲဖုလဲၤလီၤဝဲတထံၣ်န့ၣ် အိၣ်ဖှၣ်နီၤ, ပှၤ အဝဲဖုလဲၤဝဲဒ်န့ၣ် တၢ်ဝ့ၢ်လၢလီၤမၢ်ပ့ၤတဲဝဲ အံၤ အပျဲၢ်ကွၢ်ထံမးယ့ၢ်လီၤနၤ, ပှၤရၣ်ဟုတၢ်ဘျုးလီၤ တဲဝဲကဲ မ့မ့ၢ်ဒ်န့ၣ်ဒုး ပမၤယံာ်မၤနီၢ်လီၤသံဝဲလဲၣ်ဒၣ်ဝဲအံၤ ဟဲလီၤဟးဖဲဒူတဝီဝံၤဒီး တဝၢ်လီၤဘၣ်တဝီဝံၤဒီး ဟဲလီၤဖဲတဝီကတီၢ်ထံးလီၤဒီး တၢ်ကဲထီၣ်သးယါအံၤ သးသူၣ်သးသးတမုာ်လဲၣ်တဲဝဲ. ခဲန့ၣ်ဘျီန့ၣ်နီၤ ပှၤတၢ်လၢအဝဲတၢ်အူတၢ်ပီသရၣ်ပအံၤဂၤန့ၣ် ကနၣ်ဝဲဒၣ်ဝဲဒုး မ့ၢ်လဲၤဝဲလီၤတဝီဝံၤဒုး ပှၤကသ့ၣ်ညါနီၤ. ဒ်သိးပှၤတသ့ၣ်ညါဘၣ်အဂီၢ်ဒုး သးကဘၣ်မၤလၢတၢ်ကူၣ်သ့လီၤနီၤ. ကဲပျဲၢ်ဧၢတဲဝဲ တနၤညါအံၤ ဘှီထီၣ်န့ၢ်သးဒဲးနီတဖျၢၣ်နီၤ လၢပကိးဘှံးအိၣ်သးတနၤဂီၢ်န့ၣ် သနာ်က့န့ၣ်နၤ တဲဝဲနီၤ ပှၤလၢဂဲၤတၢ်တဂၤဒုး ပကဘၣ်ဂဲၤဝဲယီၤလီၤတဲဝဲ. ပှၤသးတမုာ်ယံၢ်ဘၣ်နၤ ထီဒါတၢ်တဲာ်တဲာ်ယံၢ်လီၤတဲဝဲ. အဝဲသ့ၣ်အပျဲၢ်န့ၣ် တံထီၣ်န့ၢ်အီၤ ပကတဲမးနီၤ အလီၢ်ဖဲတၢ်ကတီၢ်ထံးန့ၣ်နီၤ တံထီၣ်ဝဲနၤတနၤဂီၢ်နီၤ တံထီၣ်ဝဲမတၤဝံၤလီၤန့ၣ်နီၤ. ခဲန့ၣ်နၤ အဝဲအူမံဝဲပျဲၢ် တဲဝဲ အူမံဝဲပျဲၢ်မတၤလီၤ ပျဲၢ်တနီၣ်သးနီတဂၤဘၣ်တဲဝဲ. လၢအပျဲၢ်တနီၣ်သးဘၣ်န့ၣ်နီၤ ပှၤအဝဲလဲၤလီၤလၢတဝီပူၤန့ၣ်တဲဝဲ. အဝဲလဲၤလီၤလၢတဝီပူၤလီၤန့ၣ်နီၤ အဝဲလူၤကွၢ်ထီၣ်ဝး ဝးဝးဝးနၤ ပှၤမၤဝဲညီတၢ်အူတၢ်ပီနၤ ပှၤတထံၣ်အီၤဘၣ်တဲဝဲ. အဝဲလဲၤလီၤလီၤဒီး မ့ၢ်ဘၣ်တဲန့ၣ်နၤ မုၣ်ကနီၤအိၣ်တၢ်ခဲန့ၣ်တဂၤဒီးယ့ၢ်နီၤ ပှၤကညီမုၣ်တဲဝဲ ဒိၣ်တၢ်ဂ့ၤမးနၤ. တၢ်န့ၣ် ကကွဲန့ၢ်လွဲန့ၢ်ဝဲဒီးတၢ်အူတၢ်ပီဧါသုနီၤ ရိးပဒံရိးပဒိၣ်နီၤ အဝဲကွံာ်လီၤဖဲဟံၣ်မဲာ်ညါန့ၣ်နၤ ပှၤတၢ်ပိာ်မုၣ်ဂၤန့ၣ် ယလဲၤဃီလဲၤတဲဘၣ်အီၤတဲဝဲ. မုၢ်နၤတၢ်ခံးလီၤန့ၣ် တဲဝဲနီၤ အဝဲန့ၣ်ပိာ်ထီၣ်ဝဲတၢ်အူတၢ်ပီသရၣ်န့ၣ်ခံတဲဝဲ. တၢ်အူတၢ်ပီသရၣ်န့ၣ် ဟးက့ၤတကုာ် ဝဲပိာ်ထီၣ်ဝဲခံတကုာ်, ဟးက့ၤတကုာ် ပိာ်ထီၣ်ဝဲခံတကုာ်နၤ ပှၤကၠိဖိလဲၣ်တဲဝဲဒၣ်. အမိၢ်ပၢ်ထံၣ်လီၤန့ၣ် ပှၤလဲၤတွံၢ်န့ၢ်ဝဲန့ၣ် ဒီးဖိမုၣ်နကလဲၤဖဲလဲၣ် နၤတဂၤအံၤ မုၢ်နၤတၢ်ခံးနၤ ပှၤဝဲကိးပသူတၢ်ပိာ်မုၣ်ဂၤတဲဝဲဒၣ်, ကိးပသူဒ်သိးပကတဲမးဒီးတၢ်ဆူးတၢ်ဆါဘၣ်န့ၣ်တဲဝဲ. အမိၢ်တွံၢ်နၤတွံၢ်ယၤတွံၢ်လီၤန့ၣ် တဲဝဲနီၤ ပှၤန့ၢ်ညီနၤဧၢတဲဝဲ. ပှၤတၢ်အူတၢ်ပီပယီၤတဂၤန့ၣ် ကနၣ်ဝဲ, အ့ၣ် တၢ်အံၤနၤ ပှၤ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 , ဝဲရိးထီၣ်ဝဲတၢ်အူတၢ်ပီတကၠိယံၤနၤ, ခဲလီၤဒီးတၢ်အူတၢ်ပီလၢပှၤကညီအိၣ်ဖဲတဝီဖးဒိၣ်န့ၣ် အိၣ်တဂၤဒီးယံၤတဲဝဲ. ပှၤဖုခိၣ်ဝါ, ဖုခိၣ်ဝါနီၤ, ပှၤဖုခိၣ်ဝါ ပှၤလဲၤကိးဝဲဖုခိၣ်ဝါန့ၣ်နၤ, ပှၤလဲၤကိးဖုခိၣ်ဝါလီၤဒီး ဖုခိၣ်ဝါန့ၣ်ဟဲတုၤဃဲတဲဝဲ. ပှၤဖုခိၣ်ဝါန့ၣ် တဲထီၣ်ဝဲနဖိမုၣ်အံၤဒုး ဘၣ်ဝဲဒီးတၢ်အူတၢ်ပီမုၢ်နီၤ, ကဲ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  တၢ်လံၤမုၣ်ပာ်လီၤပာ်လီၤပာ်လီၤတဲဝဲ. ဟံးန့ၢ်ထံလၢကတံၤပူၤန့ၣ် နီၣ်တကတံၤတဲဝဲ, ကဒုးလုၢ်အီၤထံဒံၣ်ပှဲၤ ဘၣ်တၢ်အူတၢ်ပီတဲဝဲ. ခဲလီၤဒီးမၤတဘၣ်ဘၣ်နီၤ, ဖုဝါခိၣ်န့ၣ် ရိးကဒံရိးကဒါလီၤန့ၣ်နၤ, ပှၤဒုးလုၢ်ဝဲထံလီၤန့ၣ်, ပှၤကၠိလီၤအကစၢ်န့ၣ်သးပ့ၤနီၣ်သးလီၤတဲဝဲ. အကစၢ်န့ၣ်သးပ့ၤနီၣ်သးလီၤန့ၣ်နၤ, ခဲလီၤဒီးနီၣ်က့ၤသးလီၤန့ၣ် ဒီးဖျီၣ်မိၢ်တဲဝဲ. ကွၢ်ဃီၤအပၢ်န့ၣ် ပၢ်ဖျီၣ် တၢ်အံၤယလိၣ်ဘၣ်ကၠီၣ်တဘၢဘၢအံၤ, ပှၤတဲတဘၣ်ဘၣ် ဖိမုၣ်ဧၢ မ့ၢ်တၢ်ကဲထီၣ်သးတနၤယါလဲၣ် တဲတဘၣ်ဘၣ်နၤတဲဝဲ. ခဲန့ၣ်ဘျီန့ၣ်နီၤ တကၠိဖိလီၤ တဲဝဲနီၤ, တၢ်အူတၢ်ပီသရၣ်ပှၤကညီ ပကတဲမး ဖုဝါခိၣ်တဂၤန့ၣ်, ပှၤဘှီးလံနၤဧၢနီၤ, ဝ့ၢ် ပှၤဒူဖိတဝီဖိနၤ, ဒီးဟံၣ်ကစၢ်သ့ၣ်တဖၣ်ကွၢ်ထံအီၤန့ၣ်, ဒီးဖျီၣ်ဖုဝါခိၣ်နၤတဂၤအံၤ, ဘှီးလံ ဂီၤမးဂီၤ, ဂီၤမးဂီၤ ပှၤလီၤမးသွံၣ်န့ၣ်နၤ, ဘၣ်ဒီးအဒွဲပူၤဒုးပြိးလၢာ်လံယဲန့ၣ်မ့ၢ်နီၤ. ပှၤတကၠိနၢ်ဟူထီၣ်ဝဲလၢတဝီကတီၢ်ထံးန့ၣ်နီၤ, ပှၤသးပှၢ်နံၤသီၣ်ထီၣ်ဝဲတဂၤနီၤ, ညီဝဲလဲၣ်, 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 ပှၤတုၤလၢတၢ်ကလုၢ်ဟဲသီၣ်လီၤန့ၣ်နီၤ, ပှၤထွံၣ်မးပျံၤတၢ်မး ထွံၣ်ကအံၣ်ဒံးတဲဝဲ, အ့ၣ်အ့ၣ် ထံၣ်တဘၣ်လဲၣ် မတၤကလုၢ်လဲၣ် တခါအံၤလီၤပျံၤလီၤဖုးရၣ်နၤ, ပှၤပျံၤတၢ်ဒီတဝီန့ၣ် တဝီဖးဒိၣ်န့ၣ်နၤ ပှၤတဝီသးပှၢ်ဒုးတီၢ်ထီၣ်ဝဲကျိးန့ၣ်နၤ, ပှၤကၠိလၢတဝီပူၤန့ၣ်နၤ မ့ၣ်အူကပီၤထီၣ်တၢ်ကလၢာ်လံ, အၢအၢနၤ, ပှၤတုၤလၢတဝီပူၤတၢ်ကလၢာ်မ့ၣ်အူကပီၤလီၤန့ၣ်နၤ တၢ်အူတၢ်ပီသရၣ်န့ၣ် အိၣ်ခိးကွၢ်တၢ်ဘျးနီၤ. ကဲ, ပျဲၢ်ဧၢ ဂဲၤထၢၣ်နံၣ်လံနီၤ. အဝဲကိးဝဲပျဲၢ်လၢဂဲၤထၢၣ်နံၣ်လီၤန့ၣ် အပျဲၢ်န့ၣ်နီၣ်ထီၣ်သးလီၤနၤ, ပျဲၢ်နီၣ်သးနၤ ပှၤဘူးထီၣ်လၢပဝီမုၢ်နၤ. ကဲပျဲၢ်ဧၢ, တမံၤတမံၤအံၤဒုး နသုဘၣ်အိၣ်ခိးက့ၤတၢ်မးနီၤ, သနာ်က့သးကမံလီၤတဲဝဲ. အဝဲတီၢ်ဒီးဝဲမံနီၤ, အဝဲမၢပျဲၢ်အိၣ်ခိးဒီး အဝဲပျဲၢ်န့ၣ်ကဘၣ်အိၣ်ခိးလီၤဝဲန့ၣ်, အပျဲၢ်န့ၣ်နၤ ကဘၣ်ကနၣ်ဝဲကလုၢ်လီၤမးနီၤ. ခဲန့ၣ်ဘျီန့ၣ်နၤနီၤ တုၤလၢမုၢ်ဆ့ၣ်ဝါလီၤန့ၣ်နီၤ ပှၤမၤတဘၣ်ဘၣ်ခဲန့ၣ်, တၢ်အူတၢ်ပီသရၣ်ပယီၤတဂၤန့ၣ် ထိးလီၤခိၣ်န့ၣ် လဲၤလီၤဖဲတဝီပူၤန့ၣ်လီၤ. ပကတဲလၢတၢ်အူတၢ်ပီဖုတြဲၢ်တဘျီဘိနီၤ, ပှၤကညီတၢ်အူတၢ်ပီ ပှၤဖုတြဲၢ်န့ၣ် အိၣ်ခိးဝဲဒၣ်တၢ်အူတၢ်ပီသရၣ်ပယီၤတဂၤန့ၣ်နီၤ, မ့ၢ်ကထိးလီၤခိၣ်လိၤဖဲယၤတဲတဘၣ်ဘၣ်တဲဝဲ. တနံၤဘၣ်တနံၤ, တသီဘၣ်တသီလီၤန့ၣ် တဲဝဲနီၤ, ပှၤတမ့ၢ်ဒံးတၢ်အဂၤဘၣ် တဲဝဲ. တယံာ်တမီၢ်လီၤန့ၣ်နၤ ပှၤထီၣ်ဘးဒီဒီနွံယဲၢ်ညါနီၤ, ပှၤဒူဖိတဝီဖိလၢ ပယီၤတၢ်အူတၢ်ပီသရၣ်တဂၤန့ၣ်မးနီၤ, အဝဲဒၣ်လဲၤဝၢ်လီၤဝဲန့ၣ်နီၤ, ပှၤဒူဖိတဝီဖိန့ၣ် တဲဝဲဒၣ် ခီဖျိန့ၣ် ခီဖျိလၢပျံၤတၢ်ဖုးတၢ်မးနီၤ. မ့ၢ်တၢ်ကဲထီၣ်သးဒ်လဲၣ်န့ၣ်နၤ, ပှၤဒူဖိတဝီဖိန့ၣ် ဟဲလီၤတုၤဝဲဒၣ်ဖဲဖုတြဲၢ်တဝီန့ၣ်နီၤ. ဟဲလီၤတုၤဝဲဖုတြဲၢ်တဝီန့ၣ်နၤ, ဘၣ်ဒီးကသ့ၣ်ညါသ့ၣ်ခိးဝဲဖုတြဲၢ်အမံၤအသၣ်ကယီကယီယံၤမးနီၤ. ပှၤကညီတၢ်အူတၢ်ပီသရၣ်ဘၣ်ဃးလၢဂ့ၤဝါန့ၣ်နီၤ, မ့ၢ်ဝဲဖုတြဲၢ် ဖုတြဲၢ်နီၤ. လဲၤဝၢ်လီၤဖဲန့ၣ် လူၤကးဝဲပှၤဒူဖိတဝီဖိန့ၣ်နီၤ, ဖုတြဲၢ် ဖုတြဲၢ်နီၤ, မ့ၢ်အိၣ်ဘၣ်တဝီဖဲအံၤဧါနီၤ. မ့တမ့ၢ်ဘၣ်န့ၣ်နီၤ, မ့ၢ်အိၣ်ဘၣ်လၢတဝီအဂၤနီၤ, အဝဲသ့ၣ်န့ၣ်သံကွၢ်သံဒိးလီၤဒီး ပှၤဒူဖိတဝီသ့ၣ်ညါဝဲန့ၣ် ပှၤတဲဝဲဒ်လဲၣ်န့ၣ်, တၢ်လၢဖုတြဲၢ်တဂၤဒုး အိၣ်ဟံၣ်ဖဲလၢ အိၣ်တဝီဖဲလီၤမုၢ်တဲဝဲ. အိ, မ့ၢ်ဧါ ဒိၣ်ဖု, ဖုတြဲၢ်တဂၤဒုး မ့ၢ်အိၣ်တဝီဖဲဒုးနီၤ, ဝံသးစူၤနၤ လဲၤဒုးနဲၣ်ဝဲဟံၣ်တဘျီဖိနီၤ, ကလဲၤအိၣ်တကိးကွၢ်တတဲာ်တီၤဖိနၤ, ဒိၣ်မုၢ်ပှၢ်ဒိၣ်ဖုပှၢ်သ့ၣ်နၤ ဘၣ်ကန့ၢ်ဧါတဲဝဲ. အကိးဝဲလဲၣ်နၤ, ဒိၣ်မုၢ်ပှၢ်ဒိၣ်ဖုပှၢ်သ့ၣ်ကဲ တမံၤတမံၤဒီးပိာ်ထီၣ်အခံတဲဝဲ. ခဲလၢာ်ပှၤတမှံၤခံဂၤသၢဂၤပိာ်ခွါဖိသ့ၣ်တဖၣ်န့ၣ်မးနီၤ, သနာ်က့ဒၣ် အဝဲသးနံၣ်ဒုးဘူးထီၣ်လၢ 30 ဘျဲၣ် 40 လဲၣ်လီၤတဲဝဲ. ပိာ်ထီၣ်ဝဲဖုတြဲၢ်ပှၤဒူဖိတဝီဖိခံလီၤန့ၣ်နီၤ, လဲၤဃီၤဝဲဒၣ်လၢအဝဲဖုတြဲၢ်ဟံၣ်န့ၣ်တဲဝဲ. ခဲန့ၣ်ဖုတြဲၢ်န့ၣ်နၤ ဘၣ်လၢအိၣ်လၢဟံၣ်ဖဲလၢ်နီၤ, ဒီဖုလံၤခံဂၤန့ၣ်နၤ မ့ၢ်ဖျးသ့ၣ်မုၢ်ဧါ, မ့ၢ်ဘျၣ်ဆှးဧါ, မ့ၢ်ထ့ကုဧါ, ထ့ကိၢ်မီၤဧါ တဲတဘၣ်အီၤတဲဝဲ. တၢ်ဖံးတၢ်မၤန့ၣ်အါထီၣ်ယံၤနီၤ, ဘၣ်ဃးလၢထ့ဃဲၤ ထ့ဃဲၤကြီ ထ့ကိၢ်မီၤနီၤ, ပှၤပှၤသးပှၢ်လၢခံလၢပျၢၤသ့ၣ်တဖၣ်န့ၣ် အါတက့ၢ်ညါလီၤမးနီၤ, တၢ်ဖံးတၢ်မၤမ့ၢ်တအိၣ်ဘၣ်န့ၣ်. ခဲန့ၣ်နၤ လဲၤဝဲဘူးထီၣ်ဘူးထီၣ်လီၤနၤ, ဝ့ၢ်ဖုတြဲၢ်, ဝ့ၢ်ဖု, ပှၤဖုတြဲၢ်န့ၣ် ကွၢ်ထီၣ်တၢ်ဘျးနီၤ, ပှၤတဝံၤယၤမီၤကျိတဖၢခံဖၢနၤဧၢ, တဘျီဖုလံၤတဲဝဲ, ပှၤဖုတမ့ၢ်ဘၣ်အံၤ ပှၤတမှံၤဟဲလၢနအိၣ်တဂၤခံဂၤနၤဖုတဲဝဲ. အိ မ့ၢ်ဧါနၤ, ကဲ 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 ဖုလံၤတဲဝဲ လဲၤထီၣ်အိၣ်ဘှံးလၢဟံၣ်ပူၤန့ၣ်နၤ. ကဲဖုလံၤဧၢ, နမါဆိတဂၤန့ၣ်နီၤ, ပှၤတမှံၤတပျီၤဟဲလၢဖုအိၣ်ဒီး ဖုကလဲၤထီၣ်အိၣ်ဘှံးက့ၤအိၣ်ဘှံးအိၣ်သါတပာ်ဖိဒီးတဲဝဲ. အလၤဖုဘၣ်နီတမံၤဘၣ်နၤ, သနာ်က့က့ၤထီၣ်အီၤ. ခဲန့ၣ်ဖုတြဲၢ်န့ၣ်နီၤ တူၢ်လိာ်ခီဆၢဝဲပှၤတမှံၤခံဂၤသၢဂၤဘျီန့ၣ်နီၤ, ဆ့ၣ်နီၤအိၣ်ဘှံးအိၣ်သါဝဲနၤ, အီၣ်မီၤထူမီၤခွါပာ်လီၤန့ၢ်ဝဲဒီးညၣ်သိးမတၤတဲဝဲ. ခဲန့ၣ်နၤ အီၣ်မီၤထူအီၣ်မီၤခွါဘျီန့ၣ်နီၤ, ဖုတြဲၢ်န့ၣ် ကွၢ်လီၤက့ၤဝဲပှၤတမှံၤခံဂၤသၢဂၤန့ၣ်နီၤ, တဲထီၣ်ဝဲဒ်လဲၣ်န့ၣ်နၤ, ဘၣ်မံၤမံၤဧါနၤဖုလံၤ, သနာ်က့ဖုကွၢ်န့ၣ်သုဒုးမ့ၢ်ပှၤတမှံၤတပျီၤလီၤနီၤ, တမ့ၢ်သုအိၣ်တဝီဖဲအံၤဘၣ်နၤတဲဝဲ. ခဲန့ၣ်ဘျီန့ၣ်နီၤ ပှၤတမှံၤခံဂၤသၢဂၤန့ၣ် ကွၢ်ထံတၢ်နၤ ယုၢ်လီၤမးထူၣ်ဝဲထံကြီနီၤ, ကတဲထီၣ်တၢ်န့ၣ်နၤ ပှၤတၢ်အူတၢ်ပီသရၣ်ပယီၤန့ၣ် ဆိကမိၣ်ဖးဆူၣ်ယၤတဲဝဲ. လၢကတဲထီၣ်တၢ်နီၤန့ၣ် တဲဝဲနီၤ ပှၤတဲဝဲဘှီလံနီၤ, ပှၤဖုတြဲၢ်န့ၣ် ဆိးမးလီၢ်ခံရီၤနီၤ, ပှၤတဂၤဒုးဘၣ်ဝဲလံယၤသု, ပှၤတဂၤဒုးဘၣ်လံနၤတဲဝဲ. ပှၤတကၠိဖုတြဲၢ်န့ၣ် တဲဝဲ ဖီဃး ဖီဃး ဖီဃးနီၤ ဖီဃးနီၤ ကလီၤခံတဲဝဲ. ဖုတြဲၢ်န့ၣ်က့ၤထီၣ်လၢဖီဖယါစ့ၤန့ၣ် တဲဝဲနၤ ကျဲလီၤဝဲထံတခွးနီၤ, ပဒူးပဒ့ၣ်ထီၣ်လီၤန့ၣ်နီၤ ပှၤတနီၣ်သူၣ်နီၣ်သးလၢၤဘၣ်, ပှၤတဂၤန့ၣ်တဲဝဲနၤ လီၤဂာ်လီၤဘှံးဂံၢ်ဘါတအိၣ်ဘၣ်တဲဝဲ. ဖုတြဲၢ်န့ၣ်တဲထီၣ်ကဲ, နအိးထီၣ်ကွၢ်ကိာ်ပူၤဒ်နီၤ ကလူလီၤထံခွါဒ်တဲဝဲ. ပှၤတကၠိနၤဧၢ, ပှၤအိးထီၣ်ကိာ်ပူၤလီၤဒီး ဖုတြဲၢ်န့ၣ်လူလီၤဝဲဒ်န့ၣ်နီၤ, ပှၤတကၠိတနီၤထီၣ်လံနၤဧၢတဲဝဲ. တနီၤဒီးတနီၤ, တနီၤဒီးတနီၤနၤဧၢ, တနီၤဝဲတဖျါလီၤဒီး ပှၤလီၤဃံၤနီၤ, လီၤဃံၤလီၤသးဖံးနီၣ်သးနၤ, ဖုတြဲၢ်န့ၣ်ကွၢ်လီၤကဲကဲကဲ, တမံၤတမံၤအံၤဘျၢၣ်န့ၢ်အထံနီတခွးဒီးတဲဝဲ. ပှၤဘျၢၣ်န့ၢ်ဖုတြဲၢ်ထံတခွးဒီး ဖုတြဲၢ်န့ၣ် ဂရိးပဒိၣ်ပဒ့ၣ်လီၤန့ၣ် လူကၠီၣ်ဝဲခိၣ်သၣ်ဃံဒီဖျၢၣ်နီၤ, ဖုလဲၤလီၤဝဲမ့ၢ်ခံထံၣ်ဧါသၢထံၣ်ဧါနၤ. ပှၤကၠိယံၤနီၤ အကစၢ်က့ၤနီၣ်ထီၣ်က့ၤသးနီၤ, အကစၢ်က့ၤနီၣ်ထီၣ်က့ၤသးန့ၣ် တဲဝဲပှၤကိညၢ်တဆံးဘၣ်နီၤ. ဖုတြဲၢ်န့ၣ် တဲထီၣ်ကဲဖုလံတဲဝဲ, မ့ၢ်နဘၣ်ယုၢ်မတၤလဲၣ်နၤ. ပှၤတဲတဘၣ်ဘၣ်နၤ ဖုဧၢတဲဝဲ, ကတဲပျးနၤတၢ်ဂ့ၢ်တၢ်ကျိၤတခါဒီး လီၤဂာ်ဒ်သိးသးအုးဖၢပူၤနၤ ကလံၤကးထီၣ်ဝဲဒ်န့ၣ်တဲဝဲ. ကဲ မ့မ့ၢ်ဒ်န့ၣ်နီၤ ဘၣ်ကိၢ်ဘၣ်ဂီၤတဂ့ၤ တဲပျးဖုန့ၢ်လံတဲဝဲ. ခ ခဲလၢာ်ပှၤဒူဖိတဝီဖိဂၤန့ၣ်နီၤ အသကိးသ့ၣ်တဖၣ်န့ၣ် အတဲတၢ်တဘၣ်နီတဂၤလၢၤဘၣ် ဝဲပျံၤတၢ်ဒိၣ်တလၢ တဲပျးဝဲဖုတရဲၣ်မးတဘူၣ်လၢၤဘၣ်တဲဝဲ, မ့ၢ်တဲပျးဒီးဘၣ်ယိၣ်လၢကကဲထီၣ်သးအသကိးန့ၣ်မ့ၢ်နီၤ. ခဲန့ၣ်ဘျီဒီး အဝဲတဲပျးဝဲန့ၣ်နီၤ တဲပျးဝဲဖုတရဲၣ်န့ၣ် တမ့ၢ်ဒံးတၢ်ဂၤဘၣ် ဖုတရဲၣ်ဧၢနီၤ သရၣ်ဒုး တမ့ၢ်ဝဲဒၣ်ပှၤကညီဘၣ်မ့ၢ်နီၤ မ့ၢ်ဝဲပယီၤ နုာ်လီၤဖဲတဝီပူၤဒုးနီၤ မၤတန့ၢ်ဘၣ် တဲဝဲအိၣ်ဝဲဟံၣ်တဖျၢၣ်န့ၣ်တဲဝဲ, သနာ်က့ဟံၣ်ကစၢ်န့ၣ် မ့ၢ်ဘၣ်တဲန့ၣ်မ့ၢ်နီၤ အဝဲဒၣ်တူၢ်လိာ်ယၤလဲၣ်တဲတဘၣ်ဘၣ်နီၤ သနာ်က့န့ၣ် ပှၤပိာ်မုၣ်လၢဒိၣ်တၢ်ဂ့ၤဂ့ၤန့ၣ်နီၤ တနၤတဂၤ တနၤတဂၤတဲဝဲကဘၣ်လဲၤဖဲတၢ်အူတၢ်ပီသရၣ်အိၣ်ဝဲဟံၣ်တဖျၢၣ်န့ၣ်, သနာ်က့ခံမံၤတမံၤနီၤန့ၣ်နီၤ ပှၤမ့ၢ်တဲအါအီၤ ပှၤမ့ၢ်မၤအီၤတမံၤဂ့ၤတမံၤဂ့ၤန့ၣ်နီၤ ပှၤမ့ၢ်ဆိကမိၣ်ကမၣ်အီၤမ့ၢ်ဂ့ၤန့ၣ် လီၤဂာ်သ့ၣ်ညါတၢ်နီၤ, ပှၤသံတ့ၢ်ဒုးတနံၤတဂၤ တနံၤတဂၤဒုးပိာ်မးလီၤ. ဖုတရဲၣ်ဧၢ လဲၤတိစၢၤမၤစၢၤဝဲဒ်ဖဲအသံအသံ, သနာ်က့ခဲဒုးတဝီဖးဒိၣ်လၢဒုး ခဲကိာ်ဒုးကဲထီၣ်က့ၤတၢ်ဟးဂီၤနီၤ ပှၤဒူဖိတဝီဒုး အိၣ်တဝီတဘူၣ်အဒုးတဘျုးဒူၣ်လံနီၤ, မ့ၢ်ပျီဖဲလဲၣ်က့ၤဖဲလဲၣ်နီၤ တလီကီလီၤတၢ်လီၢ်တၢ်ကျဲလၢၤဘၣ်. ဘၣ်မနုၤဃိလဲၣ် ခီဖျိလၢပယီၤတၢ်အူတၢ်ပီသရၣ်ပှၤတမှံၤဂၤဟဲလီၤတုၤလီၤန့ၣ်နီၤ, ပှၤဒိၣ်စိတပှၢ်လီၤ ဖုတရဲၣ်ဧၢတဲဝဲ. ပှၤဖုတရဲၣ်န့ၣ် တုၤလၢနၢ်ဟူထီၣ်ဝဲနီၤ, ပှၤမၤဘၣ်ဝဲပှၤကညီကလုာ်ယါလီၤန့ၣ်နီၤ ဖုတရဲၣ်န့ၣ်နၤ, ဂ့ၤလံဂ့ၤလံဖုတရံး, မ့မ့ၢ်ဒ်န့ၣ် ဘၣ်ကိၢ်ဘၣ်ဂီၤတက့ၢ်အီၤ. ကဲ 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 မ့မ့ၢ်ဒ်န့ၣ် သးကိးသးလံၤလံနၤ. ကဲ ဖုလံၤဧၢ, ဟးက့ၤထီၣ်လၢဟံၣ်ပူၤကၠိနၤဖုတဲ, ပှၤလံၤန့ၣ် မ့ၢ်ပှၤနၢ်လိၤလီၤတဲဝဲ, ဟးက့ၤထီၣ်ဖဲခဲနၤ ဘၣ်မံၤမံၤဟးဖုတဲဝဲ. ကဲ နကဟံးန့ၢ်ဖုထၢၣ်ဖျၢၣ်လၢဒၢးပူၤန့ၣ်နီၤ ကတဲာ်ကတီၤဒီးဆ့ကၤတဘ့ၣ်ခံဘ့ၣ် ခံမံၤတမံၤဒီးန့ၣ်နီၤ, အဝဲဒၣ်ဖဲပယါစံးမဲာ်ညါ တၢ်ဘိၣ်ဖုဘိၣ်ဒီးတၢ်ကညးတဘိၣ်န့ၣ်နီၤ ဆူလီၤဖဲထၢၣ်ပူၤန့ၣ်တဲဝဲ, ပတၢ်လဲၤတၢ်က့ၤအိၣ်မ့ၢ်နီၤ သနာ်က့ဒီးပကလဲၤလၢတဝီအဂၤလီၤ. ခဲလီၤဒီးအဝဲစးထံထီၣ်ဖုန့ၣ် ဖုတဲအီၤစးထံစးကိၢ်တၢ်တဂ့ၤ, သးမ့ၢ်တဲနၤသူန့ၣ်သူ မ့ၢ်ဝါန့ၣ်ဝါ. ခဲလီၤဝဲဘိၣ်ထီၣ်ဝဲနီၤ အဝဲဖုတၢ်ဘိၣ်တၢ်စၢၤမတၤဝံၤလီၤန့ၣ်နီၤ, ထိလီၤဝဲခိၣ်န့ၣ်လဲၤလီၤဝဲ လဲၤ လဲၤ လဲၤနၤဧၢ, ပှၤမ့ၢ်ဘၣ်တဲလၢဖုန့ၣ်မ့ၢ်နီၤ ပှၤဒူဖိတဝီဖိသ့ၣ်တဖၣ်န့ၣ်နၤ ကဘၣ်လၢက့ၤမံတ့ၢ်န့ၣ်နၤ တသီဘူးထီၣ်လၢခံသီယါတဲဝဲ, တသီဘူးထီၣ်လၢခံသီလီၤန့ၣ်နီၤ ဖုတရဲၣ်န့ၣ်ကွၢ်လီၤဝဲန့ၣ်နီၤ တဝီဖးကၠိလံနၤ, ပှၤဖိသ့ၣ်လံၤသ့ၣ်သုတဝီလၢတဝီဖးဒိၣ်အံၤပူၤညါမုၢ်တဲဝဲ, ပှၤတဝီဖးဒိၣ်နၤဖုဧၢတဲဝဲ, ကဲ မ့မ့ၢ်ဒ်န့ၣ် ပတမၤယံာ်မၤနီၢ်သးလၢၤဘၣ်နီၤ ပကထိလီၤခိၣ်အံၤလီၤနီၤ. အဝဲသ့ၣ်န့ၣ် ထိလီၤခိၣ်ဖဲတဝီပူၤလီၤန့ၣ်နီၤ ပှၤတၢ်အူတၢ်ပီသရၣ်ဖးဒိၣ်ပယီၤန့ၣ်သ့ၣ်ညါဝဲလံနၤ, ပှၤဝဲတဘျီညါဒုးသးဒုၣ်သးဒါတုၤအိၣ်သးလံမုၢ်နီၤ. သနာ်က့န့ၣ် တၢ်လၢဖုတရဲၣ်န့ၣ်နီၤ တပာ်အီၤလၢဒုၣ်ဒါဘၣ်နီၤ, သနာ်က့ပာ်အီၤလၢအဝဲပကတဲမးနီၤ သိၣ်အသီပတီၢ်လီၤမ့ၢ်နီၤ, တပာ်အီၤလၢဒုၣ်ဒါပတီၢ်ဘၣ်တဲဝဲ, အဝဲပာ်ဝဲဖုတရဲၣ်န့ၣ်လၢဒုၣ်ဒါပတီၢ်တဲဝဲ. လဲၤတုၤဝဲလီၤဒီးဖုတရဲၣ်န့ၣ်တဲဝဲ သနာ်က့လဲၤအိၣ်ဝဲလၢတဝီကတီၢ်ထံးဃၢၤတဖျၢၣ်နီၤ. ဖုတရဲၣ်န့ၣ် အိၣ်ခိးကနၣ်တၢ်ဃဲလီၤတဲဝဲ, အီၣ်မ့ၤအီထံဝံၤဒီး မ့ၢ်ဘၣ်တဲလၢဖုန့ၣ် လဲၤသးတနၤမုၢ်ယ့ၣ်နီၤ ဖဲမုၢ်ဟါလီၤန့ၣ်တဲဝဲ. ဖဲမုၢ်ဟါလီၤဆၢကတီၢ်န့ၣ်နီၤ ပှၤတကၠိဖိလဲၣ်တဲဝဲဒၣ် ပယီၤတၢ်အူတၢ်ပီသရၣ်တဂၤန့ၣ်နီၤ ပျၢ်လီၤဝဲဒၣ် ပကတဲမး တၢ်ဂီၤဖိတၢ်မုၢ်ဃၢ်ယါန့ၣ်သုနီၤ ပျၢ်လီၤဝဲမၢလဲၤလၢဖုတရဲၣ်အိၣ်န့ၣ်တဲဝဲ. မၢလဲၤဖုတရဲၣ်အိၣ်လီၤဒီး မ့ၢ်ဘၣ်တဲန့ၣ် လဲၤဝဲလၢဖုတရဲၣ်အိၣ်န့ၣ်နီၤ ဖုတရဲၣ်န့ၣ်သ့ၣ်ညါဝဲတဘျီဃီလီၤနီၤ. ကဲ ဖိသ့ၣ်လံၤသ့ၣ်ဧၢ က့ၤလီၤနုာ်ဖဲဒၢးပူၤကိးဂၤဒဲးနီၤ, ကဲဖုလံၤနၤဒုးနဘၣ်ဝဲဖုကပၤလီၤ ပ့ၤဃာ်ကြဲနီၤတဲဝဲ. ပှၤဟံၣ်ဖိဃီဖိတဒၢးန့ၣ် ပ့ၤဃာ်ကြဲက့ၤအိၣ်လၢဒၢးခါပူၤကိးဂၤဒဲးလီၤညါ, ဖုတရဲၣ်န့ၣ်ထုးထီၣ်ဝဲတၢ်ဂီၤဖိတခါယံၤနၤ. ပှၤဖုတရဲၣ်န့ၣ်နၤ အဝဲဒ့ၣ်ဒိးဝဲသးဝဲကၢချံသၣ်န့ၣ်တဲဝဲ. မ့ၢ်ခံဝီသၢဝီနၤ ဖုတရဲၣ်န့ၣ်ကိးဝံၤလီၤဒ်န့ၣ်နၤ ပှၤကဲထီၣ်တၢ်ဖးဒိၣ်ကီးတၢ်ဖးဒိၣ်လီၤတဲဝဲ ထိလီၤသးလံနၤ. ထိ ထိ ထိနၤ ပှၤကၠိယံၤနီၤ ပှၤကၠိလီၤဒီး မ့ၢ်ဘၣ်တဲန့ၣ်နၤဧၢ တၢ်အူတၢ်ပီသရၣ်ပယီၤန့ၣ်နၤ ပှၤတၢ်ဟးဂီၤပျီၣ်တဲဝဲ. ပှ့ၤတၢ်က့ၤလီၤတဲာ်ဖဲကစၢ်မဲာ်ညါန့ၣ် ကြၢး ပှၤစုဒ့ခီၣ်ဒ့ကါပျီၣ်နၤ အ့ၣ်အ့ၣ်ဝဲဆိးမၤလီၢ်ခံရီၤနၤ. ပှၤဝဲကွၢ်ဃီၤအပျဲၢ်မဲာ်သၣ်န့ၣ်နၤ ဝ့ၢ်အပျဲၢ်န့ၣ်မဲာ်သၣ်ထံကျိနီၣ်မးယံၤလီၤနၤ. ပှၤဝဲမၤမၤ ညီဝဲလဲၣ်နၤ. ပှၤဝဲထုးထီၣ်တၢ်ဂီၤဖိလီၤတဲဝဲ, ရိးထီၣ်ဝဲကဒံ ရိးထီၣ်ဝဲကဒါဖျါဝဲယံၤနၤ. ကိးဝံၤလီၤဝဲဒ်န့ၣ်နၤ ပှၤက့ၤထီၣ်ဝဲဘီသိၣ်မ့ၣ်အူတဒုတဲဝဲ. က့ၤထီၣ်ဝဲဘီသိၣ်မ့ၣ်အူတဒုန့ၣ်နၤ ပှၤအိၣ်မးဂီၤအူနၤတဲဝဲ လဲၤညိညါတီတီ ဖဲဟံၣ်ဖဲဖုတရဲၣ်အိၣ်ဝဲဖျၢၣ်န့ၣ်တဲဝဲ. ပှၤတဝီဖးဒိၣ်န့ၣ်လီၤဂာ်ဒီးကပီၤထီၣ်ဝဲဒီဖျၢၣ်န့ၣ်နၤ ဘီသိၣ်မ့ၣ်အူဖးဒိၣ်ဒီဒုတဲဝဲ. ပှၤဒူဖိတဝီအူတဲတဂ့ၤ တဲဝဲတဂၤမးန့ၣ်နၤ သီၣ်သဲတဘူၣ်လၢၤဘၣ်တဲဝဲ. လဲၤညိညါဆိ ဆိ ဆိနၤဧၢ တဲဝဲတတုၤန့ၣ်ဘၣ်န့ၣ်နၤ ဖုတရဲၣ်န့ၣ်နၤ ပှၤသ့ၣ်ညါဝဲလံ ပှၤဝဲမၤထီၣ်ဝဲလၢ အခိၣ်သ့ၣ်ထံးတၢ်အူတၢ်ပီဖးဒိၣ်မုၢ်နီၤ. ဖုတရဲၣ်န့ၣ်ထုးထီၣ်ဝဲလၢထၢၣ်ပူၤယံၤလီၤနၤ ပှၤဖုတရဲၣ်န့ၣ်ရိးယံၤလီၤတဲဝဲ. ဖုတရဲၣ်န့ၣ်ရိးတရိး ရိးတရိး ရိရိ ပှၤဖံအဝဲဘူးထီၣ်ဟဲကတုၤလီၤန့ၣ်နီၤ ပှၤအလံၤန့ၣ်တဲထီၣ်ဝဲဖုဧၢ, စံၣ်လီၤနၤ, စံၣ်တဂ့ၤနီၤ လၢစံၣ်တဂ့ၤနီၤ ဖုတြဲၤန့ၣ် ကွံာ်လီၤဝဲန့ၣ်နီၤ ပှၤကဲထီၣ်ဒ်န့ၣ် ခ့ယုၢ်မ့ၣ်အူဖးဒိၣ်တဒုနၤ တဲဝဲပြံဘၣ်နီၤ. ပှၤတိၢ်နီၣ်သးဒီးဘီသိၣ်မ့ၣ်အူဒီး ခ့ယုၢ်မ့ၣ်အူန့ၣ် အ့ၣ်လံ, တဲဝဲလီၤကလၢၤမးဖဲတဝီပူၤန့ၣ်တဲဝဲ, ပှၤခ့ယုၢ်အ့ၣ် ဘီသိၣ်အ့ၣ် ခ့ယုၢ်အ့ၣ် ဘီသိၣ်အ့ၣ်နၤ ပှၤဖုတြဲၤရိးပဒိးပဒ့ၣ်လဲၤလိာ်အံၤလီၤ. တၢ်အူတၢ်ပီသရၣ်ဖးဒိၣ်န့ၣ်က့န့ၣ် နရိးတၢ်အူတၢ်ပီလဲၤလိာ်အံၤလီၤ တဲဝဲ နရိးယၤရိး နရိးယၤရိးနၤ, ပှၤနရိးယၤရိးကၠိလီၤန့ၣ် တဲဝဲ တၢ်အူတၢ်ပီသရၣ်ပ့ၤနီၤ ပ့ၤယီၤတဂၤန့ၣ်မ့ၢ်နီၤ, နၤဒ့ခံသွံၣ်လီၤလံ, ရဲၣ်ရဲၣ်ရဲၣ်နၤ, ပှၤတုၤလၢနၤဒ့ခံသွံၣ်လီၤလီၤန့ၣ် တဲဝဲ ဘီသိၣ်ဒ်န့ၣ်နီၤ ခ့ယုၢ်အ့ၣ်ဆံဆိဝဲဖဲကိာ်ဘိန့ၣ်, ခ့ယုၢ်န့ၣ် ကိးပသူထီၣ်ဝဲမ့ၢ်ခံထံၣ်ယၤသၢထံၣ်ယၤနီၤ, ပှၤကၠိဘီသိၣ်န့ၣ် ဝံလီၤပရူၤလီၤမးနီၤ, ပှၤခ့ယုၢ်ဒ်န့ၣ် ကလဲၤညိဝဲလၢ တၢ်အူတၢ်ပီသရၣ်ဖးဒိၣ်န့ၣ်အိၣ်လီၤန့ၣ်နီၤ, ဖုတြဲၤန့ၣ်နီၤ ကိးက့ၤဝဲနီၤ, ဖုတြဲၤန့ၣ်မၤပျၢ်က့ၤဝဲလီၤန့ၣ် ဟဲက့ၤလီၤတဲဝဲ ဖုတြဲၤမဲာ်ညါန့ၣ် ခရး ခ့ယုၢ် ဂီၤအူကဲဒၣ်လၢၢ်နီတဖျၢၣ်နီၤ, တတ့ဝဲလၢတၢ်ဂီၤဖိဒ်သိးဟီၣ်ခိၣ်ဘၣ်နီၤ, ဒ်သိးကပ့ၤဘၣ် တ့ဝဲလၢလၢၢ်နၤဖျၢၣ်နၤ ကစၢ်တ့ဝဲလီၤမ့ၢ်နီၤ. ဖုတြဲၤန့ၣ် ဆူလီၤက့ၤဝဲဖဲထၢၣ်ပူၤဃဲနီၤ, ပှၤဖုတြဲၤန့ၣ် တဘျီညါဒုး ထံၣ်ဘၣ်ဆိလံဧၢနီၤ, တၢ်လၢကဆီဒူန့ၣ် ကွၢ်အိၣ်လီၤနီၤ. ပှၤတုၤလၢနၤဒ့ခံသွံၣ်လီၤလီၤန့ၣ်နၤ ဝဲကနၣ်ထံလီၤယံၤနၤ ကယီကယီကယီနၤ ပှၤကနၣ်ဝဲတလိၤညါဘၣ်နၤဧၢ. ခဲန့ၣ်ဘျီန့ၣ် အသးတမုာ်ဒံးဘၣ်နီၤ, အသးတမုာ်ဒံးဘၣ်န့ၣ် ဝဲထုးထီၣ်လၢထၢၣ်ပူၤန့ၣ်တဲဝဲ, ဒ်သိးတၢ်ဘ့ၣ်တက့ဖိတဲဝဲ, ဒ်သိးတၢ်ဘ့ၣ်တက့လီၤန့ၣ်နီၤ ဝဲပဒိးပဒ့ၣ်အီၣ်ဖံးအဝဲကွံာ်လီၤဝဲဒ်န့ၣ်, တဲဝဲနၤ ပှၤကဲထီၣ်လၢ ဒ်သိးပကတဲမး တၢ်ဘ့ၣ်ဂၤမတၤဒုးဘ့ၣ်လဲၣ်တဲတဘၣ်အီၤနီၤ, တၢ်ဘ့ၣ်ဒုးတၢ်ဘ့ၣ်တမံၤလံတဲဝဲ. ပှၤလဲၤဝဲဘူးဒီး ဘူးဒီးဘူးဒီးနီၤ ကဖျီၣ်ဘၢဝဲဖဲဖုတြဲၤအိၣ်ဟံၣ်လၢာ်န့ၣ်ဝဲ, ပှၤလၢကဖျီၣ်ဘၢလီၤန့ၣ်နီၤ ဖုတြဲၤန့ၣ် ရိးအ့ၣ်လံနၤ, ဖုတြဲၤန့ၣ်ရိးတရိး ရိးတရိးနၤ ဖုတြဲၤရိးဖျါနၤ ဖုတြဲၤန့ၣ်ပျၢ်ထီၣ်ဝဲဒ်န့ၣ်နီၤ, ပှၤမ့ၣ်အူလၢ်က့ၤထီၣ်ဖူဖူဟံၣ်လီၤတဲဝဲ ဘၣ်ဝဲတၢ်ကံးညာ်တက့ၢ်န့ၣ် အူအီၣ်ပျီၢ်န့ၣ်တဲဝဲ. ပှၤတၢ်အူတၢ်ပီသရၣ်ဂၤန့ၣ် လီၤဃံၤမးပရူၤနီၤ, တၢ်အူတၢ်ပီသရၣ်ဖဲပယီၤန့ၣ်တဲဝဲ, အတၢ်ဘ့ၣ်အူအီၣ်လီၤန့ၣ်နီၤ, နၤဒ့ခံသွံၣ်လီၤရဲၣ်ရဲၣ်ခံပၤလၢာ်တဲဝဲ ခိၣ်တိကါနၤဒ့ခံသွံၣ်လီၤတပၤလီၤနီၤ. ပှၤပျဲၢ်န့ၣ် ကွၢ်ဃီၤန့ၣ် သ့ၣ်ညါဝဲလံနၤဧၢ, ကဲရၣ်ဧၢ, တၢ်ဝဲဒုးဖိကံဧၢနီၤ, မၤလၢတဂ့ၤ မၤလၢတဂ့ၤ, နမ့ၢ်စဲးမၤယံာ်ယံာ်ဒုးဘၣ်သ့ၣ်သ့ၣ်ဒုး နဖိနလံၤလၢ ဒူပူၤတဝီပူၤခိၣ်ဝ့ၢ်ပူၤဒုးထံၣ်ဘၣ်နၤလၢၤဘၣ်နၤ. အါ ညီဝဲလဲၣ်, ပဝဲအံၤမ့ၢ်ဘၣ်တဲနၤတီတီန့ၣ်မ့ၢ်နီၤ, တူၢ်စိပှၤညီဒုးတအိၣ်နီတဘျီအံၤနၤ. ပှၤဝဲသးတမုာ်ဒံးဘၣ်တဲဝဲ ဝဲမၤအံၤလီၤနၤ. အဝဲထုးထီၣ်ဝဲတၢ်သ့တၢ်ဘၣ်န့ၣ် တမျိုးဝံၤတမျိုး တမျိုးမျိုးန့ၣ် ကိးမးတဘၣ်လီၤတဲဝဲ, ဖုတြဲၤန့ၣ် ပဒီလဲၤလိာ်အံၤလီၤနီၤ. ဖုတြဲၤန့ၣ်သ့ၣ်ညါဝဲလံနီၤ, ပှၤဝဲအံၤယမ့ၢ်ပဒီလဲၤလိာ်လီၤန့ၣ်နီၤ ကဂဲၤယၤလဲၤလိာ်လီၤ. ကတံာ်တာ်ဘၣ်ပှၤဒူဖိတဝီဖိနၤ, ပှၤဒံၣ်စ့ဖိစ့ ပှၤပျံၤတၢ်ဖုးတၢ် ပှၤမံတဘျဲဂဲၤတဘျဲနၤ. အဝဲဟဲပ့ၤပိာ်တၢ်ခါအံၤဒုး တလီၤဆီဒီးဆီထီၣ်ဟံၣ်ပူၤဂၤဒုးကဲထီၣ်ဝဲလဲၣ်နီၤ. ဖုတြဲၤန့ၣ် တဲဝဲဒၣ် ဟံးန့ၢ်ဝဲဟီၣ်ခိၣ်ကမူၣ်တစှီၤလၢ အဝဲအူသံဝဲပကတဲမးနီၤ, ပကတဲမးဖုဃဲၤန့ၣ်တဲဝဲ, တၢ်အူတၢ်ပီသရၣ်ပယီၤဖဲမၤသံဝဲဖုဃဲၤလီၤန့ၣ်နီၤ ထုးဟီၣ်ခိၣ်ကမူၣ်နီၤ. ထုးထီၣ်ဟီၣ်ခိၣ်ကမူၣ်တစှီၤလီၤန့ၣ်နီၤ ဆိးတ့ၢ်ဃာ်လီၤန့ၣ်နီၤ ဖုတြဲၤန့ၣ်နီၤ ရိးထီၣ်တၢ်အူတၢ်ပီလီၤန့ၣ်နီၤ. အတၢ်အူတၢ်ပီလၢကမၤသံဝဲဖုဃဲၤသ့ၣ်တဖၣ်န့ၣ် တၢ်က့ၤဘၣ်က့ၤအကစၢ်တဲဝဲ. ဖုတြဲၤန့ၣ် ဒွဲၣ်ထီၣ်က့ၤဝဲဟီၣ်ခိၣ်ကမူၣ်တစှီၤန့ၣ်ဒီး အဝဲမံစံာ်လၢာ်လၢပျၢၤလၢာ်တဲဝဲ. ဒွဲၣ်ထီၣ်န့ၣ် တၢ်အူကၠိဝဲလဲၣ်ဒီး တၢ်အူတၢ်ပီသရၣ်န့ၣ် ဘှီးလံ. ဘှီးဒ်န့ၣ် သွံၣ်လီၤညါဟီဟီနၤဧၢ, မ့ၢ်အါမလူၤအါမလ့ဧါ မ့ၢ်ဖံးယါတယါဒုးတဲတဘၣ်လၢၤဘၣ်တဲဝဲ. တၢ်လၢပယီၤကီးလါမ့ၢ်ယါလီၤမ့ၢ်နီၤ. ခဲန့ၣ်ဘျီန့ၣ်တဲဝဲ ဟံၣ်ကစၢ်န့ၣ် အိၣ်ဟံၣ်တဘူၣ်လၢၤဘၣ်နီၤ, ကိးလိာ်သးဒီးဖိဒီးလံၤလီၤညိလီၤန့ၣ် လဲၤဝဲတဝီသးပှၢ်ဟံၣ်န့ၣ်တဲဝဲ. ပှၤအိၣ်တ့ၢ်က့ၤဝဲခံဂၤသၢဂၤန့ၣ် ကနၣ်ဝဲတလိၤညါလီၤန့ၣ်နီၤ, ပှၤပျဲၢ်န့ၣ်သ့ၣ်ညါဝဲလံ. သရၣ်ဒုးဘၣ်ဒီးဒုး က့ၤတတုၤလၢၤဘၣ်, ဟဲဒုးခီၣ်လီၢ်အိၣ်, က့ၤဒုးခီၣ်လီၢ်တအိၣ်လၢၤဘၣ်. ပှၤအပျဲၢ်ခံဂၤသၢဂၤန့ၣ်နၤ ပှၤတဲတၢ်လၢပယီၤကိးသးဘၣ်နၢ်ဘၣ်နၢ်လီၤန့ၣ်, ညိလီၤက့ၤစံၣ်ဖျိးဝဲလၢမုၢ်နၤခီန့ၣ်လီၤ. ပှၤမ့မ့ၢ်လၢအဝဲ တၢ်အူတၢ်ပီသရၣ်ပယီၤန့ၣ် ကၠိဒီးဘှံးနီၤ, ဘှံးလီၤန့ၣ်နၤ ဖုတြဲၤန့ၣ် တဲထီၣ်က့ၤဝဲဒ်လဲၣ်နီၤ, ကဲ တဲဒူတဲဘၣ်တဂ့ၤနီၤ, တၢ်သ့ၣ်တဖၣ်ဒုးသုတပိာ်ဝဲအခံတဂ့ၤ. ဘၣ်မနုၤအဃိလဲၣ်နီၤ, ယဒီသဒၢလီၤယကစၢ်သးလီၤ, တမ့ၢ်လၢယမၤအီၤဘၣ်မ့ၢ်နီၤ. ခီဖျိလၢအဝဲဟးမၤတၢ်ယဲ မ့ၢ်တၢ်တဂ့ၤတဝါဘၣ်လီၤ. ဖုတြဲၤန့ၣ် တလီၤကီတၢ်သ့တၢ်ဘၣ်လီၤယ့ၢ်ဘၣ်နီၤ, မ့ၢ်ကျဲတဂ့ၤတဝါဘၣ်. ဖုတြဲၤန့ၣ်နၤ တုၤလၢမၤအီၤန့ၢ်လီၤန့ၣ်နီၤ, ပှၤခဲန့ၣ်လီၤန့ၣ်နၤ ပှၤဒူဖိတဝီဖိသ့ၣ်တဖၣ်န့ၣ် ကွၢ်စုတၢ်အံၤတဲဝဲ, ဖိသၣ်ဃံဖျါထီၣ်ပယၤပူၤဖျၢၣ် ပူၤဖျၢၣ်ပူၤဖျၢၣ်နၤ, ဘၣ်နီၤနီၤလၢအယံၤန့ၣ် ကွၢ်ကၠိတၢ်နၤဧၢ, ဖျါမဲာ်သၣ်ချံခံတိၤလီၤလၢညၣ်သူဒ်န့ၣ်တဲဝဲ. ပှၤကၠိလီၤန့ၣ် ဖုတြဲၤန့ၣ် ကိးပသူထီၣ်ဝဲတထံၣ်နီၤ, ဖိသ့ၣ်လံၤသ့ၣ်ဧၢနီၤ, ဂဲၤထၢၣ်ကလၢာ်ကမၢက့ၤအီၤတဘၣ်နီတမံၤဘၣ်နီၤ, တၢ်ခဲလၢာ်ခဲဆ့ဒုးဘှ့ၣ်လၢာ်လံတဲဝဲ, လဲၤကွၢ်ကွံာ်တဘျီဖိနီၤ, ပှၤလီၤတူၢ်လီၤဆီပှၤတမှံၤတဂၤဒုး တၢ်ကဲထီၣ်သးဒီးအီၤယါလဲၣ်တဲတဘၣ်ဘၣ်နၤ ခဲန့ၣ်လီၤဒီးဖုတြၢၢ်န့ၣ်နီၤ ဒွဲၣ်ထီၣ်မ့ၣ်အူဖးဆါကိးသးဒီးအလံၤထီၣ်န့ၣ်နီၤ, ဖုတြၢၢ်န့ၣ်ကွၢ်လီၤအလံၤန့ၣ် တဲဝဲဒၣ်မဲာ်ဘှ့ၣ်နါဘှ့ၣ်တကဲလၢာ်လံဒီး, ဖုတြၢၢ်န့ၣ်နီၤ ရိးဝဲတၢ်အူတၢ်ပီဒီးတီၢ်ထးလီၤဝဲအလံၤန့ၣ် ခိၣ်သၣ်ဃံန့ၣ် သၢထံၣ်လီၤကစၢ်က့ၤနီၣ်ထီၣ်က့ၤသးနၤဧၢ, ပှၤဖုဧၢ နကလဲၤဖဲလဲၣ် အိၣ်ခိးအံၤဒုးနၤ, ပှၤတမ့ၢ်ဘၣ် ဖုကလဲၤလၢပှၤဟံၣ်တဘျီတဲဝဲ ဖုတြၢၢ်န့ၣ်ဖုလီၤလီၤန့ၣ် တဲဝဲနီၤ, ပှၤဒူဖိတဝီဖိဒီးကနၣ်ဝဲဖုတြၢၢ်, ဖုတြၢၢ်မုၢ်နီၤ, ပှၤပိာ်ထီၣ်ဖုတြၢၢ်ခံနီၤဒူၣ်န့ၣ်တဲဝဲ, ပှၤဒီးကၠိဝဲဘိမတၤ, ပှၤတုၤလၢတၢ်ဘှ့ၣ်တၢ်လီၤတူၢ်လီၤဆီတအိၣ်နီတမံၤလီၤဒီး, ဝံထီၣ်ဒီးတီပျိဒီးအိၣ်တနီၤ, ဝံထီၣ်ဒီးဃ့ဒီးကွၢ်အိၣ်တနီၤဖဲလဲၣ် ကလဲၤမၤသံဝဲဒ်, ပယီၤပျုၢ်ပယီၤစၢၤ ဟဲမၤဘံဘူနီၤလၢပှၤကညီကျါ ပှၤ ခိၣ်တိဂၤဒုး တၢ်အူတၢ်ပီသရၣ်ပယီၤတသံတဘၣ်ဒုး ပြံကသးကဲဆီမံၤန့ၣ်တဲဝဲ, ပှၤတုၤလၢတၢ်အူတၢ်ပီသရၣ်ပယီၤသံလီၤဒုးဟၢနၤဧၢ, ပကတဲမးနီၤ, အဝဲ လၢလီၢ်ခံမးဒ်ဧါ ပကတဲမးပလံၤဟဲက့ၤစတဲညါန့ၣ်မးနီၤ, ပှၤကဲဘျီဒီးလဲၤဝဲဘူးဒီး ဘူးဒီးဘူးဒီးကွၢ်လီၤဟံၣ်အံၤအံၤဒီး ပှၤတဂၤဟံၣ်ခဲလၢာ်န့ၣ်နီၤ သွံၣ်လဲလဲနၤ, ကွၢ်က့ၤလၢသးလၣ်ပူၤန့ၣ်နီၤ, တၢ်အူတၢ်ပီသရၣ်န့ၣ် စုကံၣ်ထီၣ်ခီကံၣ်ထီၣ်နီၤ ကဲပှၤဃိဒ့ၣ်ဃိညၣ်န့ၣ်တဲဝဲ ကိာ်ပူၤအီၤ မဲာ်သၣ်အိၣ်မးဘှ့ၣ်ကဒဲးနၤ ပျံၤလ့ၣ်ဝဲဒ်န့ၣ်တဲဝဲ, ပှၤသံဒုးနကွၢ်လီၤပျံၤဝဲဒၣ်တဲဝဲ, ခဲန့ၣ်ဘျီန့ၣ်နၤ ဖုတြၢၢ်န့ၣ် တဲထီၣ်ဝဲဒ်လဲၣ်န့ၣ် ကဲကဲကဲ တၢ်ဝဲဒုးကဘၣ်တလဲၤထီၣ်ခူၣ်လီၤတနံၤဃီဃီလီၤမးနီၤ ပာ်ယါတသ့ဘၣ်, တၢ်ဝဲဝဲဂဲၤဝဲတၢ်အၢတၢ်သီလၢအဆူၣ်အကိၤတကလုာ်မးနီၤ သနာ်က့န့ၣ် နပာ်ယါဒုးတသ့ဘၣ်, ပှၤဝဲအံၤန့ၣ် အနီၢ်ကီၢ်န့ၣ် နကဘၣ်ကုၢ်လီၤနီၤကၠိနီၤ, သနာ်က့ဒီးမၤတဘၣ်ဘၣ် မ့ၢ်ကုၢ်န့ၣ် ကအါထီၣ်ပတၢ်ဖံးတၢ်မၤဒံးနီၤ, အဝဲမၤတၢ်အၢတၢ်သီယါခိၣ်လီၤက့ၤအီၤ, တၢ်တဂ့ၤတဝါဝဲဒၣ်ပိာ်ထွဲဒၣ်ဝဲခံန့ၣ် က့ဘျီဒီးမၤတဘၣ်ဘၣ်နီၤ ပှၤနၢ်ဟူလၢ ဘၣ်နီၤနီၤ ပှၤထံၣ်ဝဲပှၤဒူဖိတဝီဖိန့ၣ်မးနီၤ, တုၤလၢတၢ်အူတၢ်ပီသရၣ်ပယီၤဂၤအံၤ သံမူးနီၢ်နီၢ်လီၤန့ၣ်နီၤ, ပှၤဘၣ်နီၤနီၤန့ၣ်နၤ သံလဲၤထူတံၢ်လဲၤယီၢ်တံၢ်ဒီးအိၣ်တနီၤဒံးနီၤ ပှၤဖုတြၢၢ်န့ၣ်ကဘၣ်ပြဲးဒီးနီၤ, ဟိ ဖုသိၣ်လံၤသ့ၣ် မၤယါတဂ့ၤ မၤယါတဂ့ၤ ပှ့ၤကီးသု ပှၤသံလံတဝဲ မၤယါတဂ့ၤနၤ, ပှၤဖုတြၢၢ်န့ၣ် အဂၤအါလီၤဖုတြၢၢ်ပြဲးတနၢၤဒီး ပှၤဖုတြၢၢ်ပြဲးတနၢၤလီၤ ဖုတြၢၢ်န့ၣ် ကဘၣ်မၤဝဲတၢ်သ့တၢ်ဘၣ်ဒ်လဲၣ်န့ၣ်နီၤ, ဒုးကိးဝဲခ့ယုၢ်အကလုၢ်နီၤ အခ့ယုၢ်မ့ၣ်အူန့ၣ်အကလုၢ်လီၤန့ၣ်နီၤ ပှ့ၤ ပှၤဒူဖိတဝီဖိ ဟးက့ၤပြဲးသးခိၣ်ပြဲးခံကယၤန့ၣ်နၤ, န့ၣ်သုထံၣ်ဘၣ်လံဧါ တဲသုပှၤသံလံ လဲၤထီၣ်ခူၣ်လီၤက့ၤအီၤ, ယီၢ်တံၢ်ထူတံၢ်ဒီးယါတဂ့ၤနၤ, က့ဘျီဒီးပှၤလဲၤ ဟံးန့ၢ်ဝဲဝၣ်မးနီၤ ပှၤတံထီၣ်န့ၢ်ဝဲဃးတဖံးနီၤ ဒ်သိးပှၤယီၤထီၣ်အဂီၢ်နီၤတဲဝဲ, ခဲန့ၣ်ဘျီန့ၣ်တဲဝဲ ပှၤလဲၤထီၣ်ယီၤလၢ ကစၢၢ်ခိၣ်နီၤ ခဲန့ၣ် တၢ်ပှၤ မၤတၢ်သွၣ်ခိၣ်ဒုးန့ၢ်ကနၤလၢကစၢၢ်ခိၣ်တက့ၢ်န့ၣ်ဝဲ, ပှၤခူၣ်ဘံၣ်ခူၣ်ဘၢမူးမူးနီၢ်နီၢ်လီၤန့ၣ် တဲဝဲနီၤ လဲၤပူၤက့ၤသးတနံၤဘၣ်တနံၤ သီဘၣ်သီဒီးဟံၣ်လၢန့ၣ်နၤ ဖုတြၢၢ်န့ၣ်မ့ၢ်ပှၤဒွဲၣ်က့ၤဝဲမးနီၤ, ဖဲတၢ်အူတၢ်ပီသရၣ်သံဝဲဟံၣ်လၢန့ၣ်ဝဲ ပှၤဒွဲၣ်က့ၤဝဲတုၤလၢမ့ၣ်အူဖးဆါအီၣ်ဝဲလၢာ်လီၤန့ၣ်နီၤ ဖုတြၢၢ်န့ၣ်အိၣ်ဝဲဒီဒီနွံနီၤ တၢ်မၤသးလီၤတူၢ်လီၤဆီတအိၣ်နီတမံၤလၢၤဘၣ်တဲဝဲ, ပှၤခဲန့ၣ်လီၤန့ၣ် ပှၤဒူဖိတဝီဖိဒီး သူၣ်ခုသးခုယံၤနီၤ, ဖုတြၢၢ် ဖုတြၢၢ် ဖုတြၢၢ်နီၤ မ့ၢ်ပှၤကညီဖိကျါဘၣ်ဃးလၢတၢ်အူတၢ်ပီဒုး ဖုတြၢၢ် ဖုတြၢၢ်နီၤ, ပှၤကိးသထြုးထီၣ်တလီၤဆီဒီးပှၤစးဒးပျးယံၤဘၣ်တဲဝဲ ခဲန့ၣ်တုၤလၢတၢ်ခဲလၢာ်ခဲဆ့ဘၣ်လီၢ်ဘၣ်စးလီၤန့ၣ်နီၤ ဖုတြၢၢ်န့ၣ်သ့ၣ်ညါဝဲလံ တၢ်ဝဲဒုးဘၣ်ဒီးဒုး ဝံၤတဲာ်လၢာ်လံနီၤ သးကဘၣ်က့ၤလၢသးတဝီလီၤနၤ, ဖုတြၢၢ်န့ၣ်ထိလီၤခိၣ်က့ၤဒၣ်လၢတဝီပူၤန့ၣ် လၢကစၢ်တဝီန့ၣ်လီၤနီၤ ဖုတြၢၢ်က့ၤတုၤအိၣ်ဝဲကစၢ်တဝီန့ၣ်ဧါ, တနံၤဘၣ်တနံၤတသီဘၣ်တသီလီၤန့ၣ်နီၤ ဖုတြၢၢ်န့ၣ် တဲဝဲတယံာ်တမီၢ်န့ၣ် အဝဲကွၢ်ကၠိဝဲဒၣ်လၢတဝီဖဲ အဝဲမၤသံဝဲတၢ်အူတၢ်ပီပယီၤသရၣ်န့ၣ်တဝီလၢန့ၣ်တဲဝဲ, ပှၤကညီတဝီလၢန့ၣ်မးနီၤ, ပှၤကွၢ်ဝဲန့ၣ်ဖျါကဒၢ ကဒၢကဒၢနီၤ လီၤဂာ်ဒ်သိးမ့ၣ်အူန့ၣ်ကဲၤနီၤ, ခူၣ်ထီၣ်ဝဲန့ၣ် ဖျါကဒၢ ကဒၢကဒၢသနာ်က့တဘိးဘၣ်တဲဝဲ, ဖုတြၢၢ်န့ၣ်အိၣ်လၢကစၢၢ်ခိၣ်နီၤ ဃုဝဲသ့ၣ်ဃံဝၣ်စဲန့ၣ် ဝဲကွၢ်ကၠိဝဲဖျါနီၤ ဒီးယလီၤကလီၤတဝီလၢအံၤနၤဧၢ, ကွၢ်ကၠိဒီး ဖျါကဒၢ ကဒၢကဒၢသနာ်က့တထံၣ်တဝီဘၣ်နီၤ ထံၣ်ဝဲမ့ၣ်အူ မ့ၣ်အူအလုၢ်ခူၣ်ထီၣ်သ့ၣ်တဖၣ်န့ၣ်မးနီၤ, ခဲန့ၣ်ဘျီန့ၣ် ဖုတြၢၢ်န့ၣ်သးတမုာ်ဘၣ်နီၤ, ကိးထီၣ်သးဒီးပှၤဒူဖိတဝီဖိနီၤ ဒီးတဝီသူၣ်က့သးပှၢ်ဖဲဟံၣ်န့ၣ်တဲဝဲ, ဖဲအတဝီန့ၣ်မးနီၤ, တဲပီၣ်တၢၣ်ပီၣ်လီၤန့ၣ်နီၤ ကလဲၤကွၢ်ဝဲ တဘျးဖိတဲဝဲ တဝီလၢန့ၣ်မ့ၢ်တၢ်ကဲထီၣ်သးဒ်လဲၣ်တဲဝဲ ခဲန့ၣ်တၢၣ်ပီၣ်တၢၣ်ပီၣ်ဝဲနီၤ တုၤလၢတၢ်ခဲလၢာ်ခဲဆ့ဘၣ်လီၢ်ဘၣ်စးလီၤန့ၣ်နီၤ အဝဲသ့ၣ်န့ၣ်ကိးသးလီၤလဲၤကွၢ်ဝဲန့ၣ်တဲဝဲ, ပှၤဒူဖိတဝီဖိသ့ၣ်တဖၣ်န့ၣ်နၤ ဘၣ်ဒီးစံၣ်ဖျိးဒုးကအိၣ်တနီၤတၢ်ဟီနီၤ ဖုတြၢၢ်န့ၣ်တလဲၤဝဲဒီးတဝီပူၤလၢၤဘၣ်နီၤ ဒီးပှၤဒူဖိတဝီဖိသ့ၣ်တဖၣ်န့ၣ်နၤ ဒီးကစၢ်ပှၤဒူဖိတဝီဖိန့ၣ်မး, ဘၣ်မနုၤအဃိလဲၣ် တဝီဖးဒိၣ်လၢန့ၣ်နၤ ဟံၣ်အခိၣ်ဒုးကအိၣ်လၢ 20 30 ညါမးနီၤ, ဆၢကတီၢ်ဝဲန့ၣ် ဟံၣ်အခိၣ်မ့ၢ်အိၣ် 20 30 န့ၣ် ပှၤပာ်ဝဲဒၣ်လၢတဝီဖးဒိၣ်လံမးနီၤ, သနာ်က့ လီၤဂာ်ဒ်သိးပှၤဒွဲၣ်အူက့ၤပျီ တဲဝဲနီၤ တၢ်ဖိတၢ်လံၤဘၣ်ဃးလၢထိၣ်ဆီမတၤကျီၢ်ပနၢ်တအိၣ်ဘၣ်နီၤ, ပှၤစံာ်လီၢ်ပှၤဃုာ်လီၢ်သ့ၣ်တဖၣ်န့ၣ် လီၤဂာ်ပှၤဒွဲၣ်ဝဲပျီန့ၣ်ဝဲ, ပှၤဖုတြဲၣ်န့ၣ်ဂံၤဂုၤမၤခိၣ်အံၤလီၤနီၤ, တၢ်ဝဲဒုးကဘၣ်မ့ၢ်ပယီၤတလၢၤတၢ်ဖံးတၢ်မၤသုနၤ. ခဲန့ၣ်ဘျီန့ၣ် ဖုတြဲၣ်န့ၣ်တဲထီၣ်ဝဲယဲလီၤန့ၣ်နီၤ, တဝီသူၣ်ကံၢ်သးပှၢ်ဒီးပှၤဒူဖိတဝီန့ၣ်သ့ၣ်ညါဝဲလံ, တၢ်ဝဲကဘၣ်မ့ၢ်ပယီၤတလၢၤတၢ်ဖံးတၢ်မၤလီၤနီၤ. ခဲန့ၣ်ဘျီန့ၣ်နၤ တဲဝဲပှၤကညီတဝီတဖျၢၣ်ဘၣ်တဖျၢၣ်န့ၣ်နီၤ, အဝဲကရၢကရိသးတဲဝဲ ကရၢကရိသးတၢၣ်ပီၣ်တၢၣ်ပီဝဲမနီၤ, ဒုးနုာ်လီၤပယီၤတလၢၤတဂ့ၤနီၤ. ပှၤ ခဲန့ၣ်ဖုတြဲၣ်န့ၣ်တီခိၣ်ရိၣ်မဲဝဲမနီၤ. ဖုတြဲၣ်န့ၣ်တီခိၣ်ရိၣ်မဲယဲလီၤန့ၣ် တယံာ်တမီၢ်လီၤန့ၣ်နီၤ, ပှၤတဲဝဲဒ်လဲၣ်န့ၣ် ကျီလိာ်သးဒီးဃဲၤတဲဝဲ တဝီတဖျၢၣ်တဖျၢၣ်နီၤ. ပှၤကညီမ့ၢ်လဲၤဘၣ်လၢပယီၤတၢ်လီၢ်န့ၣ် ပယီၤကျီသံလီၤတဲဝဲ, ပယီၤမ့ၢ်ထီၣ်ဘၣ်လၢပှၤကညီတၢ်လီၢ်န့ၣ်နီၤ, အဝဲပှၤကညီကျီသံလီၤတဲဝဲ. အိၣ်ဝဲယံာ်ဒီးယံာ်ဒီးယံာ်လီၤ တၢ်သံတၢ်ပှၢ်အါထီၣ်တဲဝဲနီၤ, တၢ်သံတၢ်ပှၢ်အါထီၣ်ဒီးမ့ၢ်ဘၣ်တဲန့ၣ်နၤ ခဲန့ၣ်လီၤဒီး သီခါဖးဒိၣ်တပၤဒီးယံာ် တဲဝဲ သီခါဖးဒိၣ်တပၤန့ၣ် အိၣ်ဝဲဒၣ်လၢအဝဲဒၣ်တၢ်လီၢ်ဖဲလဲၣ်တဲတဘၣ်မနီၤ, တၢ်လီၢ်ဖးယံာ်ဒီးညါ သနာ်က့သီခါတလၢၤပယီၤလီၤမနီၤ. ခဲန့ၣ်လီၤဒီးအဝဲဘှါစဲက့ၤဝဲနီၤ, သီခါဖးဒိၣ်တပၤန့ၣ် ဘှါစဲက့ၤဝဲဒီး ကသိၣ်ကသီက့ၤဝဲပယီၤတနီၤယၤသ့နီၤ, သနာ်က့ဒီးကသိၣ်ကသီက့ၤဝဲပှၤကညီတနီၤယံၤ, သနာ်က့န့ၣ် သိၣ်သီဝဲန့ၣ်လီၤနီၤ, ဘၣ်ဃးလၢတၢ်အ့ၣ်လိာ်ဆိးက့လိာ်ကျီသံလိာ်သးန့ၣ် တဲဝဲနီၤ တအိၣ်လၢၤဘၣ်မနီၤ. တၢ်အ့ၣ်လိာ်ဆိးက့လိာ်ကျီသံလိာ်သးတအိၣ်လၢၤဘၣ်နာ်က့သ့ၣ်န့ၣ်နီၤ, သနာ်က့န့ၣ် ပှၤကညီတဝီ ဒီးပယီၤတဝီန့ၣ်နီၤ တလ့လိာ်လိာ်သးလၢၤဘၣ်. သနာ်က့မ့ၢ်ထံၣ်လိာ်သးသ့ၣ်ကွၢ်က့ၤလိာ်သးဘျးဘျးယဲလီၤမနီၤ. ခဲန့ၣ်တုၤလၢတၢ်ခဲလၢာ်ခဲဆ့ဘၣ်လီၢ်ဘၣ်စးလီၤန့ၣ်နီၤ, ဖုတြဲၣ်န့ၣ် အိၣ်က့ၤဝဲအကစၢ်တဝီန့ၣ်တဲဝဲ, အိၣ်ဝဲယံာ်ဒီးယံာ်ဒီးယံာ်လီၤန့ၣ် တဲဝဲဒၣ်ပှၤမ့ၢ်ဘၣ်တဲန့ၣ်နီၤ တၢ်အူတၢ်ပီသရၣ် ပယီၤတဂၤဘၣ်ဒီးအစၢၤသွဲၣ်မၤလိပာ်ဝဲတၢ်အူတၢ်ပီန့ၣ် ကအိၣ်ယံာ်မနီၤ. ပှၤအသးတမုာ်ဘၣ် မ့ၢ်ဘၣ်တဲန့ၣ်ဒီး သနာ်က့န့ၣ် အဝဲဟဲထီၣ်ဝဲတဂၤလီၤတဲဝဲ. အဝဲဟဲထီၣ်ဝဲတဂၤန့ၣ် တဲဝဲနီၤ သနာ်က့န့ၣ်နီၤ အဝဲတမၤလၢတဝီဘၣ်နီၤ မၤလၢတဝီကတီၢ်ထံးတဲဝဲ. အဝဲမၤလၢတဝီကတီၢ်ထံးလီၤန့ၣ်နီၤ အဝဲပျၢ်လီၤဝဲဘီသိၣ်နီၤ သနာ်က့ဒ်သိး ပကတဲမး ပှၤဂဲၤဝဲတၢ်အူတၢ်ပီဒ်သိးဘီသိၣ်သ့ၣ်တဖၣ်န့ၣ်မနီၤ. အဝဲဝးကံၣ်လီၤလီၤန့ၣ်နီၤ အဝဲရိးလီၤလံ အဝဲရိးရိးရိးနီၤ ပှၤဝဲရိးကၠိလီၤန့ၣ်နၤ တကၠိန့ၣ်တဲဝဲ ဘီသိၣ်တဒုနီၤ ဟဲလီၤဝဲဒၣ်လၢတဝီကတီၢ်ထံးန့ၣ်တဲဝဲ လူၤဃုဝဲဒၣ်ဖုတြဲၣ်မနီၤ. အဝဲလူၤဃုဝဲဖုတြဲၣ်လီၤန့ၣ် ဖုတြဲၣ်ဒီးသးပှၢ်ဒိၣ်ထီၣ်လံ အနံၣ်အလါယံာ်လီၤဒီးနီၤ မ့ၢ်မံကနၣ်ကမၣ်သးစံလဲၤစံလဲၤ တၢ်ပှၤသူၣ်ကံၢ်သးပှၢ်လီၤဒီး တနီၣ်ထီၣ်သးဒ်သိးလၢညၣ်ဘီၣ်ဂၤအီၤမနီၤ. ခဲန့ၣ်ဘျီန့ၣ်နၤ လၢအလံၤခွါန့ၣ်နီၤ ဖုတြဲၣ်လံၤခွါန့ၣ်တဲဝဲ ပှၤမုၢ်နီၢ်အံၤလီၤနၤ ပှၤကနၣ်ဝဲနၤ တၢ်လီၤတူၢ်လီၤဆီဘၣ်ကးလဲၣ်နီၤ လီၤဂာ်သိးအဘ့ၣ်န့ၣ်ကိၢ်လိာ်ကိၢ်လိာ်တဲဝဲ. အဖုအဝဲနီၣ်ဝဲအဖုတၢ်ကတိၤနီၤ နအိၣ်န့ၣ် တၢ်အိၣ်ဆူၣ်ချ့မ့ၢ်အိၣ်လီၤဂာ် နတူၢ်ဘၣ်တၢ် နဘ့ၣ်ကဆှၣ်ကဆှၣ် နဘ့ၣ်ကိၢ်လိာ်ကိၢ်လိာ်လီၤန့ၣ်နီၤ သနာ်က့န့ၣ်နၤ တၢ်လီၤတူၢ်လီၤဆီလၢတၢ်တဂ့ၤတဝါန့ၣ် နဘၣ်ပလီၢ်သးမနီၤ. အစိကမီၤကဟဲတမံၤမံၤဧါ တဲတဘၣ်ဘၣ်. ခဲန့ၣ်ဖုတြဲၣ်အလံၤန့ၣ်နီၤ ကွၢ်ဟုၣ်အီၤဝဲလၢဖုဒါကဆိးန့ၣ်တဲဝဲ အံၤအံၤထံၣ်ဝဲဘီသိၣ်မ့ၣ်အူတဒုနီၤ အတၢ်ထိလီၤခိၣ်လၢ ပှၢ်ကတီၢ်ထံးန့ၣ် တၢ်ဟဲတဲဝဲ တၢ်ဝဲသ့ၣ်တဝီန့ၣ် တဝီပှၢ်ပူၤတဝီဖိလီၤမနီၤ. ပှၤခဲန့ၣ်ဖုတြဲၣ်အလံၤန့ၣ်တဲဝဲ ဝဲရိးထီၣ်တၢ်အူတၢ်ပီယံာ်လံနီၤ. အဝဲဝးကံၣ်လီၤ ဝဲရိးထီၣ်တၢ်အူတၢ်ပီလီၤန့ၣ်တဲဝဲ သနာ်က့န့ၣ်နီၤ အဖုမၤလိအီၤဘၣ်ဃးလၢခ့ယုၢ်မ့ၣ်အူမး. အဝဲရိးလံနီၤ အဝဲရိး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 နၤ ပှၤရိးဝဲတဖျၢၣ်ဝဲယံၤနီၤ. သနာ်က့ကွံာ်လီၤဝဲဒၣ် ခ့ယုၢ်လၢၢ်လၢၢ်လီၤန့ၣ်နီၤ ကဲထီၣ်က့ၤဝဲခ့ယုၢ်မ့ၣ်အူဖးဒိၣ်ဒုနၤ ပှ့ၤဘီသိၣ်န့ၣ်ဆိးမးလီၢ်ခံရီၤတဲဝဲ. ဘီသိၣ်န့ၣ်ဆိးလီၢ်ခံရီၤလီၤန့ၣ်နီၤ ပှၤဟဲတဖိဝဲဘီသိၣ်မ့ၣ်အူတဘူၣ်ဘၣ်တဲဝဲ sorry ဟဲတဖိဝဲခ့ယုၢ်မ့ၣ်အူတဘူၣ်ဘၣ်. တဖိဝဲခ့ယုၢ်မ့ၣ်အူတဘူၣ်ဘၣ်လီၤန့ၣ်နီၤ တၢ်လၢဖုတြဲၣ်န့ၣ်နၤ အဝဲနီၣ်သးန့ၣ် အဝဲကတဲဝဲအလံၤဒ်လဲၣ်န့ၣ်နီၤ မၤပျံၤကဲလံ မၤသံတဂ့ၤယဲန့ၣ်မနီၤ. အလံၤန့ၣ်လၢန့ၣ်အီၤဒၣ် ဖိသၣ်ဒိၣ်ထီၣ်သီဟဲ ထံသူၣ်ထံသးန့ၢ်ဘၣ်နီၤ. ရိးဝဲဆူၣ်ဆူၣ်ကိၤကိၤလီၤဒီး ခ့ယုၢ်ဒုန့ၣ်နၤ တဖိဝဲဘီသိၣ်န့ၣ် တဲလၢတဂ့ၤတဲဝဲ. ပှၤတဂၤန့ၣ်တဲလၢတဂ့ၤနီၤ ပယီၤတဂၤန့ၣ်တဲဝဲ ကဲထီၣ်ဘီသိၣ်တံၢ်တံၢ် ပှၤကညီတံၢ်တံၢ် ပှၤကညီတံၢ်တံၢ် ဘီသိၣ်တံၢ်တံၢ်နီၤ က့ၤကဲအံၤထီၣ်ဝဲပှၢ်ပူၤန့ၣ် စံၣ်တချုးဘၣ်နီၤ. ခ့ယုၢ်အ့ၣ်ဆ့ဆိကိးပသူလီၤကလၢၤဖဲတဝီပူၤန့ၣ် ပှၤဒူဖိတဝီနီၣ်သးဒီတဝီန့ၣ်တဲဝဲ. တုၤလၢမုၢ်ဆ့ၣ်ဝါလီၤန့ၣ်နၤ ပှၤကးလိာ်သးလီၤမၤတဘၣ်နီၤ. ခဲန့ၣ်ဒီးပှၤလဲၤထီၣ်ကွၢ်လၢ မနၤကခ့ယုၢ်ကိးဝဲအလီၢ်ဒီးဘီသိၣ်ကိးဝဲအလီၢ်န့ၣ်နီၤ. သနာ်က့ပှၤလဲၤထီၣ်တဘူၣ်ဘၣ်အိၣ်တနီၤ ပှၤလဲၤထီၣ်ဘူၣ်လၢပှၤတပျံၤတၢ်သ့ဘၣ်သ့ၣ်တဖၣ်န့ၣ်မနီၤ. လဲၤထီၣ်ဝဲတုၤဝဲဒၣ်ဖဲတဘူးတယံၤလီၤန့ၣ်နီၤ ထံၣ်ဝဲနၤဧၢ တဲဝဲထၢၣ်တဖျၢၣ် အိၣ်ဒီးပှၤကညီတဂၤနီၤ. ပှၤကညီတဂၤဒုးဒၣ် နကွၢ်က့ၤတသ့လၢၤတဲဝဲ တလီၤဆီဒီးပှၤယဲၢ်အီၣ်စ့ၢ်ကီးတၢ်ယဲၢ်သ့ဘၣ်နီၤ. ခ့ယုၢ်မ့ၣ်အူဖီဝဲမနၤကန့ၣ် တဲဝဲ တၢ်အူတၢ်ပီစိမးဖီဝဲမနီၤ. ပှၤကွၢ်လီၤဝဲမုၢ်မုၢ်နီၢ်နီၢ်လီၤန့ၣ် တဲဝဲနီၤ တၢ်ဟဲဝံဒီးလံၤန့ၣ် တဲဝဲမ့ၢ်ဝဲဒၣ်ပယီၤလံၤ တဲဝဲနီၤ. ပယီၤလံၤန့ၣ် ဟဲအူ ဟဲဝံတအိၣ်ခံအိၣ်တဲဝဲဒၣ် ဒီးတၢ်ဂီၤတၢ်ဖီၣ်သ့ၣ်တဖၣ်န့ၣ် လီၤပျံၤရၣ်ပှဲၤပှဲၤထၢၣ်ပူၤန့ၣ်တဲဝဲ, မ့ၢ်တၢ်နါဂီၤဧါ ဘလူဂီၤဧါနီၤ ပှၤတၢ်ဂီၤတၢ်ဖီၣ်သ့ၣ်တဖၣ်န့ၣ်တဲဝဲ, ပကတဲမး မ့မ့ၢ်တၢ်အူတၢ်ပီနာ်က့သ့ၣ်န့ၣ် ဘၣ်ဃးလၢ တၢ်အူတၢ်ပီအသူအစိကမီၤလဲၣ်လဲၣ်လီၤမ့ၢ်နီၤ. ခံဘျီန့ၣ် ဖုတြ့ၣ်န့ၣ် မၤဟးဂီၤက့ၤဝဲခဲလၢာ်နီၤ. ဖုတြ့ၣ်န့ၣ် မၤဟးဂီၤက့ၤဝဲခဲလၢာ် တုၤလၢတၢ်ခဲလၢာ်ခဲဆ့ဘၣ်လီၢ်ဘၣ်စးလီၤန့ၣ်နၤ ပှၤ ခံဘျီဒီး တဝီဘျီန့ၣ်နၤဧၢ တဲဝဲ တဝီသးပှၢ်န့ၣ် ပာ်လီၤဒီး ပှၤအိၣ်ခိးက့ၤမ့ၢ်နီၤ. တဘိးတယံၤ တဘိးတယံၤဒီးတဝီန့ၣ် တဲဝဲ ပှၤဒူဖိတဝီဝဲမ့ၢ်ဂ့ၤ ပှၤကညီမ့ၢ်ဂ့ၤ ပယီၤမ့ၢ်ဂ့ၤနီၤ, မ့ၢ်နုာ်လီၤဘၣ်တဝီပူၤန့ၣ်နီၤ ပကဘၣ်စးထံစးကီၢ်အီၤမ့ၢ်ဝံၤမးန့ၣ် ဒုးနုာ်လီၤက့ၤတဝီပူၤနီၤ. တယံာ်တမီၢ်လီၤန့ၣ်နီၤ ဖုတြ့ၣ်န့ၣ်ဒၣ် မ့ၢ်ဘၣ်တဲနီၤ အနံၣ်အလါယံာ်အီၤလီၤဒီး အလံၤန့ၣ်အမါအိၣ်လီၤယ့ၢ်လီၤတဲဝဲ. အလံၤန့ၣ်အမါအိၣ်လီၤဒီး မ့ၢ်ဘၣ်တဲနီၤ ဖုတြ့ၣ်န့ၣ် သးပှၢ်သံက့ၤဝဲနီၤ. ဖုတြ့ၣ်န့ၣ် သးပှၢ်သံနာ်က့ၤသ့ၣ်န့ၣ်နီၤ အကစၢ်မဲာ်ဘံလီၤယ့ၢ်လီၤ. ဘၣ်မနုၤဃိလဲၣ်, ဘၣ်ဃးလၢတၢ်သံတၢ်ဘၣ်တၢ်အူတၢ်ပီနီၤ လၢအဂ့ၤအဝါကဲဘျုးသ့ၣ်တဖၣ်န့ၣ်နီၤ ဘၣ်ဃးလၢကသံၣ်ကသီသ့ၣ်ဂံၢ်ဝၣ်ကဲန့ၣ်နီၤ မၤလိဝဲအလံၤန့ၣ်နီၤ. အလံၤန့ၣ် ဖျိထီၣ်ဝဲလၢစုပူၤန့ၣ် မူးမူးနီၢ်နီၢ်နီၤ. ဖုတြ့ၣ်န့ၣ်လၢသံလီၤဒီး အလံၤန့ၣ် မၤဂ့ၤမၤဝါမၤဘူၣ်မၤဘါထီၣ်မူးမူးနီၢ်နီၢ်လီၤနီၤ. အလံၤန့ၣ်အိၣ်ဖဲတဝီဘျီန့ၣ်နီၤ က့ၤထီၣ်က့ၤဝဲတၢ်အူတၢ်ပီသရၣ်နီၤ ဘၣ်ဃးလၢကသံၣ်ဘံဒီသ့ၣ်ဂံၢ်ဝၣ်ကဲန့ၣ်နီၤ. ဖုတြ့ၣ်လံၤ ဖုတြ့ၣ်လံၤနီၤ အစၢၤသွဲၣ်အိၣ်တ့ၢ်က့ၤဝဲန့ၣ်လီၤနီၤ. Okay ဒီပုၢ်ဒီဝဲၢ်နီၤ တၢ်တဲလၢအံၤန့ၣ်နီၤ ပှၤဆှၢန့ၢ်ယၤတုၤဒၣ်ဖဲလီၤနီၤ. အဃိန့ၣ် တနံၤညါတပှဲၤလီၤ လီၤတူၢ်လီၤဆီတအိၣ်နီတမံၤဘၣ်. တဲဒၣ်မ့ၢ်လီၤတူၢ်လီၤတဲာ်မ့ၢ်ဘုးတံၢ်ဘုးတၢ်နီၤ လဲၤသးမ့ၢ်ဘျ့စီဝါဒီး ဃ့ဝံသးစူၤဝဲဒိကနၣ်တၢ်ဖိကိးနံၤနီၢ်ဂၤဒဲး မ့ၢ်လီၤတဲာ်သုကထၢပှဲၤ မ့ၢ်ကမၣ်သုကဘီဘၣ်နီၤ. အိၣ်ဒၣ်ပှဲၤလီၤမး သုကမၤန့ၢ်အီၣ်ကဲ ပူၤဒုၣ်ပူၤဒါ မ့ၢ်တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.